Introducing Opill, the first over-the-counter FDA-approved daily birth control pill. No prescription. ဂီၤလၢအဂ့ၤ. Thank you, thank you. Thank you, thank you. Today န့ၣ်, today my news န့ၣ် about on the social media. Oh, thank you, bye. Be waiting for you. Thank you. Thank you for supporting. တဘျီညါအံၤ ပကတဲဒၣ်ဂ့ၤဂ့ၤလီၤနီၤ. ပကတဲ ပကတဲဝဲဒၣ်တၢ်ကစီၣ်တုၤဒၣ်လဲာ်လၢ Oh, thank you. တနံၤညါအံၤ ထံၣ်ဝဲဟဲတဲယၤ beautiful န့ၣ် သၢဂၤလံနီၤ. ဟီဒီးယဖိဒိၣ်မုၣ် အိၣ်ဆူၣ်လီၤ မုၢ်ဂၤအိၣ်ဆူၣ်လီၤ နကွၢ်စၢ်နဖိဒိၣ်မုၣ်အံၤမး. Hello, hello, guys. ပှၤကညီလၢညါ အဝဲကညီလၢညါခါ အဝဲတဲယၤလၢ စကဲမုၣ် ထံၣ်ဘၣ်သး ထံၣ်ဘၣ်သးလၢန live Facebook န့ၣ် no filter. အဝဲသ့ၣ်ဆိကမိၣ်လၢယ live chat Facebook န့ၣ် ယသူ filter too much ဧါ. အအံၤမ့ၢ် original လီၤ ဘျီညါအံၤန့ၣ် Facebook န့ၣ် live န့ၣ် no more filter လီၤ no, it's not available anymore. တၢ်လၢပှၤဂ့ၤန့ၣ်ပှၤဂ့ၤလီၤ. နဂ့ၤဝဲတဂ့ၤ နဟူးနၤခါအီၤဒီးနတဂ့ၤဘၣ်. နတဟူးတနၤခါဘၣ်ဒီးနတဂ့ၤဘၣ် နဟါ. Thank you. နသုမ့ၢ်တဲယၤ beautiful ဖျၢၣ်တဲသု thank you, သုမ့ၢ်တဲယၤ cute ဖျၢၣ်တဲသု thank you လီၤ. ပှၤကညီလၢကွၢ်ယၤတမုာ်ဘၣ်ဒ်နၤဆိက့သံ. I'm so sorry. Correct. Oh, thank you, thank you, my friend, my top fan, oh, my friend. God bless you, ဖိဒိၣ်မုၣ်. Thank you ဘၣ် Titi, thank you ဘၣ် you too. You always helping me out. Thank you, thank you. Thank you. တၢ်ဟး တၢ်က့ၤမူဧါ, thank you ဘၣ်, thank you. နသုသ့ၣ်ညါ အဝဲဒၣ်ကညီမုၣ်ခဲလၢာ်ကျါန့ၣ်မ့ၢ်နီၤ, ကညီမုၣ်ခဲလၢာ်ကျါန့ၣ် အဝဲဒၣ်ပအဲၣ်ဒိးတဲလၢလၢ နီၣ်လံဒၣ်ဝံၤန့ၣ် ဘျီ Sky မူလီၤနီၤ, ကီၢ်သူလ့ၤဒီတဘ့ၣ်န့ၣ်နီၤ. Thank you, thank you ဘၣ် Titi. တၢ်သ့ၣ်ညါအိၣ်ညါ ဖုမုၢ်နီၢ်လီၤအဲၣ်, ဆၢခၢ ဆၢခၢနီၤ, ဖးပူဘၣ်ဒီးလၢတနံၤညါအံၤဒီး Hola, hola, ¿cómo está? ¿Cómo estás? ¿Cómo estás? Hello, hello. အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဒီပုၢ်ဝဲၢ်သ့ၣ် တနံၤညါအံၤန့ၣ် စကဲမူခဲတဲဘၣ်ဃးဒီးဝဲဒၣ် ယဲယမ့ၢ်တဲဒ် ယတတဲဘၣ်ဃးဒီးဒၣ် general news ဘၣ်နီၤ, ယကတဲဝဲဒၣ်ကၠီသီ general news ဘၣ် ယက mix with the politics လီၤ. အဃိသတးန့ၣ်ဒီး ပှၤကညီလၢဘၣ်သးနၢ်ဟူဘၣ်သး mix news, come to Skemu channel, and then, oh, good night, my beautiful. No, thank you, bye, thank you. Oh, ယဒိးန့ၢ်ဘၣ် thank you tap, ယဒိးန့ၢ်ဘၣ်ဝဲဒၣ် ဟၢ ကလဲ beautiful 10 words, thanks. Oh, no, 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 no. I'm too old for 16 years old. I'm twice after 16. 16 နံၣ်ခံဘျီ, 16 နံၣ်ခံဘျီလၢ 16 နံၣ်ခံဘျီပိာ်လံ. ကတဲဆံးလီၤဒီးသးနံၣ်ဒီး မဲာ်ဆှးကသံဒီး နတဘျီညါမဲာ်ဆှးသ့. မၤသးလီၤအံၤ ဖဲမုၢ်အကဝဲဒၣ်, ဖဲမုၢ်အကယဘၣ်ပ့ၤက့ၤဝဲဒၣ်ယ ကလဲ ယ phone တဘျီဖိ ယပ့ၤဝဲဒၣ်ယ phone စးထီၣ်ဝဲဒၣ်လၢ 9 နၣ်ရံၣ်တုၤလၢ မုၢ်ဃ့ၢ်လီၤ 1 နၣ်ရံၣ်န့ၣ် ယတအိးယ phone နီတထံၣ်ဘၣ်, ယတဘၣ်သးထံၣ်ဘၣ်သး message လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ယအိၣ်တသ့ဘၣ်. အဝဲ oh my God, you too much. အဝဲဒၣ်ယပ့ၤဒၣ်ယ phone န့ၣ် 9 နၣ်ရံၣ်တုၤလၢမုၢ်ဃ့ၢ်လီၤ 1 နၣ်ရံၣ်, ဘၣ်ဆၣ်သနာ်က့န့ၣ် ယဘၣ်သးက့ၤကွၢ်ညါ ယဘၣ်သးက့ၤဆဲးကွၢ်တၢ်နသ့ၣ်ညါ တၢ်ထီဘၣ်မနုၤအဃိသတးလဲၣ် ထီဘိန့ၣ် ပအိၣ်ဒီးပမၤ ပအိၣ်ဒီးပတီၢ်ဘိန့ၣ် ပ active လၢ phone ဒံးဧါနီၤ. အဃိန့ၣ် အဃိန့ၣ်ဒီး ခဲခဲအံၤဒုးတၢ်မၤအသးလၢပဝဲဒၣ်ပှၤကညီထံလီၢ်ကီၢ်ပူၤဒုး ဒ်သိးဒီးသုသ့ၣ်ညါဘၣ်လီၤနီၤ, ဒ်သိးဒီးသုသ့ၣ်ညါဘၣ်လီၤ, သုကထံၣ်ဘၣ်ဝဲဒၣ် အဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်န့ၣ် ဘၣ်တၢ်ပတုာ်ဝဲဒၣ်တၢ်ဆီၣ်ထွဲမၤစၢၤ, အဝဲဘၣ် No wonder you don't reply. I can't. Let me check. Oh, sorry, brother. I'm sorry. ယထံၣ်လံနထဲလီၤလၢယၤ. I'm gonna be listen when I finish lives, okay? Thank you for doing that. အဝဲဒၣ် သုကထံၣ်ဘၣ်လီၤနီၤ တၢ်ကီတၢ်ခဲလၢပပှၤကလုာ် အဝဲဒၣ်လဲၤဘၣ်လဲၤခီဖျိဝဲဒၣ်လၢသတူၢ်ကလာ်အပူၤ လၢအမ့ၢ်ဝဲဒၣ်တၢ်ပတုာ်ဝဲဒၣ်တၢ်ဆီၣ်ထွဲမၤစၢၤလၢတၢ်ဆါဟံၣ်တကပၤနီၤ. အဝဲဒၣ်ပဘၣ်တဲဒၣ်လဲာ် ပဘၣ်ကဲဝဲ ပကတဲဒၣ် professional လီၤ. အဝဲဒၣ်သုကထံၣ်ဘၣ်လီၤနီၤ အဝဲဒၣ်တမ့ၢ် အဝဲဒၣ်ပပှဲၤပှၤကညီဖိသ့ၣ်တဖၣ်အတၢ်လဲၤခီဖျိလၢတဂီၤညါအံၤနီၤ ပဒိးန့ၢ်ဘၣ်ဒၣ်တၢ်ကစီၣ်လၢ ဒဲကဝီၤသၢဘ့ၣ်အစးထီၣ်သးခဲခဲအံၤန့ၣ် ထၢမဟ့ၣ်ခဲးနါစက့ဝဲစးထီၣ်ဝဲဒၣ်လံ ယဆိကမိၣ်န့ၣ် အဝဲကလဲၤစဲးသးလၢဒီကဝီၤဒဲကဝီၤကိးဘ့ၣ်ဒဲးညါ လၢတမံၤဂ့ၤတမံၤဂ့ၤဒီး အဝဲဒၣ်ပှၤဒုးပသုမၤစၢၤသ့လၢတၢ်ထုကဖၣ်လီၤအဃိသတးန့ၣ် သုကမၤစၢၤလၢတၢ်ထုကဖၣ် ဒီးပှၤကညီလၢမၤစၢၤလၢကျိၣ်စ့န့ၣ် တဒူၣ်န့ၣ်ခီလၢဒီးဝံသးစူၤ သုမၤစၢၤလၢကျိၣ်စ့ ပှၤကညီဝဲဆါတနီၤဟဲထီၣ်လၢတၢ်ဆါဟံၣ်န့ၣ် ယဆိကမိၣ်န့ၣ် အဝဲကဲဒၣ်ခဲခဲန့ၣ် February 9 လါ အသီ 90 တၢ်လၢအဝဲဒၣ် ဘၣ်မနုၤဒ်အဃိသတးလဲၣ် နကလဲၤ ကဲသိးဒီး ပှၤလဲၤတီၣ်ထီၣ်တၢ် ပှၤလဲၤတီၣ်ထီၣ်တၢ်ဖံးတၢ်မၤမ့ၢ်ဂ့ၤ ကဲသိး ပဒိၣ်သ့ၣ်တဖၣ်မ့ၢ်ထီၣ်လၢအသီတဖုတဖုန့ၣ် အဝဲသ့ၣ်ဘၣ် review ဒၣ် အဝဲသ့ၣ်လံာ်ဝဲသ့ၣ်လဲၤသ့ၣ်အိၣ်မ့ၢ်နီၤ. ဒီးဒ်သိးဒီးသုထံၣ်ဘၣ်လီၤနီၤ Trump ဒုးအဝဲဒ်သိးဒီးအဝဲတဲဒၣ်န့ၣ် အဝဲမၤဝဲဒၣ်အဃိသတးန့ၣ် Trump န့ၣ် ဘၣ်မနုၤအဃိသတးလဲၣ် Trump န့ၣ် ဖဲလၢအဝဲ promise ဝဲဒၣ်ပှၤကညီလၢ vote အီၤသ့ၣ်တဖၣ် အ promise ဝဲဒၣ်ပှၤကညီလၢ မ့ၢ် vote အီၤန့ၣ် ယၤန့ၣ် နမ့ၢ်ဃုထၢယၤန့ၣ် ယကမၤန့ၢ်နၤတၢ်တခါအံၤ တၢ်တခါအံၤ တၢ်တခါ တၢ်တခါအံၤ Trump ဒ်သိးဒီး Trump အၢၣ်လီၤဝဲဒၣ် အပှၤထံဖိကီၢ်ဖိန့ၣ် Trump မၤပိာ်ထွဲဝဲဒၣ်အခံလီၤ. အဝဲန့ၣ် ပကထံၣ်လၢ Trump အတၢ်ကမၣ် ပတဲတသ့ဘၣ်. ပကထံၣ်လၢပှၤဃုပှၤ vote အီၤသ့ၣ်တဖၣ်န့ၣ်ဒီး အဝဲန့ၣ်တဂၤဒီးတဂၤတၢ်ထံၣ်တဒ်သိးဘၣ်. ပကတဲလၢအဝဲသ့ၣ်တၢ်ကမၣ်နာ်က့ဒီး ပတဲပ judge အဝဲဒၣ်ပဒိးန့ၢ်အီၤလၢစုတသ့ဘၣ်. ပဘၣ်က့ၤကွၢ်ဒၣ်လၢ wisely န့ၣ်, ပမ့ၢ်ဘၣ်က့ၤကွၢ်ကဒါလၢ wisely န့ၣ် Trump န့ၣ် လၢပဝဲဒၣ်ပပှၤကညီဖိသ့ၣ် အဝဲအကစၢ်ဒၣ်ဝဲထံကီၢ်ဒုးမၤဝဲဒၣ်လၢအဂ့ၤကတၢၢ်လီၤ. ဒ်သိးဒီးအဝဲအၢၣ်လီၤဝဲဒၣ်ထံဖိကီၢ်ဖိလၢ ယမ့ၢ်ကဲထီၣ် ယမ့ၢ်သုမ့ၢ်ထၢယၤလၢကီၢ်ခိၣ် ယမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် ယကမၤန့ၢ်သုတၢ်ဝဲအံၤ, ယကမၤန့ၢ်သုတၢ်ဝဲအံၤ, ယကမၤန့ၢ်သု safety ဝဲအံၤ, ကယဲၢ်မ့ၢ် illegal န့ၣ် ကဘၣ်ဟးထီၣ်ဝဲခဲလၢာ် ကယဲၢ်မ့ၢ်ဝဲဒၣ်န့ၣ် ဖဲလၢဘၣ်ဆၣ်သနာ်က့န့ၣ် သုကဘၣ်ဟ့ၣ်အီၤတၢ်ဆၢကတီၢ်, သုကဘၣ်ဟ့ၣ်အီၤတၢ်ဆၢကတီၢ်တစဲးဖိ, ဒီးဘၣ်ဃးဒီးဝဲဒၣ်လၢ ဘၣ်ဃးဒီးဝဲဒၣ်လၢ အကက့ၤမၤစၢၤကဒါ refugees လၢကဟဲကဒါဟီဒုန့ၣ် ဝဲန့ၣ်န့ၣ် 100% န့ၣ် အတပ့ၤဝဲဒၣ်ဘၣ်. အကဘၣ် review တၢ်အိၣ်, အကဘၣ် review တၢ်အိၣ်အဃိန့ၣ် သုကဘၣ်ဟ့ၣ်အီၤတၢ်ဆၢကတီၢ်, အကဘၣ် review တၢ်အိၣ်အဃိန့ၣ် သုကဘၣ်ဟ့ၣ်အီၤတၢ်ဆၢကတီၢ်နီၤ. အဃိသတးန့ၣ် အဝဲ တၢ်မ့ၢ်သးမ့မ့ၢ်လၢပှၤကညီလၢအိၣ်လၢဒဲကဝီၤပူၤဘၣ်သးဟဲလၢအမဲရကၤကီၢ်လၢ Trump ကပံးဝဲဒၣ်ဟီဒုန့ၣ် အဝဲန့ၣ် 100% is not sure. အဝဲကပျဲလီၤလီၤ အကစၢ်တဲဝဲဒၣ်လီၤ legal refugees, legal immigrant န့ၣ် အတၢ်ကီတၢ်ခဲတအိၣ်ဘၣ်. အတၢ်ကီတၢ်ခဲအိၣ်ဒီးပှၤကညီလၢအ legal သ့ၣ်တဖၣ်န့ၣ် အဃိသတးန့ၣ်ဒီး နဘၣ်ကနၣ်အတဲတၢ်မ့ၢ်ထံ လၢတၢ်တခါန့ၣ် အဖီခိၣ်န့ၣ် ဘၣ်မနုၤအဃိသးလၢအဝဲပတုာ်ဝဲ proof ယဲန့ၣ်လဲၣ်န့ၣ် အဝဲကဲထီၣ်ကီၢ်ခိၣ်ဘျီဒီး အဝဲဒၣ်ပဒိၣ်အီၤဒု ပဒိၣ်အီၤဒုလၢအဝဲထီၣ်လၢအသီဒီး ပဒိၣ်သ့ၣ်တဖၣ်န့ၣ်ဒီး ကဘၣ်က့ၤကွၢ်ဒၣ်တၢ်တ step by step မ့ၢ်နီၤ. တၢ်မ့ၢ်သးမ့မ့ၢ်လၢဘၣ်ဃးဒီးတၢ်ဆါဟံၣ်တခါန့ၣ်ခီဒုန့ၣ် အတၢ်ဘၣ်ဂ့ၤဂူာ်မ့ၢ်အိၣ်ဘၣ်ဖုးလၢထံကီၢ်တဘ့ၣ်ဘၣ်တဘ့ၣ်လၢ အဝဲတစဲးဝဲဒၣ်ဘၣ် အဝဲတစဲးဝဲဒၣ်ဘၣ် ကကဲန့ၣ်ခီဒုန့ၣ် အဝဲဘၣ်သ့ၣ်သ့ၣ်န့ၣ် အတစဲးမၤစၢၤလၢၤဘၣ်သ့ၣ် သ့ သုဘၣ်လဲၤကွၢ်ဒၣ်လၢ Cambodia န့ၣ် Cambodia Trump ကိာ်ဖိလၢ Cambodia အိၣ်န့ၣ် ယကက့ၤဆၢက့ၤနပှၤတဒူၣ်အံၤ ပှဲၤအံၤပှဲၤအံၤ အခီၣ်ထံးန့ၣ် Cambodia အဝဲအကီၢ်ခိၣ်န့ၣ်တူၢ်လိာ် လၢခံတုၤလၢပှၤဟဲဆၢ ပှၤဟဲတုၤလၢကျဲတကုာ်န့ၣ် Cambodia အကီၢ်ခိၣ်တဲလၢ သးတတူၢ်လိာ်သး ပှၤထံဖိကီၢ်ဖိလၢၤဘၣ်. ဘျီ Trump ဘၣ်ဟးက့ၤကိးဒၣ် အဝဲ ပှၤကဟးက့ၤကိး ပှၤဟးက့ၤကိးကဒါဒီးအထံဖိကီၢ်ဖိတုၤလၢလၢအံၤန့ၣ် Trump မၤယဲလဲၣ်. Trump န့ၣ် အမ့ၢ်တဲန့ၣ် အမၤတၢ်အဃိသတးန့ၣ် Cambodia ကဘၣ်ကိးကဒါအီၤ phone direct ဒီး ကဘၣ်တူၢ်လိာ်ဝဲဒၣ်အပှၤလီၤ. လၢဘၣ်မနုၤအဃိသတးလၢတၢ်ဘၣ်ကိးကဒါအီၤ phone direct လဲၣ်. အဝဲ Trump တဲဝဲဒၣ်လၢ နမ့ၢ်တတူၢ်လိာ်နပှၤထံဖိကီၢ်ဖိလၢယက့ၤဆှၢန့ၢ်ဒၣ်နၤ illegal တဒူၣ်အံၤဘၣ်န့ၣ် နတၢ်ဖိတၢ်လံၤလၢ Make in Cambodia န့ၣ် ယကအီၣ်ဝဲဒၣ်ထဲ 25% ဝံၤန့ၣ် ယကအီၣ်ထဲ 50%. နမ့ၢ်မၤယဲနလီ စံးဘှီယဲထံကီၢ်တဘ့ၣ်ဒီးတဘ့ၣ် အထံလီၢ်ကီၢ်ပူၤ Cambodia တၢ်အီၣ်တၢ်အီဂ့ၤ တၢ်ဖိတၢ်လံၤမ့ၢ်ဟဲလၢကီၢ်အမဲရကၤ မ့ၢ်အီၣ်ဝဲထဲတဘၢၣ်ဘၢၣ်န့ၣ်ဘျီဒုဒီး အဝဲဒၣ်ပှၤမၤအီၣ်စံးဘှီယဲသ့ၣ်တဖၣ်န့ၣ် ဟးဂီၤဝဲဒၣ်န့ၣ်န့ၣ်. အဃိန့ၣ် တုၤလၢ Trump threat ဝဲဒၣ် အဝဲဒၣ် Cambodia ကီၢ်ခိၣ်ထဲထဲန့ၣ်ဘျီန့ၣ် Cambodia ကီၢ်ခိၣ်န့ၣ် ဘၣ်အၢၣ်လီၤက့ၤဒၣ်လၢ okay ဟဲက့ၤဆှၢက့ၤယပှၤ အဝဲဒၣ်ယကတူၢ်လိာ်က့ၤ တၢ်လၢ Trump န့ၣ် အဝဲတဲဒၣ်န့ၣ် အဝဲမၤတၢ်အဃိသတးန့ၣ် မ့ၢ် Colombia မ့ၢ် အဝဲဒၣ်တၢ်လၢ Trump န့ၣ် အဝဲမၤတၢ်န့ၣ် အတၢ်လၢ Trump န့ၣ် အဝဲတဲန့ၣ် အဝဲမၤတၢ်အဃိသတးန့ၣ် အဝဲ ပကဘၣ်ပလီၢ်ပသးမ့ၢ်နီၤ. မ့မ့ၢ်လၢ refugees လၢအဝဲပံးဝဲဒၣ်လၢတၢ်ဟဲလၢထံချၢကီၢ်ချၢတခါန့ၣ်ဒုး that is just temporary. အဝဲအီၤန့ၣ် တမ့ၢ်အဝဲသးဟ့ refugees ဘၣ်. အဝဲကဲဒၣ်တၢ်တစိၢ်တလီၢ်, တၢ်တစိၢ်တလီၢ်လီၤဒီး သုကဘၣ် patient နီၤ, သုကဘၣ် patient. မ့မ့ၢ်ဘၣ်ဃးဒီးလၢ တၢ်ဆီၣ်ထွဲမၤစၢၤတခါအံၤခီဒုန့ၣ် အလီၤပျံၤတခါ, အလီၤပျံၤလၢ အလီၤပျံၤတခါလၢလၢန့ၣ် သုဘၣ်သးကိၢ်ကဒါလၢလၢ ပကတဲလဲၣ်. အဝဲဒၣ်အလီၤပျံၤန့ၣ် လၢအလီၤပျံၤလၢမနုၤလဲၣ်န့ၣ် ထံကီၢ်လၢလၢအဝဲမ့ၢ်တစဲးဘၣ် မ့ၢ်ဝဲမ့ၢ်လဲၤမၤပာ်သဲးသးလၢတၢ်ဖံးတၢ်မၤလၢအဝဲကဘၣ်မၤဝဲဒၣ်ယဲန့ၣ်ဟီဒုန့ၣ် ထြၢတမၤဘၣ်. အဝဲန့ၣ်ခီပဘၣ်ပာ်သူၣ်ပာ်သး အလီၤလီၤဆီဒၣ်တၢ်န့ၣ်တရူးနီၤ. အလီၤဆီန့ၣ်တရူးနီၤ. အဝဲအလီၤဆီန့ၣ် အဝဲလီၤဆီကတၢၢ်န့ၣ် အဝဲညီလၢ Trump သးဟ့ဝဲဒၣ်န့ၣ်တရူး နကွၢ်စၢ်အဝဲလီၤကီဝဲဒၣ် ထံကီၢ်တဘ့ၣ်န့ၣ် အကနီၤန့ၣ် ထံကီၢ်အိၣ်တဘ့ၣ်မး အဝဲတၢ်ဖိတၢ်လံၤဟဲလၢတရူးကီၢ်န့ၣ် ဘၣ်ဟဲခီဖျိဝဲဒၣ်လၢလၢ ဟီၣ်ခိၣ်လာ်တၢ်ပူၤဖးဒိၣ်တဘ့ၣ်န့ၣ် အဝဲဘၣ်သးပံးဝဲဒၣ်လဲလိာ်လီၤ. အဃိ Panama အဝဲလီၤကီဒၣ် Panama ကနီၤတခါန့ၣ် လဲလိာ်ကဲသိးဒီးအပံးဝဲဒၣ်တရူးတၢ်ဖိတၢ်လံၤခဲလၢအထံအကီၢ်န့ၣ်ဒံဧါ. အဝဲမၤဝဲတန့ၢ်ဘၣ်လၢညါခါတဘျီ အံၤနာ်က့ဃ့ပှ့ၤဒီးဝဲတၢ်ဒီးလံဒံဧါ. အဃိသတးန့ၣ် တၢ်လၢမ့ၢ်ဘၣ်ဃးဒီးတရူးဒုး Trump ဒုးတကနၣ်ဃုာ်ဘၣ်. အဃိန့ၣ်ဒီး တၢ်ကဲထီၣ်သးလၢပှၤကညီဖိသ့ၣ်တဖၣ်အံၤခီဒုန့ၣ် ဘၣ်သ့ၣ်သ့ၣ်အဝဲကဲထီၣ်သးကဲကဲအံၤဒီး အကဂ့ၤလၢပပှၤကညီဖိတမံၤ ပပှၤကညီဖိကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢအကျဲဃၣ်ဃၢၤကအိၣ်ဧါ, မ့တမ့ၢ်ဘၣ်ခီဒုဒီး ပဘၣ်လဲၤခီဖျိကဲဟီဧါ, မ့မ့ၢ်န့ၣ် ပကအိၣ်ဒီးကအိၣ်လၢအဂ့ၤန့ၣ်မးဒ်ဒီးလၢပဒိးန့ၢ်ဘၣ်လၢအပူၤကွံာ်ဒံးအဟီဒုန့ၣ် အဝဲန့ၣ်န့ၣ် ပကဘၣ်အိၣ်ခိးဒီးဒိကနၣ်သကိးလီၤနီၤ. ဒီးလၢတၢ်ဂ့ၢ်တၢ်ကျိၤအတပျီတရှဲဘၣ်အဖီခိၣ်န့ၣ် အဝဲသု အဝဲဒၣ် တလိၣ်လၢပှၤကညီတနီၤလၢအမၤ drama လၢ social media ပူၤသ့ၣ်တဖၣ်န့ၣ် မၤပျံၤမၤဖုးအါထီၣ်ပှၤဒဲကဝီၤဖိတဂ့ၤမ့ၢ်နီၤ. ပှၤဒဲကဝီၤဖိန့ၣ် တနီၤနီၤန့ၣ် အဝဲကနၣ်ဝဲဒၣ်လၢလၢနသုဟးပာ်လီၤရံ, အဝဲဒီးသုကနၣ်ဝဲဒၣ်လၢလၢနသုဟးတဲလီၤတၢ်လၢ social media ပူၤလီၤ. အဃိသတးန့ၣ် အိၣ်ယံာ်လၢအဝဲသ့ၣ်န့ၣ် တၢ်ကီတၢ်ခဲတဆီလံဘျီဒီး အဝဲသ့ၣ်မ့ၢ်ဘၣ်ကိၢ်ဘၣ်ဂီၤဒီးတၢ်တဆီဒီး ဘျီဒီးအဝဲသ့ၣ်ဟးလူၤ ပကတဲလၢအခိၣ်နူာ်ကဆှိးအါထီၣ်မ့ၢ်နီၤ. သုမ့ၢ်သ့ၣ်ညါ အဝဲဒၣ် သုမ့ၢ်သ့ၣ်ညါအဝဲဒၣ် ပကတဲလဲၣ် တၢ်ဂ့ၢ်ခီၣ်ထံးအလီၤလီၤဆီဆီလၢသုရှင်းပြဝဲဒၣ် အခိၣ်တုၤလၢအခံမ့ၢ်ဘၣ်မး ပ တၢ်ကစီၣ်န့ၣ်တဲ, မ့တမ့ၢ်ဘၣ်န့ၣ် ပှၤတဒူၣ်န့ၣ်န့ၣ် ဆိကမိၣ်လၢ Donald Trump ထီၣ်န့ၣ် ကဲကဲန့ၣ် ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်ဒ်သိးဒီးကီၢ်ခိၣ်တဂၤ တမ့ၢ် ယတ vote Trump ဘၣ်နီၤ, ယတ vote Trump ဘၣ်, အဝဲယ vote အဝဲဒၣ် ယၤန့ၣ် always in the poor side လီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ကွၢ်က့ၤ Donald Trump အတၢ်ဖံးတၢ်မၤလၢ အထံလီၢ်ကီၢ်ပူၤအဂီၢ်ဒုန့ၣ် အကဲကီၢ်ခိၣ်တဂၤလၢအဂ့ၤလၢပှၤအမဲရကၤဖိသ့ၣ်တဖၣ်အဂီၢ်လီၤ. လၢအကစၢ်ထံဖိကီၢ်ဖိအဂီၢ်န့ၣ် ဟ့ၣ်လီၤသး 100% လီၤ. လၢအထံဖိကီၢ်ဖိအဂီၢ်န့ၣ် ဒ်သိးဒီးအထံဖိကီၢ်ဖိန့ၣ် အကဒိးန့ၢ်ဘၣ်တၢ်လၢတၢ်ပှဲၤခဲလၢာ်ခဲဆ့ တၢ်ခုကယာ်လၢအအိၣ်န့ၣ် အမၤဝဲဒၣ်ဒ်သိးဒီးအကတဲဝဲဒၣ်လီၤ. အဃိန့ၣ်ဒီးပထံၣ်အတၢ်ကမၣ်တသ့ဘၣ်. ပထံၣ်အတၢ်ကမၣ်တသ့ဘၣ်. တၢ်ဖံးတၢ်မၤလၢ Trump မၤဝဲဒၣ်ခဲခဲအံၤနာ်က့န့ၣ် ဘၣ်သ့ၣ်သ့ၣ်န့ၣ် အကဘၣ်ဒိဘၣ်ထံးဒၣ်ပပှၤကလုာ်တစိၢ်တလီၢ်သ့ၣ်အိၣ်ဒီး အကကဲဘျုးကဲဖှိၣ် ဒီဒူၣ်လၢခါဆူညါသ့ၣ်ကအိၣ်လီၤ. အဃိန့ၣ် အဝဲဒၣ် တနီၤနီၤဟဲတဲယၤ နီၢ်စကဲမူ နကီၢ်ခိၣ်တဂၤကဲလဲၣ် နကီၢ်ခိၣ်, သုကဘၣ်ဃုသ့ၣ်ညါဒၣ်တၢ်ခီၣ်ထံးခီၣ်ဘိလၢ Trump မၤဝဲဒၣ်မ့ၢ်နီၤ. ဒီးပှၤက Trump promise ပာ်ဝဲဒၣ်ဝံၤလံဒီး သးမ့ၢ်ကဲထီၣ်န့ၣ် သးကမၤတၢ်ဝဲအံၤ, သးမ့ၢ်ကဲထီၣ်သးကမၤတၢ်ဝဲ, သးမ့ၢ်ကဲထီၣ်သးကမၤတၢ်ဝဲ, တၢ်လၢ Trump အၢၣ်လီၤန့ၣ် Trump မၤဝဲဒၣ်လံ. မၤဝဲဒၣ်လံ. ပှၤကညီလၢ vote အီၤသ့ၣ်တဖၣ်န့ၣ် ဆၢမုၢ်ဆၢထံၣ်ဝဲဒၣ်တၢ်ဒ်အံၤလီၤအဃိန့ၣ်ဒီး အထံၣ်ဘၣ်ဝဲဒၣ်လံဒီး အဝဲသ့ၣ်ကဘၣ်သးမုာ်ထွဲလီၤ. အဘၣ်မတၤဒ်အဃိသးလဲၣ်, အဝဲသ့ၣ်သ့ၣ်ညါလံဒီး အဝဲသ့ၣ်သ့ၣ်ညါလံဒီး Trump မ့ၢ်နၢၤန့ၣ် တၢ်လၢ Trump promise အဝဲသ့ၣ်န့ၣ် အဝဲသ့ၣ်ကထံၣ်ဘၣ်ဒီး အဃိန့ၣ် ဒ်သိးဒီး Trump promise ဝဲဒၣ်န့ၣ် refugee နာ်က့န့ၣ် temporary stop, ပှၤကညီလၢအ legal လၢမၤတၢ်မၤအနံၣ်လၢ 10 20 ဟ့ၣ်လီၤထဲ တဒွးဘၣ်ထဲးဘၣ်သ့ၣ်တဖၣ်န့ၣ် ဘၣ်က့ၤလၢအထံအကီၢ်ဒီဒူၣ်ဒီထၢ, ဘၣ်က့ၤလၢအကီၢ်ဒီဒူၣ်ဒီထၢ ဘၣ်က့ၤ cross the border, ပာ်တ့ၢ်ဒံၣ်ပာ်တ့ၢ်ဘၣ်တနီၤနီၤန့ၣ် ဘၣ်ပာ်တ့ၢ်ဖိပာ်တ့ၢ်မါတနီၤ ဘၣ်ပာ်တ့ၢ်ဒံၣ်ပာ်တ့ၢ်ဖိ, ကဘၣ်အဝဲက့ၤ ဘၣ်က့ၤလၢအကစၢ်ဒၣ်ဝဲအိၣ်ဒီးက့ၤလၢတၢ်တအိၣ်နီတမံၤမံၤဘၣ်ဒၣ်လဲာ်န့ၣ်အိၣ်လီၤ. အဃိသတးန့ၣ် ပှၤကညီလၢ vote ဝဲဒၣ် Trump သ့ၣ်တဖၣ်န့ၣ် အဝဲ Trump မ့ၢ်တမၤဒ်သိးဒီးလၢ Trump promise အဝဲသ့ၣ်ဘၣ်ခီဒီး Trump နာ်က့အမဲာ်သၣ်တဂ့ၤလၢအဝဲသ့ၣ်မဲာ်ညါဘၣ်မ့ၢ်ယၤ ကတဲဒၣ်အၢ ပှၤတဒူၣ်အံၤ အဝဲဒၣ် ကထီၣ်ကီၢ်ခိၣ်ခါအီၤဒုး promise ပှၤကဲအံၤကဲအံၤကဲအံၤ တုၤလၢထီၣ်ကီၢ်ခိၣ်လီၤတမၤ, အဃိသတးန့ၣ်ဒီး ဒ်သိးဒီး သုဆၢထံၣ်လၢ Trump ကမၤမတၤဒ်လဲၣ်န့ၣ် သုထံၣ်ဘၣ်လံမုၢ်မဆါတနံၤညါ, သုတဘၣ်လိၣ် feel mercy ဘၣ်, သုတဘၣ်လိၣ် feel sorry ဘၣ်, ကွၢ်ကဲဒီးကဲန့ၣ် တၢ်လၢကမၤအသးလၢသုကစၢ်ထံလီၢ်ကီၢ်ပူၤဧါ, တၢ်လၢကမၤသးလၢ refugee ဧါ, တၢ်လၢကမၤသးလၢတၢ်လီၢ်ပှဲၤတီၤလဲၣ်န့ၣ် ကွၢ်ကဲဒီးကဲန့ၣ်ဘၣ်လံ. သုဘၣ်သးထံၣ်ဒ်န့ၣ်ဒီးသုကထံၣ်ဘၣ်ဒ်န့ၣ်လီၤ. ယဲယၤဒုး ကယဲၢ်မ့ၢ်အဝဲဒၣ် ကီၢ်ခိၣ်စးလၢယဟဲအံၤ ယ vote ဝဲဒၣ်ကီၢ်ခိၣ်ခံဘျီန့ၣ်လီၤ. ခံဘျီန့ၣ် ကီၢ်ခိၣ်လၢယ vote န့ၣ် ပှၤအဝဲတနၢၤနီတဂၤဂၤဘၣ်. တၢ်မၤသး ယဘၣ်သးမံထွဲပိာ်အခံလီၤ. ယအိၣ်လၢထံကီၢ်တဘ့ၣ်အံၤ တုၤလၢဖဲလၢကထီၣ်တဂၤဒီး ယဘၣ်ဟ့ၣ်ထဲလီၤ. ဒီးဖဲလၢအကထီၣ်တဂၤဒီး ယလူၤပိာ်ထွဲတၢ်သိၣ်တၢ်သီလီၤ. တမ့ၢ်ဧါ, ယမၤတဘၣ်ဧဲ. တၢ်မၤသး အဝဲဒၣ် ယသးခုဒိၣ်မး, ဒ်သိးဒီးသုတၢ်ဃုထၢန့ၣ်အကဲထီၣ်, ဒီးဒ်သိးဒီးသုတၢ်ဆၢထံၣ်န့ၣ်အကဲထီၣ်အဃိသတးန့ၣ် congratulation to everybody နီၤ. ဘီဒ်န့ၣ် ပှၤကညီလၢ vote ဝဲဒၣ်တၢ်သ့ၣ်တဖၣ်န့ၣ် သုမ့ၢ်ထံၣ်သုပှၤကလုာ်လၢဘၣ်ကီဘၣ်ခဲ, သုမ့ၢ်ထံၣ်သုပှၤကလုာ်လၢအဝဲဒၣ် ခဲခဲအံၤန့ၣ် သုပှၤကလုာ်န့ၣ် အိၣ်လၢတၢ်ဆါဟံၣ်ပူၤတနီၤ, အိၣ်လၢတၢ်ဆါဟံၣ်မဲာ်ညါတနီၤ, အိၣ်လၢပှၤဟံၣ်တနီၤ, တနီၤနီၤအိၣ်လၢဒဲကဝီၤပူၤဒုးက့ၤလၢဟံၣ်သ့, တနီၤလၢတအိၣ်လၢဒဲကဝီၤပူၤဒုးက့ၤလၢဟံၣ်တသ့ဘၣ်, ဒီးတနီၤန့ၣ် ကါလဲမးတအိၣ်ဘၣ်လၢကက့ၤကဒါလၢထံဝါခီမ့ၢ်ဂ့ၤ က့ၤလၢမဲာ်တရံးမ့ၢ်ဂ့ၤသ့ၣ်တဖၣ်န့ၣ် အဃိသတးန့ၣ်ဒီး ပှၤကညီလၢအဝဲဃု အဝဲ vote ဝဲဒၣ် Trump သ့ၣ်တဖၣ်န့ၣ် သုစူၤသုစ့တဂၤနီၢ်ခံပီၢ်ခံပီၢ်ဟဲဆၢလၢယအိၣ်ဒ်ယကဘၣ်ဆှၢလီၤန့ၢ်ပှၤ oxygen အပှ့ၤသ့ၣ်အိၣ်က့ၤ, ဒီးယကဘၣ်မၤစၢၤဟံၣ်ဖိဃီဖိလၢကက့ၤလၢအဝဲဒၣ်မဲာ်တရံးမ့ၢ်ဒီး ကဘၣ်က့ၤထီၣ်ကဒါဝဲဒၣ်သ့ၣ်အိၣ်က့ၤ, အဃိသတးန့ၣ် အဝဲဒၣ် တၢ်မ့ၢ်သးယတတဲသုလၢ အဝဲဒၣ်သုကဘၣ်မၤဒီးယတတဲသုဘၣ်မ့ၢ်နီၤ, တၢ်မ့ၢ်သးတၢ်ကဲထီၣ်သးဝဲအံၤန့ၣ် You make America great again. You make America great again. တၢ်မ့ၢ်သးမ့မ့ၢ်လၢအမဲရကၤဖိအဂီၢ်ဒီးအဂ့ၤမး Trump န့ၣ် အဝဲဖးဂ့ၤညါလၢပဝဲဒၣ် အဝဲကဲဒၣ်ပ president ဒီးအဝဲအဲၣ်ဘၣ်ပှၤ, ဒ်သိးဒီးအဝဲတဲန့ၣ် အဝဲမၤဝဲဒၣ်န့ၣ် အဝဲကဲဒၣ်ကီၢ်ခိၣ်တဂၤလၢအဖးဂ့ၤညါ. နီၢ်နီၢ်န့ၣ် ပဝဲဒၣ်ပှၤကညီကီၢ်ခိၣ်ဒၣ်လဲာ်န့ၣ် အမ့ၢ်အိၣ်ဒ်အံၤန့ၣ် ပထံပကီၢ်န့ၢ်ဖးယံာ်လံ. ပထံပကီၢ်န့ၢ်ဖးယံာ်လံ. အဃိန့ၣ်ဒီး ပတ blame ပှၤကညီနီတဂၤဘၣ်. တၢ်လၢကဲထီၣ်သးသ့ၣ်တဖၣ်အံၤန့ၣ် ကွၢ်ကဲန့ၣ် မၤစၢၤမ့ၢ်န့ၢ်ဒီးမၤစၢၤ, မၤစၢၤမ့ၢ်တန့ၢ်ဘၣ်ဒီးဃ့ဘါထုကဖၣ်ဝံၤလီၤနီၤ. အဝဲန့ၣ်န့ၣ် ကဲန့ၣ်လီၤ. တၢ်မ့ၢ်သးပှၤကညီလၢခဲခဲအံၤန့ၣ် အဝဲသ့ၣ် အဝဲခဲခဲအံၤန့ၣ် အဝဲသ့ၣ်တနီၤနီၤန့ၣ် ဘၣ်ကီဘၣ်ခဲန့ၣ် တမ့ၢ်ဘၣ်ကီဘၣ်ခဲယိယိဘၣ်နီၤ, အဝဲဒၣ်ကသံၣ်ကသီနာ်က့ အဝဲသ့ၣ်ဘၣ်ပှ့ၤအီၣ်ဝဲဒၣ်. အဃိန့ၣ် I wish my current leaders be like a Donald Trump, so that whatever he promised, he doing it. ပမ့ၢ်ဘၣ်တဲ Donald Trump န့ၣ် အဝဲ care about အဝဲန့ၣ် အဝဲကဲဒၣ် good president for his country န့ၣ် ဖးဂ့ၤညါမး. အဝဲဒၣ်တၢ်လၢခဲဘၣ် ကဲသိးဒီး အဝဲဒၣ်ကလဲၣ် တၢ်လၢခဲဘၣ်ယပှၤကလုာ်န့ၣ် ယတူၢ်တန့ၢ်ဘၣ်န့ၣ် Donald Trump န့ၣ်လီၤ. အဃိသတးန့ၣ် တၢ်အၢတၢ်သီမ့ၢ်ဂ့ၤ တၢ်တခါလၢခဲဘၣ်အထံဖိကီၢ်ဖိတၢ်အၢတၢ်သီန့ၣ် အဝဲတတူၢ်လိာ်ဝဲဒၣ်ဘၣ်. အဝဲကဲဒၣ်လၢအကစၢ်ကီၢ်တဘ့ၣ်အပူၤ အကစၢ်ထံဖိကီၢ်ဖိအဂီၢ် အဝဲကဲဒၣ် president လၢအဂ့ၤကတၢၢ်လီၤ. ဒီးပှၤကညီလၢမိၣ်န့ၢ်သးလီဝဲဒၣ် Donald Trump အတၢ် promise သ့ၣ်တဖၣ်န့ၣ်နာ်က့ သုဒိးန့ၢ်ဘၣ်လံ ဒီးသုဆၢထံၣ် ဒ်သိးဒီးသုဆၢထံၣ်န့ၣ် သုထံၣ်ဘၣ်လံဒီး congratulation to you all. ဒီးကွၢ်ကွၢ်ကီက့ၤသုပှၤကလုာ် ကံဟးတီထီၣ်တီထီၣ် အဝဲတီထီၣ်အတၢ်ဘိၣ်တၢ်စၢၤလၢက့ၤလၢထံဆၢကီၢ်ဆၢ, ဒီးကွၢ်ထွဲက့ၤသုပှၤကလုာ်တွံၢ်လၢဒံၣ်အဖိလီၤကၠူလီၤကစဲး, အဝဲဒၣ်ကွၢ်က့ၤသုပှၤကလုာ်လၢကသါက့ၤ ဃံၣ်ဃူဃံၣ်ဃဲးလၢ oxygen, oxygen တအိၣ်ဘၣ်ဒီး ဘၣ်ကသါန့ၢ်ဆူၣ်ကမံနီၤတန့ၢ်ဘၣ် ဘၣ်ဆ့ၣ်နီၤကသါ, ဒီးကွၢ်က့ၤသုပှၤကလုာ်လၢ ကက့ၤလၢယိၤဒီးယိၤဂီၤဒီးယိၤစံး, ကက့ၤလၢအကအိၣ်လၢဒဲကဝီၤပူၤဒီးအိၣ်တန့ၢ်, ဘၣ်လဲၤဖဲလဲၣ်က့ၤဖဲလဲၣ် မိၢ်အီၤဒီးတအိၣ်လၢၤဘၣ် ပၢ်အီၤဒီးတအိၣ်လၢၤဘၣ်န့ၣ်, ကွၢ်ကၠိသုအိၣ်လၢထံချၢကီၢ်ချၢ အိၣ်လၢသုကီၢ်အမဲရကၤ အိၣ်လၢသု sofa ခိၣ်လၢ sofa လၢအသူဧါ, leather ဧါ အဝါန့ၣ် မံနီၤကွၢ်လၢ TV ဒီး ကွၢ်ကဲဒီးသုပှၤကလုာ် အဝဲအတၢ်ကီတၢ်ခဲယဲန့ၣ်, ဘၣ်ဒ်န့ၣ်ဒီးသုမ့ၢ်ဃ့ဘါထုကဖၣ်မ့ၢ်သ့ဒီး ဃ့ဘါထုကဖၣ်လၢအဝဲသ့ၣ်ဂီၢ်န့ၣ်နီၤ, တၢ်ခဲလၢာ်န့ၣ် ကစၢ်ယွၤမၤသ့လီၤအဃိသတးန့ၣ်ဒီး ဃ့ဘါထုကဖၣ်မ့ၢ်ဆူၣ် သုမၤစၢၤ, သုမၤစၢၤအီၤသ့လၢ အဝဲအခီပညီန့ၣ် သုမၤစၢၤလီၤသုကစၢ်သးသ့လံမးလၢ Trump န့ၣ် လၢသုကမၤစၢၤကဒါအီၤမ့ၢ်သ့ဟီဒ်န့ၣ် သုမၤစၢၤလၢကျိၣ်စ့မ့ၢ်ဂ့ၤဒီး သုမ့ၢ်ဘၣ်သးမၤစၢၤဘၣ်သးပှၤကညီအဆါတဂၤဘၣ်တဂၤလၢဘၣ်ကီဘၣ်ခဲန့ၣ်မးနီၤ, အဝဲဒၣ်သုမၤစၢၤစ့မ့ၢ်တန့ၢ်ဘၣ်ဒီးဝံသးစူၤ ဃ့ဘါထုကဖၣ်တၢ်လၢအဝဲသ့ၣ်ဂီၢ်မ့ၢ်ဆူၣ် တၢ်ထုကဖၣ်န့ၣ် အဝဲဒၣ်အမၤနၢၤတၢ်ခဲလၢာ်လီၤ. ဒီးလၢသုမ့ၢ်ဘၣ်သးမၤစၢၤဘၣ်သး အဝဲဒၣ်ထံ အဝဲဒၣ် အဝဲဘၣ်ကီဘၣ်ခဲလၢအိၣ်လၢတၢ်ဆါဟံၣ်မ့ၢ်ဂ့ၤနီၤ တနီၤနီၤန့ၣ် တၢ်အီၣ်တအိၣ်နီတမံၤဘၣ် ဘုသးတခါမး ဘုသးတပိမးတပူမးတအိၣ်ဘၣ်. အန့ၣ်န့ၣ် မ့ၢ်သုမ့ၢ်ဆၢက့န့ၣ် ကွၢ်ဒီးဆၢနီၤ ကွၢ်ဒီးဆၢ ယဘၣ်တဲပှၤညီလၢဘံၣ်ဘၢတဂၤလံဖဲမဟါက အဝဲဒၣ် အဝဲအဃိသတးန့ၣ် ဆၢလၢပှၤကညီလၢအဆၢဒီးကဲထီၣ်တၢ်ဘျုးတၢ်ဖှိၣ်မးနီၤ. အဃိသတးန့ၣ် ယအဲၣ်ဒိးတဲသုယဲန့ၣ်, ဒီးယအဲၣ်ဒိးတဲဘၣ်သးအတၢ်ဂ့ၢ်ဝဲအံၤန့ၣ် ဘၣ်ဃးဒီးလၢတၢ်ကဲထီၣ်သးလၢအဝဲန့ၣ် ယကဲတဲ Trump ဝံၤလံနီၤ ယဘၣ်တဲအါတအိၣ်ဘၣ်. အဃိသတးန့ၣ်ဒီး ဘၣ်ဃးဒီးလၢ ဒဲကဝီၤအပူၤနာ်က့န့ၣ် သုကွၢ်ပၠးစၢၤဝဲမး ယတထံၣ်လၢဒဲကဝီၤခိၣ်နၢ်သ့ၣ်တဖၣ်ဆၢထၢၣ်ဒီး လဲၤလၢတၢ်ဆါဟံၣ်ဒီးလဲၤဃု ဘံၣ်ဘၢဒံးထံမးနီၤ. ဒဲကဝီၤခိၣ်နၢ်နာ်က့ လဲၤဒုးကလဲၤလီၤ ဘၣ်ဆၣ်နာ်က့ဒီး လၢကကျဲၤန့ၢ်ဝဲဒၣ်ဘၣ်ကီ ပှၤဆူးပှၤဆါသ့ၣ်တဖၣ် အဝဲဒၣ်တၢ်တမံၤမံၤဒီး ယတထံၣ်နီတမံၤဘၣ်. မ့မ့ၢ်ဘၣ်ဟီဒီးတၢ်ကဲထီၣ်သးတတူၢ်ကလာ်အဃိသတးန့ၣ် အဝဲသ့ၣ်မၤဝဲတသ့ဘၣ်ခွါ. ပကအိၣ်ခိးကွၢ်ပၠးစၢၤဝဲလၢတနံၤညါအံၤလၢခဲမုၢ်ဆ့ၣ် မ့ၢ်အဝဲသ့ၣ်ကမၤဝဲဒၣ် အဝဲသ့ၣ်ကမၤစၢၤဝဲဒၣ်မ့ၢ်သ့တဘိဘိဧါ. မ့တမ့ၢ်သ့နီတဘိဘိဘၣ်ဒီးအသံလၢာ်ပျီဝဲန့ၣ် ကဲသိးဒီးယတဲသုန့ၣ် အဝဲန့ၣ်န့ၣ် တလိၣ်သူၣ်ထီၣ်ထံကီၢ်ဘၣ် ယတဲနၤ က့ၤသူၣ်ထီၣ်က့ၤတၢ်သွၣ်ခိၣ်န့ၣ်ဘၣ်လံ. အဝဲလီၤတံၢ်လံအဝဲ ကဘၣ်သူၣ်ထီၣ်တၢ်သွၣ်ခိၣ်န့ၣ် ဝံၤန့ၣ်ဖဲအဘၢၣ်စၢၤန့ၣ် လိၣ်လိၣ်ပှၤကသ့ၣ်ညါဝဲဒၣ်တၢ်ဆါဟံၣ်ကက့ၤအိးထီၣ်သးန့ၣ် ပှၤကဘၣ် review လၢအဝဲဒၣ်အ paperwork တဒူၣ်န့ၣ် အဝဲဒၣ်အသီ 90 လၢအသီ 90 အတီၢ်ပူၤန့ၣ် မ့ၢ်ကအါန့ၢ်မးအသီ 90 သ့ ကစးန့ၢ်အသီ 90 သ့အဃိသတးန့ၣ် အဝဲဒၣ် နသ့ၣ်ညါမုၢ်နံၤမုၢ်သီဘၣ်မးနီၤ. နကွၢ်စၢၤဝဲမုၢ်ဂၤတဂၤလၢပှၤပာ်အီၤလၢ social media ပူၤန့ၣ် ဖဲယတဲဘၣ်တၢ်လၢဒ့မုၣ်တဂၤလၢလဲၤအိၣ်ခိးအပၢ်ဖဲန့ၣ် နာ်က့န့ၣ် အဆွေမျိုးတအိၣ်နီတဂၤဘၣ်နီၤ မုၢ်ဂၤတဂၤန့ၣ် အဆွေမျိုးတအိၣ်နီတဂၤဘၣ်ဖဲန့ၣ် ဝံၤလီၤဒုဒီး အဝဲဒၣ် အတမ့ၢ်ကဲစ့ၢ်ကီးပှၤဒဲကဝီၤဖိဘၣ်. ဒီးလၢတမ့ၢ်ပှၤဒဲကဝီၤဖိန့ၣ် အိၣ်လွံၢ်ဒူၣ်ယဲၢ်ဒူၣ်ညါလၢအဘၣ် ဟးအိၣ်လၢပှၤဟံၣ်ဆိခဲခဲ မုၢ်ဆ့ၣ်ထီၣ်မးကက့ၤဧါ တသ့ၣ်ညါဘၣ်. အဃိန့ၣ်မၤတဘၣ်နီတကၠိၢ်ဘၣ်. အဃိသတးန့ၣ် ပှၤကညီလၢ vote for Trump န့ၣ် congratulation to you all. တၢ်မ့ၢ်သး Trump အကဲအီၤနာ်က့န့ၣ် အကကဲဒၣ် အတဂ့ၤဘၣ်တကအိၣ်တက့ဒီး အကဂ့ၤလၢ အကဂ့ၤတကအိၣ်တက့ ပ appreciate ပှၤညီကိးဂၤဒဲးလီၤပှၤန့ၣ် ပ appreciate ပှၤညီကိး အမဲရကၤကီၢ်အံၤန့ၣ် နဘၣ် fix တအိၣ်ဘၣ်. အဝဲဒၣ်တၢ်လၢဟအမဲရကၤကီၢ်အံၤဒီး you want to say fix the America first. America nothing wrong with that. America always great country. It's the most greatest country in the world. အမဲရကၤကီၢ်န့ၣ် အဝဲနမ့ၢ်ဘၣ်တဲန့ၣ် နဘၣ်လိၣ် fix တအိၣ်ဘၣ်. အဝဲအကီၢ်ခိၣ်ထီၣ်ပှဲၤဂၤလဲၣ်န့ၣ် ကီၢ်ခိၣ်လၢသ့လံာ်သ့လဲၢ် ကီၢ်ခိၣ်လၢအဲၣ်ထံဖိကီၢ်ဖိလီၤ. ပဒိၣ်ထီၣ်ပှဲၤဖုလဲၣ်န့ၣ် ပဒိၣ်လၢလၢတြီဆၢထံဖိကီၢ်ဖိအတၢ် ထံဖိကီၢ်ဖိအဝဲအတၢ်အိၣ်တၢ်စူၤအတၢ်လီၢ်တၢ်ကျဲခဲလၢာ်ခဲဆ့လီၤ. အဝဲဒၣ် Harry မ့ၢ်ထီၣ်နာ်က့န့ၣ် အကပၢတၢ်တမျိုး, Donald Trump မ့ၢ်ထီၣ်နာ်က့ ကပၢတၢ်တမျိုး, ကပၢတၢ်တဂၤတမျိုးနာ်က့န့ၣ် လၢအဝဲသ့ၣ်ကစၢ်ဒၣ်ဝဲန့ၣ် အမၤလၢအဝဲဒၣ်အထံဖိကီၢ်ဖိအဂီၢ်လီၤ. အတမ့ၢ်ကဲသိးပဝဲဒၣ်ပှၤကညီခိၣ်နၢ်ဘၣ်, နလဲၤ compare တသ့ဘၣ်. You need to fix America first. America န့ၣ် နဘၣ်လိၣ် fix တအိၣ်ဘၣ်. You pay your tax on time. You go to work every day. You make your own job. You don't bother nobody. You don't make a crime. You don't kill nobody. နမ့ၢ်မၤတၢ်သ့ၣ်တဖၣ်န့ၣ် နီတခါခါဘၣ်န့ၣ် America is great all the time. အဃိသတးနဘၣ် fix တအိၣ်ဘၣ်. နသုဝဲဒုးသုကကွၢ်ဝဲဒၣ်လၢပှၤ illegal immigrant တဒူၣ်န့ၣ် ယအဲၣ်ဒိးတဲသုတခါလၢသုကွၢ်တလီတၢ် illegal immigrant တဒူၣ်န့ၣ် ယအဲၣ်ဒိးတဲသုနီၤ. ပဝဲဒၣ်ပပှၤကညီဖိအိၣ်လၢယိၤကီၢ်ပူၤ illegal immigrant ဒီဒူၣ်ဒီထၢ ယိၤတနီၤနီၤန့ၣ် နၢ်ပၢၢ်ဝဲဒၣ်ပှၤကညီဖိန့ၣ် ပှၤကညီဖိဟးမၤနာ်က့တဖီၣ်ဘၣ်, လၢတနၢ်ပၢၢ်အတဒူၣ်ဒီးဖီၣ်ဝဲဒၣ်. ကဲသိးဒီးကီၢ်အမဲရကၤကီၢ်နာ်က့န့ၣ် အ white people တနီၤနီၤ black people တနီၤနီၤ, white people တနီၤနီၤ black people တနီၤနီၤန့ၣ် အဝဲဒၣ် အ feel mercy လၢ for the illegal immigrant ဒီဒူၣ်, ကဲသိးဒီးလၢ illegal immigrant လၢဟဲလၢ Colombia မ့ၢ်ဂ့ၤ, ဟဲလၢအဝဲဒၣ် South America မ့ၢ်ဂ့ၤ, ဟဲလၢ Mexican မ့ၢ်ဂ့ၤ, ပှၤတဒူၣ်န့ၣ် နမ့ၢ်က့ၤထိၣ်သတြီၤကဒါလၢပှၤအမဲရကၤတၢ်ဖံးတၢ်မၤန့ၣ် အဝဲသ့ၣ်ဟးမၤတၢ် lower job, like a basic job that the American people is not taking it. So you need to appreciate them too. ဘၣ်မနုၤအဃိသတးလၢယတဲဒ်လဲၣ်န့ၣ် ယတၢ်မၤလီၢ်ဒီတဖျၢၣ်န့ၣ် Mexican, အဝဲဒၣ် Pascuala, အဝဲဒၣ် Salvador, Colombian, South America, Brazil. It's like all the people from South America, no? အဃိသတးန့ၣ် အဝဲ ပှၤသ့ၣ်တဖၣ်န့ၣ် အဝဲဟဲမၤတၢ်န့ၣ်နီၤ you don't have to say anything because they know they are illegal, they cannot find another job. They work faster than what you expected. ယဲ supervisor ဖဲန့ၣ် တလိၣ်မၤတၢ်နီတမံၤမံၤဘၣ်. ခီဖျိလၢပှၤသ့ၣ်တဖၣ်န့ၣ် အဝဲသ့ၣ်ညါလၢအဝဲသ့ၣ်ဘၣ်မၤတၢ်ဆူၣ်မး, ဘၣ်တဘျီတခီၣ်န့ၣ် နဘၣ်တဲပၠးအဝဲသ့ၣ် နတလိၣ်မၤတဘၣ်ဘၣ်န့ၣ်ဘၣ်, နမၤကယီယီန့ၣ်လီၤ, နမၤဖဲနတၢ်နမၤအီၣ်နၣ်ရံၣ်လီၤ, ဘၣ်ဘျီန့ၣ် နဘၣ်လဲၤတဲပၠးယဲန့ၣ်န့ၣ်, နဟဲက့ၤကိးလီၤဝဲ Puerto Rican, နဟဲက့ၤကိးလီၤဝဲ white people, နဟဲက့ၤကိးဝဲ black people. အိ အဝဲသ့ၣ်မၤဝဲဒၣ်န့ၣ် လဲၤတပှၢ် bathroom န့ၣ် အခံပူၤဘျိးခိၣ်ဘျိးလၢပျီအံၤတနၤ နတၢ်မၤတဝံၤနီတခါခါဘၣ်. အဃိသတးန့ၣ် တဘျီတခီၣ်န့ၣ် ပဝဲဒၣ်ပှၤကညီဖိန့ၣ် ပတတဲလၢ သု vote Trump အဃိသုတဂ့ၤဘၣ်, အတမ့ၢ်ဘၣ်. အတမ့ၢ်ဘၣ်. လၢအကစၢ်ထံကီၢ်ဂီၢ်န့ၣ် အဂ့ၤလီၤ တၢ်လၢ Trump လၢအဝဲအဲၣ်အထံဖိကီၢ်ဖိမး အဂ့ၢ်တခါ, ဘၣ်ဆၣ်သနာ်က့ဒီးပှၤကညီတနီၤနီၤလၢ သုဟး comment ဝဲ video မ့ၢ်ဂ့ၤနီၤ, သုပာ်လီၤ post မ့ၢ်ဂ့ၤန့ၣ် you don't have to be like, oh, illegal people is all bad. It's not. တဘျီတခီၣ်န့ၣ် သုမးန့ၣ် သုဟဲလၢ refugees လီၤနီၤ, သုဟဲလၢ refugee လီၤ. ဝံၤလီၤန့ၣ် လၢသုဟဲလၢ refugee အခါ လၢသုဟဲလၢ refugee လီၤန့ၣ် သုတဒိသူၣ်ဒိသးလၢ illegal people သ့ၣ်တဖၣ်ဘၣ်န့ၣ် I'm so surprised. ယဲယနာ်က့ယတစဲးယံၤဘၣ်, ဘၣ်မနုၤအဃိသတးလဲၣ်, တဘျီတခီၣ်န့ၣ် အဝဲသ့ၣ်န့ၣ် မ့ၢ်မၤတၢ်ကမၣ်ဒီး မ့ၢ်မၤတၢ်ကမၣ် မ့ၢ်ဟဲလီၤကၠီၤကသံၣ်မူၤဘှီးမတၤဒ်လဲၣ်. Every country is not because illegal they have a drugs in their country. အဝဲအိၣ်ဖဲအံၤ အဝဲမၤ drugs ဖဲအိၣ်ဒီဒူၣ်ဒီထၢ တလိၣ်လၢထံဂၤကီၢ်ဂၤဟဲလီၤကၠီၤဘၣ်. နသုဝဲန့ၣ် မ့ၢ်နသု smart တလၢဟီဧါ, မ့တမ့ၢ်ဘၣ်ဟီဒုး ဟဲတုၤလၢပှၤကီၢ်လီၤဒုး မ့ၢ်တအီၣ်ညၣ်အုၣ်ထံနာ်က့ မ့ၢ်ညၣ်အုၣ်ထံဒီး နမူဘၣ်ကဒါက့ၤနသုဟီဧါဟီဒုးန့ၣ် I don't understand. ယဲယၤအံၤန့ၣ် ယတလီၤကီ Joe Biden ဘၣ်ဒီး Joe Biden ထီၣ်ဒီးယလီၤထဲလီၤ. အအံၤ ယတ vote ဝဲ Trump ဘၣ်နာ်က့ Trump ထီၣ်လီၤဒီး ယစ့ဝဲစါနီတမံၤဘၣ်. ယလီၤထဲ ယမၤတၢ်မၤလီၤဝံၤလီၤ. It's every president. I don't care. They all gonna work for their country. ယဲယၤန့ၣ် ယဲယဲန့ၣ် တၢ်မ့ၢ်သးတဘျီတခီၣ်န့ၣ် နသုတဲလၢ oh, you illegal is a, no, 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 stop, stop, stop doing that. သုကဘၣ်က့ၤသ့ၣ်ညါကဒါလၢသုကစၢ်တၢ်အိၣ်မူ လၢညါခါသုဟဲအိၣ်ဘဲကျိးဒဲကဝီၤပူၤအဆၢကတီၢ်န့ၣ် နသုကဟးထီၣ်တၢ်ချၢယိၤစံးသု, သုဟးက့ၤလီၤယိၤစံးသု, လၢသုဂီၢ်န့ၣ် တၢ်ကီတၢ်ခဲအိၣ်ထဲလဲၣ်, သုတမၤတၢ်နီတမံၤဘၣ်နာ်က့န့ၣ် တၢ်ခွဲးတၢ်ယာ်အိၣ်ဖဲလဲၣ်, အတအိၣ်ဘၣ်. နသုမ့ၢ်တစဲးဘၣ်ဖုးပှၤကညီလၢအဝဲဟဲလီၤ illegal တဒူၣ်န့ၣ်နာ်က့န့ၣ် သုဆိကမိၣ်န့ၣ် သုဟဲအိၣ်လၢဒဲကဝီၤပူၤယိၤစဲးသုဧါ, ပှၤတစဲးသုက့ဘၣ်, ပှၤနီၣ်ဟးထီၣ်သုဧါ, ပှၤနီၢ်ဟးအီၣ်သုတသ့ဘၣ်, မ့ၢ်ဧါ. အဃိန့ၣ် နသုကဘၣ်သ့ၣ်ညါလီၤ နသုတၢ်အိၣ်မူယံၤမ့ၢ်နီၤ, နဟဲဖဲအံၤ နန့ၢ် diploma ဖဲလဲၣ်, degree ဖဲလဲၣ်, it's for nothing. တၢ်အံၤန့ၣ် ထံကီၢ်တဘ့ၣ်န့ၣ် equality လီၤ. နန့ၢ် degree သၢ degree ယဲၢ် degree ဃိး degree, ယတ proud of nobody ဘၣ်. I always be myself. I do what I need to do. I go to work every day. I pay my tax. I pay my houses. I pay my car. I pay everything. Every price that you gonna have to pay. နဟးကွၢ်အီၣ်ပှၤတဒူၣ်န့ၣ် စ့ၢ် no. တၢ်မၤသးယဲယတအဲၣ်ဒိးတဲလၢ Trump ထီၣ်န့ၣ် တၢ်ကဲန့ၣ်ကဲန့ၣ် ယတတဲဘၣ်. ဘၣ်ဆၣ်သနာ်က့လီၤ လၢနသုပှၤကလုာ်ဘၣ်ကီဘၣ်ခဲလံန့ၣ် သုဟဲ comment လီၤလၢယအိၣ်တမ့ၢ်ဘၣ်မ့ၢ်နီၤ, သုဟး comment တၢ်တတီၤတီၤန့ၣ် အဝဲသုတဲညါကဲသိးဒီးလၢသုတအိၣ်ဘၣ်လၢ refugee နီတဘျီဘၣ်, ကဲသိးသုတဘၣ်ကီဘၣ်ခဲဘၣ်နီတဘျီဘၣ်ဒီး ကဲသိးသုတဘၣ်ကီဘၣ်ခဲဘၣ်နီတဘျီဘၣ်အခီ အမ့ၢ် ယတယာ်မးတဘၣ်ဘၣ်. ဘျီတနီၤနီၤန့ၣ် လၢတၢ်အိၣ်ဖှိၣ်သရၣ်န့ၣ် ပှၤဘၣ်ဒိယသူၣ်ဘၣ်ဒိယသးညါန့ၣ် ယဆိကမိၣ်တၢ်မးတလၢာ်ဘၣ်. ယမ့ၢ်လဲၤဖးဘၣ်လၢတၢ်အိၣ်ဖှိၣ်သရၣ်မ့ၢ်ဟး comment ဘၣ်တၢ်ယဲန့ၣ် Oh my God, I wanna die. ယဘိၣ်ကသံအီၤ ယတဲနၤ တၢ်ဆါထီၣ်ယဲန့ၣ် တၢ်တဝါထီၣ်ယဲန့ၣ် မ့ၢ်တၢ်ချံအီၤဒီးဖျိးဘျီ အဃိန့ၣ် လဲၤကးသရၣ်မုၣ်မုၣ်ဧါ, သရၣ်မုၣ်မုၣ်ဧါ အဝဲနလဲၤကးအီၤကျၢၤဝဲလဲၣ် သီခါမး ဝဲတသ့ၣ်ညါ, အဝဲဟးနံၤဘၣ်လၢသီခါ, အဝဲသ့ၣ်န့ၣ် အဝဲသ့ၣ်ဆိကမိၣ်တၢ်လၢကဲသိး အဝဲသ့ၣ်ဟးနံၤဘၣ်သီခါယဲန့ၣ် တၢ်လၢပှၤကညီတနီၤနီၤန့ၣ် ပှၤခရံာ်ဖိတနီၤဝဲတသ့ၣ်ညါဝဲဒၣ် တၢ်ဘီသ့ၣ်တဖၣ်န့ၣ် အိၣ်ဒီးအစိအကမီၤဘၣ်မး. ကဲသိးဒီးလၢပှၤကညီတနီၤဝဲဆိကမိၣ်တၢ်လၢပှၤဘါသီခါန့ၣ် အဘါသီခါလီၤ. အဝဲဘါပှၤကညီအဆ့ၣ်နီၤခိၣ်ကဒိတဂၤန့ၣ်လီၤ တမ့ၢ်ဘၣ်. ပှၤကညီလၢအဘါသီခါန့ၣ် အဝဲဘါဝဲဒၣ်တၢ်ဘီ, တၢ်ဘီန့ၣ်အိၣ်ဒီးအလုၢ်အပှ့ၤ, တၢ်ဘီန့ၣ် အဝဲသ့ၣ်အိၣ်ဒီးအ power, အဝဲဒၣ် ပှၤကညီတဂၤမ့ၢ်အိၣ်လၢတၢ်ဘီ, ပှၤကညီတဂၤမ့ၢ်အိၣ်လၢတၢ်ဘီပူၤန့ၣ် နလဲၤနံၤဘၣ်ဖးလဲၢ်အီၤကဲန့ၣ် ဒ်သိးဒီးနလဲၤဃုတၢ်ဒဲးဘးလီၤ. အမ့ၢ်တသ့ၣ်ညါဘၣ်လဲၤနံၤတတဲဘၣ်, ကဲသရၣ်မုၣ် master ဧါ degree ဧါ independent woman ဧါ, go around all over the world by herself ဧါ independent မတၤဒု pendant, န pendant ယဲန့ၣ် နကဲန့ၣ် နကလဲၤမၤဖဲလဲၣ်, နလဲၤ pendant လၢ toilet ပူၤမးသး စကဲမုၣ် အမနဘၣ် အဝဲတဲလဲၣ် တနံၤညါဝဲတဲလဲၣ် စကဲမုၣ်သးတဘါသးအီၤဘၣ် တဲဒၣ်သးဘျီအီၤန့ၣ် အတၢ်ဟဲ အဝဲအတၢ်ဟဲနီၣ်ဘၣ်သး ယတနီၣ်ဘၣ်နၤဘၣ် တၢ်မၤသးန့ၣ် annoying အဃိသတးန့ၣ် people ဟဲဆၢန့ၢ်ယၤဒီးယ post လီၤလီၤ. You too annoying. တၢ်မၤသးယဲယတယာ်တဘၣ်ဘၣ် ပှၤကညီအတၢ်အိၣ်မူယဲသိးဒီးနၤ ယဲသိးဒီး ယဲသိးနီၢ်မုၢ်အ့န့ၣ်မ့ၢ်နီၤ ပကကိးလၢအဝဲလီၤပာ်ကဲ ကဲသိးနီၢ်မုၢ်မုၢ်အ့သ့ၣ်န့ၣ် နကွၢ်စၢ်မၤတၢ်မၤလၢ community မၤတၢ်မၤလၢ social worker ဒီးပှၤအိၣ်လၢတၢ်ဘီပူၤဒီးဆ့ၣ်နီၤနံၤဘၣ်ဖးလဲၢ်ဘၣ် ဒုၣ်ဒွဲၣ်စံးအၢဘၣ် မ့ၢ်အမၤတၢ်မၤလၢ community ခါန့ၣ် community director သ့ၣ် အ community leader သ့ၣ် အတအိၣ်ဘၣ်ခွါ မ့တမ့ၢ်ဃီဒီး ပှၤကညီအတၢ်အိၣ်မူအသကဲးပဝးလၢ အဝဲကဲလဲၣ် ဟး bully ပှၤညီကဲန့ၣ်ဃီဒုး ကဲလၢ social worker ကဲလၢဝဲဒၣ်ညါ မၤန့ၢ်ဧါ မၤမ့ၢ်န့ၢ်ခီဒုးဒီး ယဲယၤဒုးယမၤ ယဲယၤဒုးယတလံၣ်ဘၣ် အဝဲဒၣ် ယမၤဘၣ် social work ယမၤဘၣ် social worker 6 နံၣ်န့ၣ် ယအိၣ်ဒီးယ policies ယအိၣ်ဒီးဝဲဒၣ်ယ rule ပှၤ န client န့ၣ် နမၤန့ၢ်အတၢ်န့ၣ်ဖဲလၢ 9 to 5 လီၤ. 9 နၣ်ရံၣ်တုၤလၢ 5 နၣ်ရံၣ်, 5 နၣ်ရံၣ်ဆူဖီခိၣ် နမ့ၢ်မၤန့ၢ်အတၢ်နာ်က့န့ၣ် ကဘၣ်မ့ၢ်ကဲထီၣ်တၢ်ကီတၢ်ခဲနီတမံၤမံၤတဂ့ၤ. မ့ၢ်ကဲထီၣ်တၢ်ကီတၢ်ခဲတမံၤန့ၣ် အဖျါလၢ အဝဲဒၣ်အတဂ့ၤဘၣ်မ့ၢ်နီၤ, တဘၣ်အဝဲဒၣ် အဝဲဝဲန့ၣ် အဝဲကဲဒၣ်န personal လဲၤမၤလံ တၢ်မ့ၢ်ကဲထီၣ်တမံၤမံၤန့ၣ် အခီပညီ နမၤဟးဂီၤ ရူတၢ်သိၣ်တၢ်သီမ့ၢ်နီၤ. အဃိန့ၣ် ကဲသိးဒီးလၢ နီၢ်မုၢ်မုၢ်အ့သ့ၣ်အ community ရူတဒူၣ်အံၤ, case worker အရူတဒူၣ်အံၤ, social worker ရူတဒူၣ်အံၤ, အရူအတၢ်သိၣ်တၢ်သီတအိၣ်ဘၣ်ကွၢ်, အိၣ်လၢ social media အဖီခိၣ်ဒီး ဟး poke ဝဲဒၣ်အ career community, ဟး make it fun of people, ဘၣ်ဒီး laughing of people. What kind of a social worker is that? What kind of the community leader is that? And then is that degree for what? I don't think so. အဃိသတးန့ၣ် ကဲသိးဒီးနီၢ်မုၢ်မုၢ်အ့န့ၣ် ဟးနံၤထီၣ်ဝဲတၢ် သုတလိၣ်လဲၤတဲအီၤဘၣ်, အဝဲပာ်ဖျါထီၣ်ဒၣ်အကံၢ်အကီ, အဝဲဒၣ်အ level အပတီၢ်, ဒၣ်ဝဲအကစၢ်လီၤ. Yes, Ever the kids die, she said, yeah, that's what happened. အဃိသတးန့ၣ် ပှၤကညီကဲန့ၣ် သုလဲၤတဲနာ်က့အဘျုးအဖှိၣ်တအိၣ်ဘၣ်. ပှၤကညီကဲန့ၣ် အဝဲလီၢ်ကီတၢ်အနၢၤ ဘၣ်ဝဲအဲၣ်ဒိးလၢ အဝဲလီၢ်ကီတၢ်အနၢၤ ဘၣ်ဝဲအဲၣ်ဒိးလၢပှၤထံၣ်ဂ့ၤထံၣ်ဝါအီၤ အကစၢ်အုၣ်သံကျၣ်သံလၢာ်လံ. ဘၣ်ဒီးပှၤအဲၣ်ဒိးလၢပှၤထံၣ်အီၤလၢအကဲသရၣ်မုၣ်သရၣ်မုၣ် ဒီးပှၤကွၢ်ဒီးတမ့ၢ်လၢသရၣ်မုၣ်အ level လၢၤက့ၤဘၣ် တၢ်တုၤလၢနဟးနံၤဘၣ်ညီလၢတၢ်ဘီအကိာ်ပူၤလီၤဒ်န့ၣ် နၤတဂၤန့ၣ် နကဲမတဂၤလဲၣ် နကဲက့ၤ အဝဲဒၣ်နးန့ၢ်ဆၣ်ဖိကီၢ်ဖိဒံး အဝဲန့ၣ် အမ့ၢ်တသ့ၣ်ညါလီၤအသးဘၣ်န့ၣ် ကိညါ အဃိန့ၣ် ခဲခဲအံၤန့ၣ် ပကလဲၤလၢဘၣ်ဃးဒီးလၢ အဝဲဒၣ် အဝဲစးဒၣ်မတဂၤသုးခိၣ်လဲၣ် အဝဲဒၣ်ဝဲန့ၣ် ပှၤတကဲသုးခိၣ်လၢပှၤကဲသီခါလံဒီး အဝဲန့ၣ် အဝဲဟးစးန့ၢ်ဃဲၤလီၢ်ကွၢ်လီၢ်မး ပှၤကညီအိၣ်မူအဝဲဒၣ် မုၣ်ကီၤလံၢ်တၢ်ပ့ၤပိာ်သၣ်ဘုလါတဒူၣ်န့ၣ် နမ့ၢ်အိၣ်မူ respect ဒီး respect နၤလီၤ, နမ့ၢ်တအိၣ်မူ respect ဘၣ်တ respect နၤလီၤ. နကိးလီၤသးလၢသရၣ်မုၣ် သရၣ်မုၣ်လဲၤလိာ်နာ်က့ဝဲလဲၤကွၢ်နမဲာ် အီ သရၣ်မုၣ်ကွၢ်လီၤသးလၢသရၣ်မုၣ် အိၣ်မူဒီးတလီၤဂာ်သရၣ်မုၣ်နီတစဲး မတၤကလဲၤကိးသရၣ်မုၣ်ဂၤလဲၣ် ဘၣ်တလဲၤကိးသရၣ်မုၣ်ဂၤဒီးပာ် အဝဲပာ်ဒိၣ်လီၤကစၢ်သးတဂၤဃီဒီးမၤတဘၣ်ဘၣ်. ပှၤကညီကဲန့ၣ် တဒူၣ်နီၢ်ဘၣ် ပှၤကိးဒၣ်ဒ်ဧါ mental health master degree. အဃိန့ၣ် country has rules. If there is no rules, how about we let everybody in? It's not like that. It's not. Every country have a illegal. Okay? နၤနာ်က့န့ၣ် ယအဲၣ်ဒိးတဲလၢသုဟဲလၢ refugees နာ်က့န့ၣ် အဝဲ နသုဝဲန့ၣ် သုတၢ်ခွဲးတၢ်ယာ်ဂ့ၤန့ၢ်ပှၤညီတခါလီၤ. သုမ့ၢ်ဘၣ်ဟဲလၢ illegal မးန့ၣ် သုဟဲတတုၤဘၣ်လၢအမဲရကၤကီၢ်အံၤ. သုတၢ်ခွဲးတၢ်ယာ်မးတန့ၢ်ယဲသိးပှၤညီဘၣ်. သုဟဲလၢခီမးတတုၤဘၣ်. အဝဲဒၣ် မဲၢ်လးခဲ refugees ဒုးတမ့ၢ်တၢ်နီတမံၤမံၤဘၣ်. အဝဲကဲဒၣ် fund လၢဘၣ်ဃးဒီးလၢ Donald Trump ဆဲဝဲဒၣ်တခါန့ၣ် အဝဲ ပကတဲလဲၣ် အကဘၣ် review ဝဲဒၣ်အိၣ်ဒံး အဝဲကဲသိးလၢယူၤတၢ်ကစီၣ်နာ်က့ဟဲလီၤ ယအိၣ် 3 လါနီၤ သုဘၣ်အိၣ်ခိး 3 လါ, 3 လါအတီၢ်ပူၤန့ၣ် မ့မ့ၢ်လၢယဆိကမိၣ်သး မ့မ့ၢ်လၢ refugees လၢကဟဲဘၣ်လၢထံချၢကီၢ်ချၢဒုး Trump ဒုးကတူၢ်လိာ်, မ့မ့ၢ်လၢတၢ်ဆါဟံၣ်တခါလၢအဝဲကစဲးမၤစၢၤဝဲတမၤစၢၤအခါန့ၣ် ဟီဒုန့ၣ် တၢ်တခါန့ၣ် အယၤကဲနိ 100 percent တပှဲၤဘၣ်. အဝဲ ယဆိကမိၣ်န့ၣ် အဝဲ 100 percent တပှဲၤဘၣ်မ့ၢ်နီၤ. အဝဲအဃိသတးန့ၣ် ယဆိကမိၣ်န့ၣ် အဝဲဒၣ် ဘၣ်သ့ၣ်သ့ၣ်တရူးကဖီထီၣ်ကဒါ ဘၣ်သ့ၣ်သ့ၣ်တရူးကမၤကဒါဝဲဒၣ်ဟါ, မ့တမ့ၢ်ဟီထံကီၢ်လၢအဂၤသ့ၣ်တဖၣ်ကမၤကဒါဝဲဒၣ်လၢကဲသိးဒီး main fund ကဲသိးဒီးလၢအမဲရကၤမၤဝဲဒၣ် main fund န့ၣ် အဝဲပတုာ်ဝဲဒၣ်ဒီးမ့ၢ်တရူးကဖီထီၣ်ကဒါ ဝဲတခါန့ၣ်ဟီဒုန့ၣ် အိၣ်လၢ Donald Trump ပစုပူၤလၢအ review ဝဲမ့ၢ်ဝံၤဒီး ကဘၣ်ဟ့ၣ်ဝဲညီတၢ်စံးဆၢလၢတမၤလၢၤဘၣ်တဲာ်တဲာ် တမၤလၢၤဘၣ်ခီန့ၣ်ဒီး ပှၤကဘၣ်ဖီထီၣ်ကဒါလၢသီတဂၤ မ့မ့ၢ်လၢပှၤကပာ်လိာ်ဝဲဒၣ်ပှၤဒဲကဝီၤဖိကဲဒု ယဆိကမိၣ်န့ၣ်တအိၣ်ဘၣ်မ့ၢ်နီၤ. သုကဘၣ်အိၣ်ခိးမး ဝဲဒၣ်ပ president ဟီဒုန့ၣ် အဝဲပျဲပျဲသးသးတစဲးဖိအဃိန့ၣ်ဒီး ပမၤတဘၣ်ဘၣ် ဘၣ်အိၣ်ခိးကယီကယီ အဝဲအဃိန့ၣ် ဘၣ်ဃးလၢဒဲကဝီၤပူၤဒုခဲခဲအံၤဒု တနံၤညါအံၤဒု ယနၢ်ဟူလၢခိၣ်နၢ်သ့ၣ်တဖၣ်ကအိၣ်ဖှိၣ်ဘၣ်ဃးဒီး တၢ်ဆါဟံၣ်တၢ်ဂ့ၢ်တၢ်ကျိၤတခါန့ၣ် တၢ်သးပတသ့ၣ်ညါဘၣ်ဒံးဘၣ် တအိၣ်ဖှိၣ်ဘၣ်ဒံးဘၣ် ကဲကဲမုၢ်ပီၢ်ဝါဒဲးလီၤ. ယကတဲနၤ အဝဲဒၣ် illegal people လၢအမဲရကၤကီၢ်အံၤန့ၣ်ဧါ အအိၣ်ပာ်လၢနတဟဲကီၢ်ချၢဒံးဘၣ်န့ၣ်လံ. ဘၣ်သ့ၣ်လၢနတအိၣ်ဖျဲၣ်ဒံးဘၣ်န့ၣ် ပှၤအိၣ်ပာ်ဖဲဖးယံာ်လံ. ယကတဲနၤ အဝဲဒၣ် အအံၤ Donald Trump ကမၤ Donald Trump ကမၤဝဲဒၣ် 4 နံၣ်မ့ၢ်ဧါ. အအံၤန့ၣ် အထၢလၢာ်လံ အသးပှၢ်ဒီးအသးပှၢ်လံ. နသုတဘၣ်ဆိကမိၣ်လၢ illegal people န့ၣ် တုၤလၢ next president မး လၢ next president မး မ့ၢ်တူၢ်လိာ်ဒီး illegal ဒီးမး အဝဲခးက့ၤဒီးလီၤ. တၢ်လၢအမဲရကၤကီၢ်အံၤ တမ့ၢ်နသု KNU ဘၣ်. အဝဲဒၣ် 4 နံၣ်န့ၣ် ပှၤဃုထၢပှၤသး, ထံဖိကီၢ်ဖိမ့ၢ်တဘၣ်သးပှၤညီဘၣ်န့ၣ် ပှၤတန့ၢ်ဘၣ်ဘၣ်. နၢ်ဟူဧါ. မ့မ့ၢ်သု KNU န့ၣ် အသံလံ. အဝဲအဆဲးမူဂ့ၤအသးလီၤန့ၣ် အိၣ်ဖဲန့ၣ်လဲလိာ်လီၤ တဒိးလဲအသးဘၣ် နၢ်ဟူဧါ. အဃိသတးန့ၣ် နဆိကမိၣ်အီၤ ပကဘၣ် stand up for now for illegal people is not enter. Don't even think about it. 4 years is quick. 4 years is gonna be just go like that, and then in 4 years, maybe you're not even save any $1. You know, America, no? In next president, next president မ့တမ့ၢ်ကဲသိးဒီးလၢ အဝဲဒၣ် President Trump ဘၣ်မး, illegal ကဟဲက့ၤကဒါကဲသိးလီၤလီၤလီၤ. You never have a peace. This is a world you have to face like this. A lot. အမဲရကၤကီၢ်န့ၣ် illegal အါကတၢၢ်လီၤ. လဲၤဘၣ်သ့ၣ်နတဲ နတအိၣ်ဖျဲၣ်ဒံးဘၣ်န့ၣ် ပှၤအိၣ်ပာ်ဖဲအံၤလံ. အဃိသတးန့ၣ် ယဲအံၤတကိးဘၣ်. ခဲခဲအံၤ ပှၤမၤထီၣ်ဝဲ ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢ အဝဲဒၣ် President Trump န့ၣ် ကပၢဘၣ်က့ၤတၢ်ဝဲတၢ်တထၢအံၤလီၤ. မ့ၢ်ဝံၤလီၤဒုန့ၣ် တၢ် 4 နံၣ်အံၤလီၤ. တၢ် 4 နံၣ်အတီၢ်ပူၤန့ၣ် အကဘၣ်ရဲၣ်ကျဲၤတၢ်ဂ့ၢ်တၢ်ကျိၤဒီဒူၣ်ဒီထၢညါလၢအကဘၣ်မၤဝံၤဝဲဒၣ်န့ၣ် အဃိန့ၣ်ဒီး အဝဲဒၣ် တဘၣ်လိၣ်သူၣ်ကိၢ်သးဂီၤလၢ in 4 years he can do so much. No, it's not. But the way he promised you about illegal is the main point. That's why he did it. That's all. Okay? အဝဲဒၣ်တမ့ၢ်သုတဘၣ်န့ၣ် you don't have to be happy when people get deported. Okay? You don't have to be happy when people get deported. အအံၤန့ၣ် နပှၤကလုာ်နပှၤကညီဖိလၢယိၤကီၢ်ပူၤဒီဒူၣ်ဒီထၢညါ ယိၤသးက့ၣ်ထီၣ်ဝဲမး, ယိၤတဲလၢပှၤတဒူၣ်ဟဲလီၤကၠီၤကသံၣ်ကသီလီၤ. နကွၢ်စၢ်နပှၤကညီဖိတဒူၣ်န့ၣ် ဒဲကဝီၤတဘ့ၣ်ဘၣ်တဘ့ၣ်န့ၣ် ကဲကသံၣ်ကစၢ်မတၤဒုကစၢ်လၢလံ, ယိၤမ့ၢ်သးက့ၣ်ထီၣ်ဝဲထံမး, က့ၤယိၤက့ၤ deport ကဒါန့ၣ် န့ၢ်ဘၣ်မ့ၢ်အီၤလဲၤအဂံၢ်အဘါလဲလိာ်ယၤလၢပှၤကထၢသုး ပှၤကထၢသံ ပှၤကမၢအီၤန့ၣ် အဝဲဒၣ်န့ၣ် ကဲသိးဒီးနသုကွဲးလီၤ comment တဒူၣ်န့ၣ် အဝဲကဲဒၣ်နသု selfish မး, နသုအဲၣ်လီၤသုကစၢ်သးဒ်အသုတသ့, သုအဝဲဒၣ်သုတဆိကမိၣ်လၢ အဝဲဒၣ် for other people ဘၣ်မး, နဆိကမိၣ်လၢ other people မ့ၢ်အဝဲဒၣ် illegal န့ၣ် ဟဲလီၤန့ၣ် အကမၤအၢမၤသီနၤလီၤ, လၢအဟဲမၤကဲဘျုးကဲဖှိၣ်ဒၣ်ဟီဒုန့ၣ် နသုတဆိကမိၣ်ဘၣ်. အအံၤကဲသိးဒီးနၤအံၤ ဘၣ်သ့ၣ်နကဲပိာ်ခွါပိာ်မုၣ်အံၤတသ့ၣ်ညါဘၣ်နီၤ, မ့ၢ်နလဲၤမၤဘၣ် construction လၢ တၢ်စူၤကျါ snow ကျါ တၢ်စူၤကျါ snow ကျါ နခူၣ်လၢခူၣ်လ့ ကဲသိးဒီး illegal people လၢဟဲတ့ဝဲဒၣ်ကျဲ, အဝဲဒၣ်ဟးမၤဝဲဒၣ်တၢ်မၤလၢနးနးယဲန့ၣ် အိၣ်ဧါ, နမၤတကဲဘၣ်, ပှၤတဒူၣ်န့ၣ်အမၤဝဲကဲနဟါ. အအံၤပှၤကညီလၢဟဲဒိၣ်တၢ်ညၣ်ယိၣ်န့ၣ်မတၤလဲၣ်, ပဝဲဒၣ် refugees people, no education people, နက့ၤဆိကမိၣ်ကဒါ, our life just like their, no, our life is just like them. အအံၤပှၤပမၤတၢ်မၤလၢတၢ်ညၣ်ယိၣ်န့ၣ် လဲၤကွၢ်ဝဲ, people live in, born in America is not gonna be work there. အဃိသတးန့ၣ် လၢသုဂီၢ်မ့ၢ်ဂ့ၤနာ်က့န့ၣ် နသုတဘၣ်လိၣ်ကွၢ်လၢအီၤပှၤက့ၤဆှၢမးဂ့ၤ, သုတဘၣ်လိၣ်သူၣ်ခုသး, တၢ်လၢတၢ်ပှၤတၢ်, တၢ်လၢအဝဲကဲဝဲတၢ်သူၣ်အုးသးအုးန့ၣ် သုတလိၣ်လဲၤနံၤဘျီဒီး သုတဘၣ်လိၣ်သူၣ်ခုသးခုဘၣ်မး, အတမ့ၢ်တၢ်သးခုအလီၢ်ဘၣ်. နမ့ၢ်အိၣ်ဘၣ်တဘျီ နသုလၢညါခါသုကဲဘၣ် refugee သုတၢ်ဂီၤဝါတအိၣ်ဘၣ်, ပှၤ deport န့ၣ် ယိၤမၢဝ့ၤမၢဝီၤ နသုမူအဝဲဒၣ်ပျီသုလၢအံၤပျီသုလၢန့ၣ်နာ်က့ နသုတူၢ်ဘၣ်တမုာ်က့ဘၣ်မ့ၢ်ယါ, ဘၣ်ဒီးသုသးဘၣ်ဖှီၣ်, ဘၣ်ဒီးနသု အဝဲဒၣ်ပကတဲလဲၣ်, တဘျီတခီၣ်န့ၣ် အဝဲ make you very sad မ့ၢ်နီၤ. ဘၣ်န့ၣ် အဝဲသ့ၣ်နာ်က့ make a farm job, of course, make farm job, construction, the minimum wage money, okay, minimum wage salary. Who make that? Who make that in that? Who born in America? Nobody. So you need to appreciate အဝဲဒၣ် illegal နာ်က့န့ၣ် အဝဲဂ့ၤအိၣ်ဒီး အဝဲမၤတၢ်ဆူၣ်အိၣ်က့လီၤ. အဝဲကဲဘျုးကဲဖှိၣ်အိၣ်, ကဲသိးဒီး illegal လၢပမၤတၢ်မၤလီၢ်မ့ၢ်ဂ့ၤ လၢပထံၣ်လၢ construction မ့ၢ်ဂ့ၤန့ၣ် every year they file the tax, but every year, every paycheck they pay for the taxes, but they cannot file the tax. နထံၣ်ယၤန့ၣ် အဝဲသ့ၣ်ဘၣ်ဟ့ၣ်ထဲး ဘၣ်ဆၣ်သနာ်က့အကျ့ထဲးတန့ၢ်ဘၣ်. သရၣ်အဝဲဒၣ်တၢ်ဆါဟံၣ်တက့ၤအိးထီၣ်ဒံးဘၣ်. ဖဲမနၤကယနၢ်ဟူနီၢ်ဆိလၢ ထါမ့ၢ်ဟ့ၣ်ခဲးနာ်က့ တၢ်ဆါဟံၣ်က့ၤအဝဲပ့ၤယ့နီၤ. ထါမ့ၢ်ဟ့ၣ်ခဲး နိၣ်ဖိ, ထါမ့ၢ်ဟ့ၣ်ခဲးနိၣ်ဖိလၢ အဝဲဒၣ်ဘဲကျိး I don't think anyone here is happy. Maybe that's you, I don't know. အဃိန့ၣ် ပှၤကညီကိးဂၤဒဲးန့ၣ် အိၣ်ဒီးဒၣ်ဝဲလၢအကစၢ်တၢ်အိၣ်မူအကစၢ် feeling လီၤ. တၢ်မ့ၢ်သး နမ့ၢ် if you feel you happy with the Trump, go for it. But you don't have to be happy because people get deported. မဲၢ်လးအူ is covered by Germany. That's perfect. So it's not gonna be affected. It's nothing to do with the skin. ပှၤတဒူၣ်အံၤလီၤနံၤ. အဝဲ deport တမ့ၢ်လၢ only one have the criminal record ဘၣ်. အဝဲ deport everybody who doesn't have the legally document. အဃိန့ၣ်ဒီး ခဲကဲတၢ်ဆါဟံၣ်နာ်က့န့ၣ် ပှၤက့ၤအိးထီၣ်ဘၣ်တက့ၤအိးထီၣ်ဘၣ်ဝဲတသ့ၣ်ညါဘၣ်နီၤ. တၢ်မ့ၢ်သးပှၤဆါဒုးက့ၤကဒါလၢာ်လံ ဒီးဘၣ်ကီဘၣ်ခဲလံ ဒီးယဆၢမုၢ်လၢ်လၢအဝဲဒၣ်ဒဲကဝီၤကမံးတံာ်သ့ၣ်တဖၣ်ဒုးကဘၣ်မၤတၢ်တမံၤမံၤမ့ၢ်နီၤ. မ့ၢ်တမၤတၢ်နီတမံၤမံၤဘၣ်ဒုး အဝဲဒၣ်ကဲထီၣ်တၢ်ကီတၢ်ခဲလၢပှၤကလုာ်ပှၤကညီဖိသ့ၣ်တဖၣ်အဂီၢ်ဖးဒိၣ်ညါ ဒီးပှၤကညီလၢ ပကတဲလဲၣ် အဝဲ တဲလီၤတၢ်ကစီၣ်ဖိဒ်သိးယၤသ့ၣ်တဖၣ်အံၤန့ၣ်မ့ၢ်နီၤ, ပကဂုာ်ကျဲးစၢးဃုန့ၢ်ပပှၤကလုာ်တၢ်ဆီၣ်ထွဲမၤစၢၤလၢတဂၤသနၢၣ်ဒၣ်ဝဲဒီး ပကမၤစၢၤသကိးလၢပကစၢ်သနၢၣ်ဒၣ်ဝဲမ့ၢ်နီၤ. တဘၣ်မ့ၢ်ထဲလၢပတဲတဂ့ၤ, အဝဲဒၣ်ပကဘၣ်မၤက့ၤနီၤ. အဝဲတၢ်မ့ၢ်သးခဲခဲအံၤဟီဒုန့ၣ် ပမ့ၢ်ဘၣ်တဲကဒါန့ၣ် ယမ့ၢ်ဘၣ်တဲကဒါတခါဂ့ၤတခါဂ့ၤန့ၣ် ခီဖျိလၢပဝဲဒၣ်ပခိၣ်ပနၢ်သ့ၣ်တဖၣ်န့ၣ် အဝဲအတၢ်ကတဲာ်ကတီၤလၢပပှၤကလုာ်အဖီခိၣ်တအိၣ်ဘၣ်အဃိသတးန့ၣ် တၢ်မ့ၢ်ကဲထီၣ်သးကဲဘျီန့ၣ် ဘၣ်ကွၢ်ကဲဒီးဝဲကဲလီၤ. သုနီၣ်ဘၣ်ဒံး ဖဲမဟါကတနွံန့ၣ် အဝဲဒၣ် refugees အပှဲၤထီၣ်အနံၣ် 50 ထံအီၤန့ၣ် လဲၤထီၣ်အဝဲသ့ၣ်တဂၤလဲၤထီၣ်တဲစံးဘျုးစံး ဆေးရုံပြန်မဖွင့်သေးဘူး, ဟုတ်တယ်, ဆေးရုံပြန်မဖွင့်သေးဘူး. အဒိးအါဘဲမးလဲၣ် အဟူဘၣ်လဲၣ်, ဘဲကျီၣ်မးလၢ ဘဲကျီၣ်မးန့ၢ်ဒၣ်လၢ အဃိသတးန့ၣ် သုက့ၤကွၢ်ပၠးစၢ်ဝဲ အဝဲဒၣ် အဝဲ ပပှၤကညီခိၣ်နၢ်န့ၣ် အဝဲလဲၤထီၣ် celebrate ဝဲဒၣ်အနံၣ် 50, အနံၣ် 50 လၢအဝဲဒၣ် ဘၣ်ကီဘၣ်ခဲဒဲကဝီၤ, ဒဲကဝီၤအိၣ်ထီၣ်အနံၣ် 50, that's not celebration နီၤ. တၢ်န့ၣ်တၢ်တခါလၢနကဘၣ်မၤလၤကပီၤ ဒိၣ်ဒိၣ်မုၢ်မုၢ်ဘျီ နဘၣ်သူၣ်ဖှံသးညီအလီၢ်တမ့ၢ်ဘၣ်. America မ့ၢ် happy န့ၣ် that's perfect. နတၢ်မ့ၢ်သးပှၤကညီလီၤဘၣ်တၢ်ကီတၢ်ခဲအဆၢကတီၢ် နမ့ၢ်သးခုဒီးဝဲန့ၣ် နတၢ်အိၣ်မူလီၤ. အတမ့ၢ် အတဘၣ်ဒိပှၤကညီလၢအတူၢ်ဘၣ်တၢ်ဒိၣ်န့ၣ်ဘၣ်. အဝဲဒၣ် တၢ်ခဲလၢာ်ခဲဆ့န့ၣ် တၢ်လၢပှၤကညီတဂၤ အဝဲပှၤဘၣ်ကီဘၣ်ခဲဘၣ်သးအုးအဆၢကတီၢ်န့ၣ် နသးခု, ဒီးနကွၢ်ညီနသးခုန့ၣ် အဝဲန့ၣ် that's you. နမၤ အဝဲဒၣ် တၢ်ခါန့ၣ် နကစၢ်ဒၣ်ဝဲ နတၢ်အိၣ်မူလီၤ နကစၢ်ဃုထၢလီၤ. ပလဲၤတြီနၤလၢ ပလဲၤတြီနၤတန့ၢ်ဘၣ်. တၢ်မ့ၢ်သး American country န့ၣ် အဝဲဒၣ် ကဲထီၣ်အသးလၢ immigrant people လီၤန့ၣ် သုကဘၣ်သ့ၣ်ညါတၢ်စံၣ်စိၤတဲစိၤမး. တၢ်လၢကီၢ်တဘ့ၣ်န့ၣ် ဟဲကဲထီၣ်သးလၢ immigrant people လီၤ. Immigrant people မ့ၢ်ထဲဝဲလီၤဘၣ်န့ၣ် အမဲရကၤကီၢ်တဘ့ၣ်ကဲထီၣ်တသ့ဘၣ်. အဃိသတးန့ၣ် ပှၤကညီတနီၤလၢအဝဲတဲဝဲဒၣ်ကညီထံရူၢ်ကီၢ်သဲးမ့ၢ်ဂ့ၤန့ၣ် အတသ့ၣ်ညါကညီတၢ်စံၣ်စိၤတဲစိၤဘျီဒုန့ၣ် အဝဲသ့ၣ်တဲကြီတၢ်လီၤဒၣ်. တဲဒၣ်ဘျီဒုန့ၣ် အဝဲကစဲးဝဲဒၣ်တၢ်ကတိၤတခါတခါတခါ စဲးဝဲဒၣ်တဘၣ် တၢ်တကျၢၤ. အဃိသတးန့ၣ် အဝဲလဲၤသးကဲန့ၣ်လီၤ. ဒ်သိးသုနာ်က့သုထံၣ်တၢ် president သုဟဲအိၣ်လၢထံကျဲကီၢ်ကျဲဒီး သုထံၣ်တၢ် president တဂၤအံၤဒီးဝံၤလီၤ. အဂ့ၤလၢသုဂီၢ်လံ သုဘၣ် သုတဲလၢပှၤနိးထဲးလီၤစါ ယထွဲးတလီၤစါမး, အဝဲယန့ၢ်က့တအါထီၣ်ဘၣ် ယဲၢ်ပူၤန့ၣ်လီၤစှၤဘၣ်မး, အဝဲဒၣ် It's nothing to do with the Burmese people this time, okay? Your people is faces the problem in the camp. အဝဲဒၣ် အဃိန့ၣ် နမ့ၢ်က့ၤကွၢ်ကဒါ နမ့ၢ်ဘၣ်သး happy ဘၣ်သးလၢ president တဂၤ နသုထံၣ် president တဂၤအံၤလၢအဂ့ၤလၢသုဂီၢ်ဒီး မၤလၢသုဂီၢ်တဂၤအံၤ မ့ၢ်ဧါ, အတဘၣ်နီတမံၤမံၤဘၣ်. တၢ်မ့ၢ်သးပှၤက့ၤ deport ပှၤကညီ သုကဘၣ်နံၤဘၣ်ဖးလဲၢ်ပှၤကညီန့ၣ် တၢ်တခါန့ၣ် ဒ်ယဆိကမိၣ် အဝဲဒၣ် is not human being မး. တၢ်မ့ၢ်အဃိသတးန့ၣ်ဒီး မ့ၢ်ဘၣ်က့ၤကွၢ်ကဒါလၢပခိၣ်ပနၢ်သ့ၣ်တဖၣ်အံၤန့ၣ် ဘၣ်မနုၤအဃိသတးလၢယဲယထံၣ်တၢ် KNU ခိၣ်နၢ်တနီၤနီၤ အတဖံးအတမၤတၢ် တုၤလီၤတီၤလီၤလၢအပှၤကလုာ်အဂီၢ်ဘၣ်လဲၣ်န့ၣ် အဝဲသ့ၣ်ဒွးလၢ UN. ယထံၣ်ဝဲဒၣ်တၢ်တခါအံၤအဂ့ၤတခါလၢအကဲထီၣ်သးန့ၣ် ယစဲးတခါ, ယစဲးတခါဘၣ်မတၤဒ်အဃိသတးလဲၣ်. တၢ်လၢခိၣ်နၢ်န့ၣ် ကဘၣ်အိၣ်ဒီး future ကဘၣ်အိၣ်ဒီးအ plan လၢအထံကီၢ်ဒီးအပှၤကလုာ် ဒီးအကညီဖိလၢအိၣ်လၢဘၣ်ကီဘၣ်ခဲဒဲကဝီၤ. တဘၣ်မ့ၢ်လၢယပှၤကလုာ်န့ၣ် အိၣ်လၢဘၣ်ကီဘၣ်ခဲဒဲကဝီၤလံ. အမ့ၢ်ဘၣ်ကီဘၣ်ခဲန့ၣ် UN ကကွၢ်ထွဲလီၤ. အမ့ၢ်ဘၣ်ပှဲၤမံၤလဲၣ်န့ၣ် အ UN ကဘၣ်ကမၤဝဲဒၣ်လီၤနီၤ. နၤနာ်က့ နတဘၣ်ဆိကမိၣ်လၢအဝဲဒၣ်န legal တဂ့ၤ. အဝဲဒၣ်ပှၤမၤ legal န့ၢ်ဆူၣ်နၤဟီလီၤနဟါ. အဝဲပာ်လီၤသးလၢအ legal လီၤဒီး အဝဲအဲၣ်ဒိး against ဘၣ် illegal people. I'm not against anybody because ပဝဲပှၤကညီဖိမ့ၢ်န့ၣ် ပကီၢ်တအိၣ်ဘၣ်ဒီး ပကဲ illegal လဲၤလဲၤလီၤလၢပှၤထံပှၤကီၢ်န့ၣ်, အဝဲဒၣ် တၢ်အံၤတမ့ၢ်ပကီၢ်သူလ့ၤဘၣ်. နက့ၤကွၢ်ကဒါဝဲလၢ အဝဲဒၣ် KNU ခိၣ်နၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ဂ့ၢ်တခါအံၤ အဝဲကဲထီၣ်န့ၢ်ယစဲးတခါ, ယစဲးတခါလၢတၢ်ဂ့ၢ်မနုၤလဲၣ်န့ၣ် ဒ်သိးဒီးခိၣ်နၢ်သ့ၣ်တဖၣ်န့ၣ် အကပာ်သူၣ်ပာ်သးလၢ တၢ်တမံၤမးလၢအ permanent အဝဲဒၣ်အကဲထီၣ်လီၤတံၢ်လီၤဆဲးလၢယပှၤကလုာ်သ့ၣ်တဖၣ်, အဝဲ ယပှၤကလုာ်သ့ၣ်တဖၣ်အဖီခိၣ်တအိၣ်ဘၣ်မုာ်မးန့ၣ်, မ့တမ့ၢ်ဘၣ်န့ၣ် အဝဲသ့ၣ်ဆိကမိၣ်တၢ်လၢ တၢ်ကဲတၢ် အပှၤကလုာ်မ့ၢ်ဘၣ်ကီဘၣ်ခဲဒီး ကဟဲပာ်လၢဒဲကဝီၤပူၤ ကတီၣ်ထီၣ်တၢ်အီၣ်တၢ်မၤစၢၤ, အဝဲဒၣ်ပှၤကလုာ်မ့ၢ်ဟဲပာ်လၢထါမဟ့ဒီး ကတီၣ်ထီၣ်ဝဲဒၣ်တၢ်အီၣ်တၢ်မၤစၢၤ ဘၣ်ဒီးဟဲအိၣ်ဖှိၣ်ဒၣ်ဖဲလၢ ဒဲကဝီၤပူၤ ဒဲကဝီၤပူၤလီၤ လၢထံလီၢ်ကီၢ်ပူၤ တဒူၣ်န့ၣ် ထံၣ်မ့ၢ်တဘၣ်လၢၤဘၣ်ဘျီဒုဒီး ဟဲထီၣ်ဟဲထီၣ်ဟဲထီၣ်ဘျီဒီး ကီၢ်တဘ့ၣ်န့ၣ် ကဲထီၣ်က့ၤဒၣ်ပယီၤကီၢ်န့ၣ် KNU ခိၣ်နၢ်န့ၣ် အဝဲဂုာ်ကျဲးစၢးမၤဝဲဒၣ်ကဲန့ၣ်မး ယဆိကမိၣ် တၢ်သးတၢ်ဂ့ၢ်တခါအံၤအကဲထီၣ်န့ၣ် ယမ့ၢ်သ့မ့ၢ်ဘၣ်န့ၣ် အဝဲသ့ၣ် ယတအဲၣ်ဒိးဆိလၢအဝဲဒၣ်က့ၤအိးထီၣ်တၢ်ဆါဟံၣ်ချ့ချ့ကဒဲးဘၣ်. အဘၣ်လဲၣ် မ့တမ့ၢ် အဝဲမ့ၢ်အိးထီၣ်ချ့ချ့ကဒဲးအီၤဒ်န့ၣ် KNU ခိၣ်နၢ်သ့ၣ်တဖၣ်အီၤဒ်န့ၣ် လၢအပှၤကဲသိးဒီး အဝဲသ့ၣ်တဲလၢအဝဲသ့ၣ်မၤလၢအပှၤကလုာ်အဂီၢ်န့ၣ် ပအဲၣ်ဒိးထံၣ်ဘၣ်သးလၢ အကကျဲၤတၢ်လၢအပှၤကလုာ်အဂီၢ် အကန့ၢ်ထဲလဲၣ်, အကန့ၢ်ထဲလဲၣ် အကန့ၢ်ထဲလဲၣ်. အဃိသတးန့ၣ်ဒီး အဂ့ၤ this is the good sign for our leader. We want to see how hard they try for their people. အဃိန့ၣ်အဂ့ၤလီၤ. အဂ့ၤလီၤ. လၢပဘၣ်ပှၤဆူးပှၤဆါအဂီၢ်ဒီးတဂ့ၤဘၣ်. ဘၣ်ဆၣ်သနာ်က့န့ၣ် အဂ့ၤတခါ ကကွၢ်ပၠးစၢၤဝဲ ပဝဲပခိၣ်ပနၢ်န့ၣ် အကဘၣ်သ့ၣ်ညါဝဲဒၣ်တၢ်တခါလၢ ယပှၤကလုာ်န့ၣ်အိၣ်လၢပှၤထံပှၤကီၢ်ယံာ်လံ. ယကဘၣ်ဂုာ်ကျဲးစၢးမၤန့ၢ်က့ၤအီၤတၢ်သဘျ့ ဒ်သိးဒီးဟးက့ၤထီၣ်ဝဲလၢအကစၢ်ထံကစၢ်ကီၢ်ဒီးသူၣ်လီၤသးသ့ထီၣ်ဝဲ, မ့ၢ်အိၣ်ဒီးဟံၣ်ဒီးအိၣ်ဒီးဟံၣ် အိၣ်ဒီးကါဒီးအိၣ်ဒီးကါ, တဘၣ်မ့ၢ်ထဲလၢ ဟံၣ်ပီအိၣ်ထီၣ်လီၤ, ဘၣ်ပျီဒီးဒဲကဝီၤလၢသီတဘ့ၣ်, တ့ၢ်ထီၣ်ဒီး ဘှီထီၣ်ဟံၣ်ပီ, ဘှီထီၣ်ဟံၣ်ပီဝံၤလီၤ, ဘၣ်မၤဒီးလၢအသီတခါ, မ့မ့ၢ်ကဲထီၣ်န့ၣ် တၢ်ဂၢၢ်တၢ်ကျၢၤလၢပပှၤကလုာ်တအိၣ်ဘၣ်. သုဒဲကဝီၤနာ်က့ တမ့ၢ်တၢ်ဂၢၢ်တၢ်ကျၢၤဘၣ်, တမ့ၢ်နကစၢ်ဟံၣ်ကစၢ်ဃီ, တမ့ၢ်နကစၢ်တၢ်လီၢ်တၢ်ကျဲ နကစၢ်ထံနကစၢ်ကီၢ်ဘၣ်. ခဲခဲန့ၣ် ပထံၣ်ဘၣ်လၢ KNU ခိၣ်နၢ်တနီၤနီၤန့ၣ် မၤဝဲဒ်လဲၣ်. တုၤလၢအဝဲသ့ၣ်ကဲထီၣ်ဒၣ်ခိၣ်နၢ်ဘျီဒ်န့ၣ် ဂုာ်ကျဲးစၢးမၤန့ၢ်ဝဲဒၣ်ယိၤတၢ်ဂီၤခိၣ်, ဂုာ်ကျဲးစၢးမၤဝဲယိၤတၢ်ဂီၤခိၣ်န့ၣ် ဂုာ်ကျဲးစၢးပှ့ၤဝဲဟံၣ်လၢယိၤကီၢ်ပူၤ, ဂုာ်ကျဲးစၢးပှ့ၤဒၣ်ဟံၣ်လၢ အဝဲဒၣ်ထံဝၣ်ခီ လၢတၢ်လီၢ်တၢ်ကျဲလၢတဘၣ်ဆဲးလီၤသးလၢ အကစၢ်ထံဖိကီၢ်ဖိအိၣ်ဝဲဒၣ်လၢပဖီၣ်ယၤအလီၢ်ဘၣ်. အအံၤန့ၣ် အဒိးဒုးဝဲဒၣ် အဝဲဒိးဒုးဝဲဒၣ်အပှၤကလုာ်တၢ်ဒီဒူၣ်, သံဒီဒူၣ်ဘၣ်ဒိဒီဒူၣ် ကိးနံၤဒဲးလီၤ ဃိၣ်လိာ်ကျိပူၤကၠီၤလၢချံန့ၣ်. ဘၣ်ဆၣ်သနာ်က့န့ၣ် ဖဲမဟါကတနွံမးမး, ဖဲမဟါကတနွံဘၣ်, ဖဲမဟါက တလါန့ၣ် နကွၢ်သုးက့ယဲၢ်သုးက့ခိၣ်န့ၣ် အကဆိကမိၣ်လၢအကမၤယိၤကီၢ်တၢ်ဂီၤခိၣ်နီတဘျီဝဲလဲၣ်. အဝဲသ့ၣ်န့ၣ်သ့ၣ်ညါ, အဝဲသ့ၣ်န့ၣ် တမ့ၢ်အကမၤန့ၢ်ပဝဲပှၤကညီဖိတၢ် အဝဲဒၣ်တၢ်သဘျ့ဘၣ်. အပှၤကညီန့ၣ်အိၣ်လၢန့ၣ်လံ, အဝဲဒၣ်ပဘၣ်ကီဘၣ်ခဲဒီး အဝဲသ့ၣ်ဆဲးဘၣ်ကီဘၣ်ခဲအပှၤကလုာ်ထီဘိလီၤ. အတဆဲးဘၣ်ကီ အဝဲတဆဲးပာ်ဖျါထီၣ်အပှၤကလုာ်လၢအတၢ်ဒိၣ်ထီၣ်ထီထီၣ်ဘၣ်အဃိသတးန့ၣ် အဲၣ်ဒိးထံၣ်လၢ UN ထံၣ်ဒၣ်အပှၤကလုာ်န့ၣ် လၢဘၣ်ကီဘၣ်ခဲဘၣ်ကီဘၣ်ခဲထီဘိအဃိသတးန့ၣ်ဒီး အဝဲသ့ၣ်နာ်က့ဒ်သိးဒီးလၢ အဝဲကကဲထီၣ်ဝဲဒၣ် ပှၤထံဖိကီၢ်ဖိ တလဲၤအိၣ်လၢဒဲကဝီၤပူၤနာ်က့ အခီၣ်ဒ်သိးဒီးအခီၣ်တဃာ်ကအိၣ်န့ၣ် အဝဲသ့ၣ်မၤပာ်ဝဲဒၣ်ယိၤတၢ်ဂီၤခိၣ်ကိးဂၤဒဲးလီၤ. KNU ခိၣ်နၢ်န့ၣ် ပဝဲဒၣ်ပှၤကညီခိၣ်နၢ်န့ၣ် နက့ၤသုက့ၤဆိကမိၣ်ပၠးစၢၤဝဲ, ပှၤမ့ၢ်လီၢ်ကီၢ်သုတၢ်သဘျ့န့ၣ် ပှၤကတူၢ်ဖှီၣ်တူၢ်နးပှၤသးနီၤ. ပှၤကတူၢ်ဖှီၣ်တူၢ်နး, ပှၤကတူၢ်ဖှီၣ်တူၢ်နးပှၤသး. Thank you. ပှၤကတူၢ်ဖှီၣ်တူၢ်နးပှၤသးလၢပှၤထံဖိကီၢ်ဖိလီၤ. ဖှီၣ်ဂ့ၤနးဂ့ၤ နသုကွၢ်စၢၤဝဲလၢညါခါ ထံကီၢ်ကိးဘ့ၣ်ဒဲးန့ၣ် ခိၣ်နၢ်ဖဲလဲၣ်တဂၤလၢ အဂုာ်ကျဲးစၢးလဲၤအိၣ်လၢပှၤထံပှၤကီၢ်, ဒီးအဝဲပာ်သးလၢအဒုးန့ၢ် အပှၤထံဖိကီၢ်ဖိတၢ်သဘျ့ ပှဲၤဂၤလဲၣ်လၢဟီၣ်ခိၣ်တဘ့ၣ်အချၢ ထံကီၢ်ဖဲလဲၣ်တဘ့ၣ်လဲၣ်. ကွၢ်စ့ၢ်ကပူၤလၢကီၢ်ပယီၤလၢညါခါ ကွၢ်ထံလၢသိ, ဘၣ်မနုၤလၢစ့ၢ်ကပူၤလဲၤထီၣ်လဲၤထီနမးကီၢ်ပယီၤလဲၣ် ခိၣ်နၢ် ပှၤန့ၣ် ပှၤခူၣ်ထူတစဲးကဲထီၣ်ဝဲဒၣ် ပှၤသုးမုၢ်သံၣ်ဘိအခီၣ်တဃာ်, ပှၤမၤထံပှၤယဲလၢပှၤထံလီၢ်ကီၢ်ပူၤခါလဲၣ် ကဲထီၣ်ဝဲဒၣ်ပှၤကမျၢၢ်အတၢ်န့ၢ်ဂံၢ်န့ၢ်ဘါ. What do you mean? KNU need to stop being corrupt. They need to stop hiring their family, their friend, their kids. They live above their means. They live like rich people. Of course, they live like a rich people. And then their people don't have even have a one land. အဃိန့ၣ် သုက့ၤကွၢ်ကဒါက့ၤ, သုက့ၤကွၢ်ကဒါက့ၤသုခိၣ်သုနၢ် လီၤတံၢ်လီၤဆဲး. ခဲခဲအံၤန့ၣ် ပှၤထံဖိကီၢ်ဖိဒဲကဝီၤသၢဘ့ၣ်န့ၣ် သုဆိကမိၣ်နထံဖိကီၢ်ဖိပှၤကညီဖိ ကအိၣ်ထဲလဲၣ်ဘၣ်ကီဘၣ်ခဲ. ယကကွၢ်ထီၣ် UN မဲာ်, UN ကမၤဝဲဒၣ်ဒၣ်ရဲၣ်ဒၣ်ရဲၣ်, UN ကမၤန့ၢ်ဝဲဒၣ် ခဲလၢာ်ခဲဆ့, အမၤဝဲတန့ၢ်ဘၣ်, တၢ်ခဲလၢာ်ခဲဆ့န့ၣ် အဝဲလဲၤသးလၢ process. ပှၤကညီလၢအမၤတၢ်ဒၣ်ရဲၣ်ဒၣ်ရဲၣ်န့ၣ်အိၣ် Donald Trump တဂၤလီၤ. ဒီးပှၤမၤတၢ်ယဲန့ၣ် နာ်က့အဘူၣ်, ပှၤမၤတၢ်အဘူၣ်ယဲန့ၣ် နာ်က့အိၣ် Donald Trump တဂၤလီၤနီၤ, တအိၣ်ခံဂၤဘၣ်. နသုက့ၤကွၢ်စၢ်သု KNU ခိၣ်နၢ်လၢအမၤလၤကပီၤ အဝဲ they very proud of themselves လၢအမၤလၤကပီၤဘၣ်ဝဲဒၣ် အနံၣ် 50 ဒုက္ခသည် ကဲထီၣ်န့ၢ်, ဒုက္ခသည် ကဲထီၣ်န့ၢ်အနံၣ် 50, တၢ်န့ၣ်အဝဲသ့ၣ်ကဘၣ်မဲာ်ဆှးခီ. ယမၤတၢ်ပၢၢ်ဆၢအနံၣ်, ယမၤတၢ်ပၢၢ်ဆၢအနံၣ်ပှဲၤပှဲၤ ယပှၤကျိာ်အိၣ်လၢဒဲကဝီၤပူၤ, ဒဲကဝီၤပူၤ ဒ်သိးဒီးဒဲကဝီၤတဘ့ၣ်ဒီးတဘ့ၣ်န့ၣ် ယကက့ၤထုးလီၤဆှးတဘ့ၣ်, တဘျီတဘ့ၣ်တဘျီတစဲးကသ့အဂီၢ်န့ၣ် ယကဂုာ်ကျဲးစၢးတအိၣ်ဘၣ်. ဒဲကဝီၤတဘ့ၣ်ဘၣ်တဘ့ၣ်န့ၣ် ပှၤဟဲထီၣ်အါထီၣ်အါထီၣ်အါထီၣ်ဟံၣ်တအိၣ်လၢၤဘၣ်. အယဲၢ်ပူၤန့ၣ် ယိၤမ့ၢ်တူၢ်လိာ်လၢမၤအါထီၣ်ဒဲကဝီၤတဘ့ၣ်ဒီးမးန့ၣ် အဝဲသ့ၣ်ကမၤအါထီၣ်ဝဲဒၣ်ဒံးနၢ်ဟူဧါ. အဃိန့ၣ် ပှၤကညီန့ၣ် ပလီၤသးကညီၤဘၣ်တခါလၢလၢ အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ဖးနးညါ. အခိၣ်အနၢ်ဒုးအ့စ့လဲၣ်, ဖိထီၣ်ကၠိလၢမဲၢ်ဆီး လၢကံၢ်မဲ လၢဘီကီး လၢမဲၢ်တရ့း လၢမုၢ်ယုၢ် မတၤဒုးယုၢ် အဝဲဒၣ် ခဲလၢာ်ခဲဆ့ဒီး အမိၢ်အပၢ်အိၣ်လၢတၢ်ဂီၤခိၣ် အဝဲသ့ၣ်ဟးပှ့ၤပှၤသံ ပှၤမူတၢ်ဂီၤ ပှၤမတၤဒုးလဲၣ်ဝံၤလီၤဒ်န့ၣ် အဝဲသ့ၣ်အ့စ့လံဒီး အဝဲသ့ၣ်ဝဲခီၣ်တဃာ်အိၣ်လံဒီးလၢအဖိအဂီၢ်န့ၣ် ဒၢးမ့ၢ်မုာ်ဒၢး ဒၢးမ့ၢ်မုာ် အဝံၤဘျီဒုဒီး ကမျၢၢ်မ့ၢ်လဲၤတနီၤနီၤန့ၣ် လၢကီၢ်ရ့ၣ်ခိၣ် ကီၢ်ဆၣ်ခိၣ် ကဂီၤကီၢ်ခိၣ် ကရူၢ်ခိၣ်နာ်က့ ပှၤမ့ၢ်လဲၤတဲ ပဒိးဒၣ်အံၤကဲထီၣ်ကဲနၤ ဝဲဒၣ်ပှၤဒုးပမၤသ့နီတမံၤဘၣ် ပအိၣ်ခိးဒၣ်လၢလၢဟ အဝဲဒၣ်ပအိၣ်ခိးဒၣ်လၢလၢတၢ်ဖီခိၣ်တဲလီၤလီၤ. အခီပညီန့ၣ် တဂုာ်ကျဲးစၢးကၢၢ်လိာ်နီတဂၤဘၣ်ခီ, တဂုာ်ကျဲးစၢးကၢၢ်လိာ်နီတဂၤဘၣ်ခီ. မ့ၢ်ဂုာ်ကျဲးစၢးန့ၣ် ကီၢ်ပယီၤတၢ်အိၣ်သးထဲထဲအံၤန့ၣ် ယတဲနၤ နဒုးပယီၤတလီၤဘၣ် ကန့ၢ်ယဲလဲၣ်. ယတဲနၤ ပပှၤကညီဖိန့ၣ်ဒုးဒၣ် ဒူတမးဒံးလၢရခၢၣ်ဒံး အလိၣ်ခိၣ်နၤလီၤ. President Trump wisdom come from God. နဟဲ comment ယၤတၢ်တဖျၢၣ်အံၤတစဲးဘၣ်. တၢ်လၢ ပှၤမၤတၢ်လၢ ယွၤကလုၢ်ယွၤကထါ မတၤဒ်လဲၣ်တဒူၣ်န့ၣ် အ mercy တအိၣ်ဘၣ်န့ၣ် ပှၢ်တကဲထီၣ်လၢယၤဘၣ်. တၢ်သးယတအဲၣ်ဒိး judge ပှၤကညီနီတဂၤဘၣ်. ယဆိက့ ယက judge ယကစၢ်ခိၣ်နၢ်လီၤ. လၢအိၣ်ခိးဘၣ်စၢၤ ကနၣ်မ့ၢ်ထံ နသုက့ၤကွၢ်ကဒါဝဲကယီကယီ သုးက့ခံခိၣ်နၢ် သုးက့သၢခိၣ်နၢ် လၢအဒိၣ်အဒိၣ်တဒူၣ်န့ၣ် တၢ်ဂီၤဝါအိၣ်လၢာ်လံ, ကဲထီၣ်ယိၤထံဖိကီၢ်ဖိလၢာ်လံ. ဘၣ်ဆၣ်သနာ်က့န့ၣ် အပျၢ်အပှၤကလုာ်တကဲဘၣ်, အပျၢ်အလီၢ်အလၤတကဲဘၣ်. ခီဖျိလၢအမၤအီၣ်စံးဘှါယဲ အဆါအီၣ်ကစၢ်ပှၤကလုာ်လီၤဒီး အအံၤမၤသးလီၤ. အအံၤနီၤ ယတဲသု, ပှၤပ့ၤလၢတၢ်ဆါဟံၣ်, ပှၤမ့ၢ်ပ့ၤဒီးလၢတၢ်အီၣ်န့ၣ်, ဝံၤလံ, ဝံၤလံ, ဝဲန့ၣ်ယါ, တဲ KNU တဲဒၣ်ယလဲၣ် ပကသူၣ်ထီၣ် ပကီၢ်ပယီၤကီၢ်စၢဖှိၣ်, နဘၣ်က့ၤသူၣ်ထီၣ်က့ၤဒၣ် ပကသူၣ်ထီၣ်ကဒါက့ၤ အဝဲဒၣ် တၢ်သွါခိၣ်ကီၢ်စၢဖှိၣ်, ကွဲးထူဝ့က့ၤသူၣ်ထီၣ်လၢတၢ်သွါခိၣ်ကီၢ်စၢဖှိၣ်, နတုၤလၢကန့ၣ်ဘျီ အသံလၢာ်လံ, နကလဲၤသူၣ်ထီၣ်က့ၤထံ သူၣ်ထီၣ်က့ၤကီၢ်ဖဲလဲၣ်, နပှၤကလုာ်အီၤလဲၤသံလၢာ်, အိၣ်တ့ၢ်တဒူၣ်န့ၣ်ကးပြါလၢယိၤ, အိၣ်တ့ၢ်တဒူၣ်န့ၣ်ကးပြါလၢပယီၤ, နကစၢ်ဒီးကဲထီၣ်ယိၤတၢ်ဂီၤခိၣ်လၢာ်လံ. ဒိးတဂ့ၤဂ့ၤကတၢၢ်လီၤ, မၤနီတမံၤတဂ့ၤဂ့ၤကတၢၢ်လီၤ. နၤဟၢဖၢနၤဃု ယၤဟၢဖၢယၤဃု တလိၣ်မၤအီၣ်လိာ်သးစံးဘှါယဲကဒဲကဒဲဘၣ်, မ့ၢ်ဧါ. ယကစၢ်စ့ၤ ယကစၢ်စ့ၤအိၣ် ယကစၢ်မၤ ယတလိၣ်လီၤအခိဘၣ်. ယကစၢ်ကျီၢ်အိၣ် ယကစၢ်မၤ ယတလိၣ်လီၤအခိဘၣ်. မၤသ့တဂၤအီၣ်ဝံၤလီၤ. တလိၣ်သူၣ်က့သးပှၢ်နီတဂၤဘၣ်. အ့ၣ်လိာ်သးကျီၢ်သံလိာ်သးလၢပျီ အိၣ်လၢခိၣ်လၢနၢ်နာ်က့ တမ့ၢ်အလီၤဆီနီတမံၤမံၤဒီး နအိၣ်လၢနခိၣ်နနၢ် နတလီၤဆီနီတမံၤမံၤ, နအိၣ်လၢနခိၣ်နနၢ် နတၢ်လၢတလဲၤထီၣ်လဲၤထီနီတမံၤ, နအိၣ်လၢနခိၣ်နနၢ် နဘၣ်ကီဘၣ်ခဲ နခိၣ်နနၢ်တမ့ၢ်ဆၢထၢၣ်န့ၢ်နၤသ့, တမ့ၢ်အီၤ အိၣ်လၢခိၣ်လၢနၢ် အိၣ်မးမတၤဒုလီၤ. ဟါ, သုက့ၤဆိကမိၣ်ပၠးစါ, ဟါ, အမ့ၢ်တၢ် scam မူအတဲဝဲဒၣ်ကီး တဲဝဲဒၣ်ဝဲလဲၣ်. တၢ်ကဲထီၣ်ကဲပကကွၢ်ပၠးစါဝဲ, အဝဲသ့ၣ်က solve the problem ကဲလဲၣ်. ဝဲဒၣ်ပှၤကလုာ်ဘၣ်ကီဘၣ်ခဲပကွၢ်တမုာ်ဘၣ်. ပဒိသူၣ်ဒိသး တမ့ၢ်ထဲလၢပပှၤကလုာ်ဘၣ်. နကွၢ်တဘျီတခီၣ်န့ၣ် ပထံၣ်လၢပှၤကညီလၢကရ့ၣ်နံၤမ့ၢ်ဂ့ၤ, ပယီၤ PDF ဖိသ့ၣ်တဖၣ်မ့ၢ်ဂ့ၤန့ၣ်, ကဲသိးဒီး ဟၢ Africa ကီၢ် ပှၤဘၣ်ကီဘၣ်ခဲ Sudan သ့ၣ်န့ၣ် နဆိကမိၣ်န့ၣ်ကဲလီၤ. အလီၤသးကညီၤကိးဂၤဒဲးလီၤ. အဝဲကဲဒၣ် human being အဃိန့ၣ် ခဲကဲပတဲန့ၣ် လီၤဆီလၢပှၤကညီဂီၢ်ဖျါ ယသိးဒီးလၢပ mercy အိၣ်လၢပှၤကညီလီၤ တမ့ၢ်လၢပကလုာ် မၤတက့ၢ်. အအံၤနဟးနထံၣ်ညီလၢအကျဲကပၤ, နဟးနထံၣ်ညီလၢအကျဲကပၤနာ်က့ နဆိကမိၣ်န့ၣ်ကဲလီၤ. ယဲယကဟးန့ၣ် တမ့ၢ်လၢတဲဂ့ၤလီၤယသးဘၣ်. ယက့ ယထၢၣ်ပူၤန့ၣ် က့လီၤဖုအမၤလီၤ. အ homeless, homeless န့ၣ် ယဟ့ၣ်အီၤက့မ့ၢ်တန့ၢ်ဘၣ်နာ်က့န့ၣ်, ဒီးဟၢဝဲဒၣ် ဒီခ့ဒီနၢၤတလိၣ်အ coffee တခွါ, ကဲသိးဒီးလၢ အမ့ၢ်အီဘၣ်ဝဲဒၣ်ဒီး အသံတန့ၢ်က့ၤဘၣ်ဒံဧါ, အဝဲအီၣ်ဘၣ်ဒံး အဝဲမ့ၢ်အီၣ်တၢ်တစဲး မ့ၢ်အီၣ်ဘၣ်ဒီးပှၤဃၣ်ဃၢၤတၢ်ဒီး တစဲးတမှဲၤဒီးန့ၣ် အဝဲမူဒံဧါ, အဝဲဒၣ် ပမၢစံးအိၣ်လၢပှၤကညီကိးဂၤဒဲးလီၤ. ဝဲဒၣ်ပဒွးလၢပမ့ၢ်အီၣ်ဘၣ်န့ၣ် ပမ့ၢ်အီၣ်ဘၣ် ပှၤတဂၤန့ၣ် အဘူးကသံလံ မ့ၢ်နလဲၤတအီၣ်ဘၣ်အထံသကိးန့ၣ် အမ့ၢ်မူထီၣ်ကဒါန့ၣ် တၢ်န့ၣ်တၢ်ကဲဘျုးကဲဖှိၣ်ဒီဒူၣ်ညါ ယဆိကမိၣ်ဒီး အဝဲဒၣ်ကသံၣ်ဝဲၤကျိၤဝံၤလီၤဒီး မ့မ့ၢ်ဘၣ်လၢကၠိဝဲၤကျိၤဒီးဒုး ကၠိဝဲၤကျိၤဒုး အဝဲတလိၣ်ဖျိးဘၣ်. မ့မ့ၢ်ကၠိဝဲၤကျိၤဒုး အတလိၣ်တၢ်နီတမံၤဧါ. ကၠိတကပၤန့ၣ် လံာ်ပလံာ်မိၢ်ပှၢ်အိၣ်မတၤဒုးအိၣ် ပသရၣ်မုၣ်အိၣ်လံဒီး သရၣ်မုၣ်လါလဲတလါတမၢ တဂၤကၠိတဖျၢၣ်န့ၣ် ကအိၣ်ပှဲၤဂၤလီၤ. ပှၤကီၢ်ချၢအိၣ်ဒီဒူၣ် ပှၤပအိၣ် ပှၤကညီဖိအိၣ်လၢထံဂၤကီၢ်ဂၤ အဝဲဒၣ်ထံကီၢ်ခံဘ့ၣ် 20 30 ညါ တၢ်ခါန့ၣ်ဒုး ပမၤန့ၢ်လီၤကၠိန့ၣ် မ့မ့ၢ်လၢတၢ်ဆါဟံၣ်တခါဒုး ဝဲန့ၣ် ပမၤလီၤ ပမၤ တၢ်တမ့ၢ်ပှၤတဂၤတၢ်မၤဘၣ် ပှၤဒီဒူၣ်တၢ်မၤနာ်က့နမၤတန့ၢ်ဘၣ်. တၢ်နစ့တမ့ၢ်လၢ million နတကဲပှၤ million ဖိဧါ. တမ့ၢ်ယၤ မ့မ့ၢ်လၢကၠိန့ၣ် ကိးညါဒံး ဘၣ်သ့ၣ်န့ၣ် ပတဲဒိကၠိတီၤထီကၠိ တီၤထီကၠိဒီး အဝဲဒၣ် တတီၤတုၤလၢတီၤ 10 မ့ၢ်ဘၣ်ငါ သရၣ်မုၣ် 30 တလါန့ၣ်ကလၢာ် ပပာ်လီၤ 40000 50000 ကၠိတဖျၢၣ် 50000 န့ၣ် စ့ dollar စါလီၤ တမၢလၢနွံပီၢ် အမဲရကၤကီၢ်အံၤ state ခံဘ့ၣ်သၢဘ့ၣ်ပာ်ဖှိၣ်ထီၣ်သး ကၠိတဖျၢၣ် state ခံဘ့ၣ်သၢဘ့ၣ်ပာ်ဖှိၣ်ထီၣ်သးကၠိတဖျၢၣ် မၤတၢ်တဒူၣ်န့ၣ်အမၤန့ၢ်ဒံး မ့မ့ၢ်လၢတၢ်ဆါဟံၣ်တခါန့ၣ်ဒုး ယဘၣ်ကွၢ်ကဲဒီးယဲန့ၣ်လီၤ. ဘၣ်န့ၣ်တၢ်အီၣ်တၢ်အီ ယတဲနၤအံၤ ပှၤပ့ၤထံယဲ ပှၤပ့ၤထံလံနီၤ ပှၤပ့ၤထံလံ ပှၤပ့ၤတၢ်ဆါဟံၣ်လံနီၤ ပှၤပ့ၤကသံၣ်တကပၤလံ ပှၤမ့ၢ်ပျးလၢတၢ်အီၣ်န့ၣ် မၢကွဲးထူဝဲက့ၤသူၣ်ထီၣ်က့ၤ အဝဲဒၣ်တၢ်သီၣ်ခိၣ် ကီၢ်ဆၢဖှိၣ်န့ၣ် အဝဲန့ၣ်ကွဲးထူဝဲအကံၢ်အကီလၢဝဲကဲဒၣ်ကီၢ်ခိၣ်အနံၣ်ပှဲၤပှဲၤအံၤမး အကံၢ်အကီ ပှၤကညီကွဲးထူဝဲန့ၣ် တမ့ၢ်အမၤဂ့ၤဒၣ်နီတမံၤမံၤဧါ. ပှၤကညီကွဲးထူဝဲန့ၣ် ဟဲမၤဟးဂီၤ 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 ဟဲမၤဟးဂီၤတၢ်လၢပှၤကညီကီၢ်ပူၤလဲၣ်လဲၣ်လဲၣ်. အအံၤဖုဘီန့ၣ် ဟးလဲလိာ်အံၤ သုးက့သၢန့ၣ် ပှၤထီၣ်န့ၢ်ဒီးစခါဒီးလံ. ယဲပှၤထီၣ်န့ၢ်စခါဘၣ် ထီၣ်န့ၢ်စခါ ယတသူၣ်ဖှံသးညီလၢယဂီၢ် တကဲတၢ်သူၣ်ဖှံသးညီနီတမံၤမံၤဘၣ်. အဘၣ်မတၤဒုးဃိသးလဲၣ်. တၢ်လၢပကထီၣ်န့ၢ်ပှၤစခါမ့ၢ်ဂ့ၤန့ၣ် ပဟးကဟးလူၤထီၣ်န့ၢ်ပှၤစခါ ဘျီပှၤတတးဖိပှၤဟးက့ၤအိၣ်ထီၣ်ကဒါ, နဟးထီၣ်န့ၢ်ပှၤစခါ ပှၤဟးက့ၤအိၣ်ကဒါ, နဟးထီၣ်န့ၢ်ပှၤစခါဘျီဒီး နခိၣ်နနၢ်ဒုးလဲၤတကျိၤဒၣ်, ခးတဒူၣ်န့ၣ်ခးတကျိၤ, ပဒိၣ်တဒူၣ်န့ၣ်တကျိၤ, ပဒိၣ်အီၤဒီးတကျိၤ, ခးတဒူၣ်န့ၣ်ခးတကျိၤ, လၢဟးအီၣ်တူၢ်အီၣ်ကျိၤတဒူၣ်န့ၣ်တကျိၤ, မၤစံးဘှါယဲတဒူၣ်န့ၣ်တကျိၤ, မ့ၢ်တဒိကနၣ်လိာ်သးတၢ်, တဂၤဒီးတဂၤမ့ၢ်ကွၢ်လိာ်သးမးတမုာ် လၢစံးဘှါယဲအဃိ အအံၤန့ၣ် ပပှၤကညီဖိလီၤဖးသၢဖုလွံၢ်ဖုယဲၢ်ဖုဃုဖုန့ၣ် လၢတၢ်ဂ့ၢ်မနုၤလီၤ. KNU ခိၣ်နၢ်တဒူၣ်န့ၣ် သးကိၢ်လၢခိၣ်နၢ်တနီၤမ့ၢ်မၤအီၣ်စံးဘှါယဲဖဲလဲၣ် သုမၤအီၣ်စံးဘှါယဲ သုကဘၣ်ဟးထီၣ်တၢ်ကရၢကရိပူၤ, နသုမၤဟးဂီၤ အဝဲဒၣ် KNU ခိၣ်နၢ် အတၢ်သိၣ်တၢ်သီ ခဲခဲဝဲသ့ၣ်လဲၤမၤမုာ်လၢဃဲသဲယိၣ် casino မုာ် ဝဲန့ၣ် KNU တၢ်သိၣ်တၢ်သီတဟးဂီၤဘၣ်နီၤ. ဟါ, မၤ casino လၢ အဝဲသ့ၣ်လဲၤတ့အီၣ်မ့ၢ်မဲာ်သမံၤခံန့ၣ် casino ဃဲသဲယိၣ်, လၢ 103 န့ၣ် casino ဃဲသဲယိၣ်, အန့ၣ်န့ၣ်ဟီဒ်န့ၣ် မၤလဲၤထီၣ်လဲၤထီအပှၤကလုာ်နီၤ. မ့မ့ၢ်လၢညါခါဖုထံးမီၤသ့ၣ် မၤကိးသ့ၣ်ကိးဝၣ်န့ၣ် မၤဟးဂီၤ KNU အတၢ်သိၣ်တၢ်သီ, ဖုထံးမီၤဘၣ်တၢ်နီဟးထီၣ်အီၤ ဘျီကဲထီၣ် PC, တုၤလၢခံလီၤဟးတဲအီၣ်ဖုထံးမီၤအဂ့ၢ်, အါ ဖုထံးမီၤန့ၣ် ပတမၤက့ၤလီၤဘၣ် ပတဲဝဲအိၣ်ခိးအိၣ်ခိးတကနၣ်တၢ်ဘၣ်. နလဲၤဆှၢပှၤလံာ်လၢဟံၣ်လံဒီး နတဘၣ်ဆဲးလၢလီၢ်ခၢၣ်သးလၢၤဘၣ်, နတဘၣ်ဆဲးလၢ အဝဲဒၣ်တၢ်ကရၢကရိလၢၤဘၣ်ဒီး နနီဟးထီၣ်ညီတမ့ၢ်အီၤ. တုၤလၢခံလီၤဟးတဲဂ့ၤအသး ကဲသိးဒီးဖုနဒါန့ၣ်, ဖုနဒါန့ၣ် တကနၣ်တၢ်ဘၣ် ကဲအံၤကဲန့ၣ် တၢ်နကဟးနီဟးထီၣ်ညီသ့ၣ်ညါတကဲဘၣ်လံ. အဝဲသ့ၣ်တၢ်လၢ KNU ခိၣ်နၢ်အတၢ်အိၣ်မူန့ၣ် အိၣ်ကဲန့ၣ် အလုၢ်အလၢ်သကဲးပဝး အလုၢ်အလၢ်သ့ၣ်တဖၣ်န့ၣ် ကၠီၤခီဝဲ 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 ကၠီၤခီဝဲလၢအတၢ်လဲၤထီၣ်လဲၤထီအိၣ်ပှဲၤမံၤလီၤ. အအံၤ ပဝဲဒၣ်ပှၤကီၢ်ခိၣ်န့ၣ် 4 နံၣ်ပှၤဆီတလဲ, 4 နံၣ်ပှၤဆီတလဲ, ဒီးလၢပှၤထံပှၤကီၢ်လဲၤထီၣ်လဲၤထီဝဲ နမၤလၢ KNU ခိၣ်နၢ်ဒီး အသံလံ, ဝ့ၤလီၤကီၤလံ, အံၣ်ဆါဘၣ်သးလံ, စံၣ်လီၤသးတတိၤဘၣ်. တနီၤနီၤန့ၣ် အိၣ်လၢဖဲအဝဲဒၣ် diaper ပူၤလံ, အံၣ်ဆါဘၣ်သးပၠးဒံး လဲၤအံၣ်ဆါမးတကဲလၢၤဘၣ်, ဖိဘၣ်ခွဲးန့ၢ်အ့ၣ်, ကသါဒဲးလၢ oxygen, ကဲဒံးတၢ်ခိၣ်တၢ်နၢ်ဒံး, အကလဲၤမၤမတၤဒ်လီၤ. ကနဲလၢပှၤလဲၤတဲ, ဝဲဖုဧၢ, ပကမၤတၢ်တခါန့ၣ် ကဲန့ၣ်ကဲန့ၣ်, ဘျီဒ်န့ၣ်, မ့ၢ်ပှၤစးမတၤလဲၣ် မ့ၢ်တသ့ၣ်ညါဘၣ် ဟးအုၣ်လီၤကြီလၢ်လီၤ တၢ်မ့ၢ်တနီၣ်သးလဲၣ်. အအံၤလၢညါခါခိၣ်နၢ်န့ၣ် သုးဒ့ခိၣ် ကီၢ်ရ့ၣ်ခိၣ် မတၤဒုရ့ၣ်ခိၣ် မတၤဒုရ့ၣ်ခိၣ် စ့တအိၣ်ကျိၣ်တအိၣ်နီတဂၤဘၣ်. ခဲခဲအံၤတထံၣ်န့ၣ်မး စံၣ်လီၤန့ၣ် ကပုၢ်ပြုၢ်ကပြီပြီ တၢ်န့ၣ်အမၤလၢပှၤထံကီၢ်ဒီးပှၤကလုာ်အဂီၢ် အဟံၣ်ဒိၣ်ဟံၣ်ထီန့ၣ် မ့ၢ်အိၣ်လၢကီၢ်ပယီၤတကပၤန့ၣ် တဲဘၣ်, မ့ၢ်အိၣ်လၢကညီကီၢ်တကပၤန့ၣ် ဟံၣ်ဒိၣ်ဟံၣ်ထီဟးအိၣ်လၢယိၤကီၢ်ပူၤန့ၣ် မၤန့ၢ်အပှၤကလုာ်တၢ်မၤ, မ့ၢ်န့ၣ်လၢခံလီၤဒုး အပှၤကလုာ်ထံသဘျ့ကီၢ်သဘျ့မ့ၢ်န့ၢ်အီၤဒုဒီး အဝဲသ့ၣ်ကကဲပှၤယိၤကီၢ်ဖိလီၤ ကလဲၤပၢတၢ်လၢကညီကီၢ်န့ၣ် တၢ်အိၣ်မူ တၢ်အိၣ်မူန့ၣ် အန့ၣ်န့ၣ် အဝဲသ့ၣ်ပှၤကညီဖိအခိၣ်အနၢ်အတၢ်အိၣ်မူ အကလဲၤန့ၢ်ထံ အကလဲၤန့ၢ်ကီၢ်ဖဲလဲၣ်, တဲယၤဒ် အထံအကီၢ်အိၣ်ဖဲလဲၣ်, ဟါ ခဲခဲအံၤမၤသးလီၤ. လဲၤလၢ federal တဒူၣ်န့ၣ်အီၤဒီး အထံဖိကီၢ်ဖိဘၣ်စံၣ်ယဲသိးဒီး အဝဲဒၣ်ဟၢတရံးဆူၣ်တရံးဆၣ်, လဲၤလၢ independent တဒူၣ်န့ၣ်အီၤဒီး အထံဖိကီၢ်ဖိဘၣ်စံၣ်ယဲသိးဒီး တရံးဒူၣ်တရံးဆၣ်, ဘျီတဒူၣ်တဒူၣ်အီၤဒီးတကဲလီၤသး, က့ၤဘၣ်ဒိဘၣ်ထံး က့ၤဘၣ်ဒိဘၣ်ထံးဖဲကမျၢၢ်န့ၣ်, ပှၤကညီကဲသိးခိၣ်နၢ်တဒူၣ်အံၤ အတၢ်သ့ၣ်ညါအတၢ်သးဆးမ့ၢ်အိၣ်န့ၣ် ကွၢ်လီၤသးမဲာ်တဲလီၤသးသ့, ခီဖျိလၢအတၢ်သ့ၣ်ညါအတၢ်သးဆး တၢ်ဒိသူၣ်ဒိသးတအိၣ်ဘၣ်အဃိသတးန့ၣ် ကွၢ်လီၤသးမဲာ်တဲတၢ်တသ့ဘၣ်. မ့ၢ်ဝံၤန့ၣ် ကဲသိး KNU ခိၣ်နၢ်တဒူၣ်န့ၣ် ကယဲၢ်မ့ၢ်လၢ ပှၤကညီအိၣ်လၢဒဲကဝီၤဘီဒ်န့ၣ် မၤနၢၤဝဲတမျိုး, ပှၤကညီအိၣ်လၢကညီကီၢ်ပူၤတဒူၣ်န့ၣ် မၤနၢၤဒီးဝဲတမျိုး ပှၤအိၣ်လၢထံလီၢ်ကီၢ်ပူၤတဒူၣ်န့ၣ် ပှၤမၤအီၣ်ကဲရံ, ကယဲၢ်မ့ၢ်ဆီလီၤလၢ gate န့ၣ် တလိၣ်လၢပှၤမၤအီၣ်ဆၣ်လၢၤ. နက့ၤတုၤလၢနဟံၣ်ဒီးသိသကိးန့ၣ် နလဲၤပှ့ၤ 30, နဟးက့ၤဟ့ၣ်လၢ gate လဲၣ်န့ၣ် နဟးက့ၤဟ့ၣ် gate လဲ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 ၣ် နက့ၤတုၤလၢနသဝီ, နဘၣ်ဆါက့ၤ 50 ဧါ, မ့ၢ်နဘၣ်ဆါက့ၤတပီၢ်ဧါ, နဆါတပီၢ်လံအမံၤတအိၣ်ဒံးဘၣ်. အၢန့ၣ် အဝဲဒၣ် KNU ခိၣ်နၢ်အတၢ်အိၣ်မူ, တသ့ၣ်ညါထီၣ်ဒိၣ်ထီၣ်အဝဲဒၣ်အထံဖိကီၢ်ဖိဘၣ်ရှ့ တသ့ၣ်ညါထီၣ်ဒိၣ်ထီၣ်အထံဖိကီၢ်ဖိဘၣ်, သ့ၣ်ညါလၢကအီၣ်တူၢ်အီၣ်ကျိၤယုၢ်တံၢ်သးဒီလီၤဘျီဒ်န့ၣ် ဟၢဖၢဒိၣ်ထီၣ်ဒိၣ်ဘျီ အ့ၣ်လူအ့ၣ်ဖိးဘူးအီၤထီၣ်န့ၣ် တၢ်အိၣ်မူန့ၣ်, ဘၣ်ဒီးအဝဲသ့ၣ်န့ၣ် အ့ၣ်လူအ့ၣ်ဖိးနာ်က့သံတန့ၢ်ဘၣ်, အိၣ်မူဂ့ၤမး, အဘၣ်လဲၤဘၣ်တူၢ်ဂိၤ ဝံၤန့ၣ် အိၣ်ခိးဒီး gate န့ၣ် သူၣ်ဂဲၤဖးကူဒံးအိၣ်တနီၤဒံး ပှၤစ့တအိၣ်ဘၣ်နာ်က့ ပှၤတဲလၢပှၤစ့တအိၣ်ဘၣ်တန့ၢ်ဘၣ်. တမ့ၢ်လၢအလီၢ်အံၤ, တမ့ၢ်လၢအလီၢ်အံၤ. အဝဲဒၣ်တဲလၢ 9 နၣ်ရံၣ်န့ၣ် သုဟးတန့ၢ်လၢၤဘၣ်. ပှၤမ့ၢ်ဟး 9 နၣ်ရံၣ်န့ၣ် အီၣ်လီၤညီခံမၢ က့ခံမၢတဒူၣ်န့ၣ် အီၣ်လီၤပှၤညီကိးနၤဒဲးလီၤ ဘဲကျိးဒဲကဝီၤအပူၤန့ၣ်, ဘဲကျိးဒဲကဝီၤအပူၤန့ၣ် ပှၤကညီတနီၤတကနၣ်နၤဘၣ်ဒ်အပှၤအီၣ် ပှၤအီကသံၣ်မူၤဘှီးဖိတဒူၣ်န့ၣ် ပှၤအီၣ်လီၤက့တဒူၣ်န့ၣ်နီၢ်န့ၣ် ကဘၣ်လဲၤလၢဒဲကဝီၤအိၣ် ကဘၣ်လဲၤလၢဒဲကဝီၤ တၢ်ဂ့ၤထီၣ်ဂ့ၤ တၢ်လဲၤထီၣ်လဲၤထီ တၢ်ဘၣ်ကီဘၣ်ခဲအဂီၢ် ဘၣ်ဆၢဘၣ်. ဟးအီၣ်လီၤတၢ်ဘျီဒုးက့ၤအီၣ်ယုၢ်အီၣ်တုၤလီၤ ဘၣ်မနုၤအဃိသတးလဲၣ်. ဘဲကျိးဒဲကဝီၤခိၣ်နၢ်မ့ၢ်ဂ့ၤ, မဲၢ်လးအူဒဲကဝီၤခိၣ်နၢ်မ့ၢ်ဂ့ၤ, ကယဲၢ်မ့ၢ်ဒဲကဝီၤခိၣ်နၢ်န့ၣ် အါဒၣ်တၢ်တက့ၢ်ဒီးအမၤသကိးလၢ KNU ခိၣ်နၢ်ဘျီဒုန့ၣ် တနီၤနီၤန့ၣ် အဝဲကဲ KNU ဟဲက့ၤကဲမၤတၢ်ပၢၢ်ဆၢ ဟဲက့ၤမၤလၢဒဲကဝီၤပူၤအဃိသတးန့ၣ် စဲးအိၣ်မူဝဲတၢ်အိၣ်မူကသိးလၢအနၢ်ၡ့တၢ်အိၣ်မူန့ၣ် နက့သုက့ၤဆိကမိၣ်မးန့ၣ် အတၢ်အိၣ်မူ အအံၤအထံဖိကီၢ်ဖိဘၣ်ကီဘၣ်ခဲလံ, အဝဲသ့ၣ်ဆိကမိၣ်တၢ်လၢ UN ကမၤစၢၤ UN ကမၤစၢၤမ့ၢ်ဒၣ်, တၢ်မၤပာ်တၢ်လၢအဖိ အဝဲဒၣ်အဖိအလံၤဂီၢ်မးတအိၣ်, တုၤလၢတၢ်မ့ၢ်ကဲထီၣ်သးတတူၢ်ကလာ်ကဲဘျီဒု, အအံၤန့ၣ် ကဟးကွဲးထီၣ်လံာ်လၢထံချၢကီၢ်ချၢ ဘၣ်န့ၣ် ပှၤထံချၢကီၢ်ချၢ တုၤလၢပှၤထံချၢကီၢ်ချၢ မၤစၢၤ မၤစၢၤ မၤစၢၤဘျီန့ၣ် လၢခံမ့ၢ်တလိၣ်ဘၣ်လၢၤပှၤထံချၢကီၢ်ချၢဘၣ်န့ၣ် မၤတၢ်ယဲလဲၣ်နသ့ၣ်ညါ, သုပှၤအိၣ်လၢထံချၢကီၢ်ချၢန့ၣ် သ့ၣ်ညါလၢမီၤလီၤတၢ်လီၤ, တမ့ၢ်ပလဲၤဃ့သုစ့ဘၣ်, ဒိၣ်အမဲာ်တဒူၣ်န့ၣ် အဃိန့ၣ် အအံၤန့ၣ် ယထံၣ်မ့ၢ် website တခါမ့ၢ် ကမၤဂ့ၤအလိၣ်ဘၣ်ဒၣ်ဟၢလၢတၢ်ကူၣ်ဘၣ်ကူၣ်သ့တကပၤဝဲ, မ့ၢ်ကမၤလၢကသံၣ်တကပၤဝဲ လၢထံလီၢ်ကီၢ်ပူၤဘၣ်ကီဘၣ်ခဲအါထီၣ်ဟီဧါ, အဝဲ KNU တီၣ်ထီၣ်မ့ၢ် website တခါမ့ၢ် လၢဃ့တၢ်ဆီၣ်ထွဲမၤစၢၤ ယကတဲသု, သုဝဲသု KNU န့ၣ် မ့ၢ်တဃ့တၢ်ဆီၣ်ထွဲမၤစၢၤဘၣ်နာ်က့ သုမၤစၢၤသုထံဖိကီၢ်ဖိန့ၢ်ထီၣ်တၢ်လီၤ. ကယဲၢ်မ့ၢ်သုမၤ casino ဃဲသဲယိာ်, သုဟးခူၣ်ထူခူၣ်လွဲ, သုဟးဆါအီၣ်သ့ၣ်ဆါအီၣ်ဝၣ်, ကယဲၢ်မ့ၢ်သုဟးကိးတၢ်အခိအသွဲတဒူၣ်န့ၣ် သုမ့ၢ်သူအီၤလၢသုကမျၢၢ်အဂီၢ်န့ၣ် ယဲတကဲဘၣ်လံ. တမ့ၢ်လၢ နသုက့ၤသံးလီၤလၢသုခံပူၤဖဲန့ၣ် သုကိာ်ပူၤဖဲန့ၣ် သုနၢ်ပူၤဖဲန့ၣ် သုနၢ်တခံပူၤဖဲန့ၣ် သုမဲာ်သၣ်ချံပူၤဖဲန့ၣ် ကယဲၢ်မ့ၢ်တၢ်ပူၤအိၣ်ဒီးသုန့ၣ် သုသ့ၣ်ညါပှဲၤပှဲၤကိာ်ပူၤဒဲးဒီး အအံၤန့ၣ် ဆိကမိၣ်န့ၣ်ယဲလီၤ တဂၤမးထုးထီၣ်လၢထၢၣ်ပူၤတကဲဘၣ်. အအံၤတဂၤမး အံၤ တဘၣ်ကီဘၣ်ခဲအိၣ်ဒၣ်က့ တဂၤမးလၢကထုးထီၣ်လၢထၢၣ်ပူၤ. နၤန့ၣ် နကမၤအကလီၢ်, အဝဲသ့ၣ်န့ၣ် စ့အိၣ်န့ၣ် အဝဲကဲသိးဒီး တီနံသ့ၣ်နီၤ, ထူထူလ့သ့ၣ်, ရီစၢၤခ့သ့ၣ်နီၤ, ဘၣ်ဆီသ့ၣ်, ဖိလ့သ့ၣ်, အဲၣ်နၤသ့ၣ်တဒူၣ်န့ၣ်, ဝံၤန့ၣ် Johnny သ့ၣ်, ဒံၣ်ကွဲၤသ့ၣ်, ဖီဒိၣ်သ့ၣ်, တၢ်ဒိၣ်မူသ့ၣ်တဒူၣ်န့ၣ်, စ့အိၣ်အကလီၢ်အိၣ်လၢအကလီၢ်, အကလီၢ်အိၣ်လၢအကလီၢ်ဒံး. တဂၤထုးထီၣ်မး တဂၤအကလီၢ် 500, အကလီၢ် 50 ဧါ, ပာ်ဖှိၣ်အသးမး, မၤမး, မၤတသ့ဘၣ်လီၤ. မၤမးသးတတိၤ ပမၤလၢပစုပူၤဘၣ်, ပဘၣ်ဟးတီၣ်ထီၣ်န့ၣ် အတၢ်လၢထံချၢကီၢ်ချၢ အတီၣ်လၢထံဂၤကီၢ်ဂၤလီၤ. ထံဂၤကီၢ်ဂၤမ့ၢ်သ့ၣ်ညါသုဂ့ၢ်သုကျိၤမး မ့ၢ်တမၤစၢၤသုဘၣ်ဟီ သုတၢ်အိၣ်မူန့ၣ် ပှၤသ့ၣ်ညါ, ပှၤမ့ၢ်သ့ၣ်ညါဒီးလၢသုဒုးအီၣ်တၢ်ဒုးလီၤ. သုအဲၣ်ဒိးလၢသုပှၤ သုတဲလၢပကမၤန့ၢ်ပှၤကလုာ်တၢ်သဘျ့, ပဒုးလိာ်သးလၢပယီၤသုးမီၤစိရိၤလၢအမၤအၢမၤသီပပှၤကလုာ်, ပှၤသ့ၣ်ညါလၢသုမၤလၢကဲကဲန့ၣ်လီၤ. ပှၤတသ့ၣ်တၢ်လၢသုမၤအၢမၤသီတဒူၣ်န့ၣ် ပှၤတထံၣ်ဘၣ်ဝဲဒၣ်ဝဲ မၤဂ့ၤအီၣ်သးနီတဘျီလၢဂ့ၤ သုတၢ်အိၣ်မူန့ၣ် အိၣ်မူစဲးအိၣ်မူယဲန့ၣ် အတ invest လၢအဝဲသ့ၣ် country ဘၣ်န့ၣ်ယါ, အတ invest လၢအ country ဘၣ်ဘျီဒီး အထံဖိကီၢ်ဖိဖှီၣ်သံယာ်ဂီၤန့ၣ်, နီၢ်နီၢ်ကျိၣ်စ့လၢမၤန့ၢ်ဝဲဒၣ်န့ၣ် ကဘၣ်က့ၤက့ၤ invest ဘၣ်လၢအကီၢ် အထံလီၢ်ကီၢ်ပူၤ, ဟ့ၣ်လီၤထံဖိကီၢ်ဖိတၢ်ဖံးတၢ်မၤ, ထံဖိကီၢ်ဖိမ့ၢ်လဲၤမၤဘၣ်တနံၤန့ၣ်, တနံၤန့ၣ်မ့ၢ်ဟ့ၣ်ဝဲဒၣ်လၢစ့ယိၤတပီၢ်နာ်က့န့ၣ်, အတၢ်ထံဖိကီၢ်ဖိတၢ်ဟဲနုာ်အိၣ်က့လီၤတခါတစဲးတမှဲၤ အီၣ်ဝဲသ့ဝဲ, ဝဲအံၤတမ့ၢ် လဲၤ မုၢ်ဝါထီၣ်န့ၣ် လဲၤဃ့သဒီစါလူၢ်ကညီကီၢ်န့ၣ် မုၢ်ဟါလီၤန့ၣ် ဟဲက့ၤမံလၢယိၤကီၢ်န့ၣ်, တၢ်ဖိညီတဒူၣ်န့ၣ် တၢ်ဖိညီတၢ်တဒူၣ်န့ၣ်နဟါ, မုၢ်ဆါမုၢ်ဆါခီန့ၣ် လဲၤလီၤလံလၢကညီကီၢ်န့ၣ်, လဲၤလီၤလီၤန့ၣ် အမုၣ်ကမဲဖိခဲဟ့ၣ်လီၤတအိၣ်ဘၣ်ဒီး ဘၣ်ဟ့ၣ်, ဘၣ်ထီၣ်လၢကျိထီၣ်လၢမတၤဒုအ့ၣ် မၤညါန့ၣ်ဝး, တုၤလၢလၢဟဲက့ၤဘျီလၢမုၢ်ဟါလီၤ 6 နၣ်ရံၣ် 7 နၣ်ရံၣ်လံ ဟဲက့ၤထီၣ်ခူသူၣ်လၢထံဆၢကီၢ်ဆၢန့ၣ် ဟဲက့ၤထီၣ်နီၣ်ချံ ဟဲက့ၤထီၣ်မနုၤလဲၣ် ဟဲက့ၤထီၣ်မံလၢယိၤကီၢ်ပူၤန့ၣ် တၢ်အိၣ်မူန့ၣ်, အန့ၣ်န့ၣ် အဝဲသ့ၣ်တဲလီၤသးလၢကဒုးန့ၢ်ထံဒုးန့ၢ်ကီၢ် ဒုးန့ၢ်ပှၤလံၢ် အဒုးန့ၢ်ပှၤလံၢ်လဲၤလဲၤလီၤနထံၣ်ဧါ, တဂၤတဂၤန့ၣ် အိၣ်လၢအမါဖိသၣ်န့ၣ် အမါဖိသၣ်တဒူၣ်န့ၣ် ပယီၤမုၣ်လဲၤလဲၤ ဝံၤလၢနဟးတ့အီၣ်န့ၣ် အမါဖိသၣ်တဒူၣ်န့ၣ် ဟံးန့ၢ်အကလီၢ် 200, 300, တၢ်တဒူၣ်န့ၣ် နမၤစၢၤဘၣ်နပှၤကလုာ်မး, ဟါ, တမၤ, အအံၤဘၣ်ကီဘၣ်ခဲလီၤဒူၣ်လံ, အအံၤကမၤလဲၣ်, ပကတၢၢ်လၢကဲ ပကတၢၢ်လၢကဲလၢ ဝဲဒၣ် အမဲရကၤကီၢ်လၢ Netherlands လၢမတၤဒုလဲၣ် မတၤဒုလဲၣ်, သုတၢ်အိၣ်မူန့ၣ်, နဝၤသုဆ့ၣ်နီၤအိၣ်ခိးအီၣ်ပှၤဘျုးပှၤဖှိၣ်ဖဲန့ၣ် လၢကဆၢဆိကမိၣ်လၢယကဆၢထၢၣ်လၢယကစၢ်ခီၣ်, တနံၣ်တနံၣ်ယကမၤလီၤစှၤဒဲကဝီၤတဘ့ၣ်, တနံၣ်တနံၣ်ယကမၤလီၤစှၤဒဲကဝီၤတဘ့ၣ်ဝဲလဲၣ်, မၤလၢအပှၤကလုာ်ဟဲထီၣ်အါထီၣ်လၢဒဲကဝီၤပူၤအီၤ, ခိၣ်နၢ်မတၤဒုလီၤ, အနံၣ် 70 ဘျဲၣ်သုမၤတၢ်ပၢၢ်ဆၢ, အနံၣ် 70 ဘျဲၣ်သုမၤတၢ်ပၢၢ်ဆၢ, သုမၤမတၤဒုတၢ်ပၢၢ်ဆၢလဲၣ်ဟါ, သုတပၢၢ်ဆၢတၢ်ဘၣ်, သုတပၢၢ်ဆၢတၢ်နီတမံၤမံၤဘၣ်, သုပၢၢ်ဆၢလီၤဖဲလၢသုကစၢ်ကံၢ်ကၢ်ဆိန့ၣ်, နဝၤ တဘျီတခီၣ်န့ၣ် ပဘၣ်သးအိၣ်မူဂ့ၤဂ့ၤဝါဝါယံၤလီၤ နဝၤ, လၢ အဝဲဒၣ် လၢသုဃိန့ၣ် ပဘၣ်အၢသံဃိသံ, လၢသုဃိန့ၣ် တၢ်ဒဲးဘးအီၣ်ပှၤ, သုတဘှီလီၤသုသးတသ့နီတဘျီဘျီဘၣ်. ဒဲကဝီၤခိၣ်နၢ်တမျိုး, KNU ခိၣ်နၢ်တမျိုး, ကယဲၢ်မ့ၢ်ခိၣ်နၢ်လၢယပှၤကညီ, အဝဲယပှၤကညီကျါန့ၣ် အိၣ်ကနဲၣ်လၢအာဏာရှင် အာဏာရှင်, အဝဲတပံအတကၠီၣ်ဘၣ် အီၣ်တူၢ်အီၣ်ကလိၤတၢ်လဲၤလဲၤ, လၢကမၤဒိၣ်ထီၣ်ထီထီၣ်တၢ်တအိၣ်နီတမံၤမံၤဘၣ်. သုပာ်သးဘၣ်ကလဲၣ်ဟါ, သုမၤတၢ်ညါန့ၣ် သုဆိကမိၣ်ဘၣ်ကလဲၣ်ဟါ, လၢသုမၤတၢ်ကဲကဲန့ၣ်န့ၣ် သုက့ၤမံန့ၢ်န့ၣ် ယတယာ်တဘၣ်ဘၣ်, သုအီကသံၣ်မံအီၤဟါ, ယဆိကမိၣ်န့ၣ် ကဘၣ်အီကသံၣ်မံ, မ့ၢ်တအီကသံၣ်မံဘၣ်မ့ၢ်, ယဆိကမိၣ်န့ၣ်, အဝဲတဘၣ်တမံတန့ၢ်နီတဂၤဘၣ် ယသ့ၣ်ညါ, တၢ်ဖံးတၢ်မၤယဲကဲန့ၣ် ဝဲဒၣ် ပမ့ၢ်ပတၢ်အိၣ်မူန့ၣ်နီၤ တဘျီတခီၣ်န့ၣ် ပှၤကညီတဂၤန့ၣ် ပမ့ၢ်လဲၤတဲကမၣ် ကဲသိးကွဲၤထူဝဲသ့ၣ် နတဲကမၣ်ဒီနံၤဒီနၤ တၢ်ဒဲးဘးတအိၣ်ဘၣ်, တၢ်ဒဲးဘးအါနမးနၤဒံး လၢနတဲအီၤန့ၣ် အဝဲအတၢ်ဒဲးဘးလီၤစှၤဒံးဟီ, အဃိန့ၣ် ကဲသိးဒီးလၢပှၤကညီတနီၤ ပမ့ၢ်တဲအီၤလၢ ဆူၣ်ဆူၣ်ကိၤကိၤ အသူၣ်က့သးပှၢ်နမးပှၤသ့ၣ် ပက့ၤဆိကမိၣ်ကဒါန့ၣ် ပမ့ၢ်တက့ၤဃ့ဝံသးစူၤဘၣ် ပတူၢ်ဘၣ်မးတမုာ်ဘၣ် နဆိကမိၣ်န့ၣ်ကဲလီၤ. မ့ၢ်လၢပှၤတဒူၣ်န့ၣ် ထံၣ်ညါမုၣ်ကမဲဖိဃဲဟီၣ်ညါန့ၣ် တသးကညီၤဘၣ်. တၢ်န့ၣ်အဝဲသ့ၣ်တၢ်အိၣ်မူနသ့ၣ်ညါ တၢ်န့ၣ်တၢ်အိၣ်မူ အအံၤန့ၣ် ကသံၣ် ကသံၣ်ကသံၣ်ဝံၤလီၤဒီး ပှၤမ့ၢ်မၤပှၤကလုာ်လၢလၢတၢ်အီၣ်မ့ၢ်န့ၣ် ဝဲန့ၣ်မး ဝဲန့ၣ် ကဲသိးဒီးကွဲၤထူဝ့ ကဲသိးဒီးကွဲၤထူဝ့အတၢ်မုၢ်လၢ်ကွၢ်စိလၢလၢကသူၣ်ထီၣ်ဝဲဒၣ်ကလဲၣ် တၢ်သွၣ်ခိၣ်ကီၢ်ဆၢဖိန့ၣ် ဟါ ကွဲၤထူဝ့အတၢ်မုၢ်လၢ်လၢပှဲၤလံယၤန့ၣ် ကွဲၤထူဝ့အတၢ်မုၢ်လၢ်လၢပှဲၤလံယၤန့ၣ် ကွဲၤထူဝ့အတၢ်မုၢ်လၢ်ကလၢပှဲၤဝဲတဘျီဖဲန့ၣ်, ဝဲန့ၣ်န့ၣ် တလိၣ်လၢတဲလၢ ကီၢ်ပယီၤပူၤန့ၣ် ပကအိၣ်ဒီးဝဲဒၣ် တခုတည်းသောတပ်မတော် တလိၣ်တဲလၢၤဘၣ် ကွဲးတူဝဲ နတၢ်မုၢ်လၢ်ကွၢ်စိလၢပှဲၤလံ နမံအီၤန့ၣ် နတလိၣ်အီသံးမၤမံသးလၢၤဘၣ် နၢ်ဟူဧါ. တၢ်လၢကွဲးထူဝ့ၢ်အံၤ အဂ့ၤတသ့ဘၣ်တခါညါအံၤ ကွဲးထူဝ့ၢ်န့ၣ် အတလိၣ်လၢအအီမံသးလၢသ့လၢၤဘၣ် တုၤလၢအတၢ်မ့ၢ်ကဲထီၣ်လၢ တခုတည်းသောတပ်မတော်န့ၣ် ဝဲဒၣ်ခိၣ်နၢ်န့ၣ် ပထံၣ်ဘၣ်ကိးဂၤဒဲးန့ၣ် တဲလၢကသူၣ်ထီၣ်န့ၢ်အထံဖိကီၢ်ဖိ အဝဲဒၣ်ကမၤန့ၢ်အထံဖိကီၢ်ဖိတၢ်သဘျ့ ကသူၣ်ထီၣ်အထံအကီၢ်ကိးဂၤဒဲးလီၤ. ကွဲးထူဝ့ၢ်တဂၤလီၤ ကသူၣ်ထီၣ်ဝဲဒၣ်တၢ်သွၣ်ခိၣ်ကီၢ်န့ၣ် တၢ်မ့ၢ်တၢ်အလီၢ်နံၤတမံၤ, တၢ်လီၢ်နံၤတခါနသ့ၣ်ညါ, ပှၤကညီလၢထံချၢကီၢ်ချၢဒုးဂဲၤလိာ်ညါ independent ဂဲၤလိာ်အထံအကီၢ် ဂဲၤလိာ်ဝဲဒၣ်ဒ်လဲၣ်, ကီၢ်သူလ့ၤမးကီၢ်သူလ့ၤ, လၢကီၢ်ပူၤတဒူၣ်န့ၣ် federal မး federal, ယကွၢ်ယဲန့ၣ်ဖးလဲၣ် ပတနံၤအါလၢၤဘၣ် မဲာ်ဘ့ၣ်ကသွံး အဃိန့ၣ် အအံၤသုဆိကမိၣ်န့ၣ်ကဲလီၤ. တၢ်ဆီၣ်ထွဲမၤစၢၤလၢကမျၢၢ်ထံဖိကီၢ်ဖိဒိးန့ၢ်ဘၣ်န့ၣ် အတဟဲလၢအခိၣ်အနၢ်အိၣ်ဘၣ်. အခိၣ်အနၢ်န့ၣ်မ့ၢ် UN ဘၣ်ငါပၠး, UN ဘၣ်ငါပၠးလၢအဝဲသ့ၣ်ဘၣ်ဟ့ၣ်ပၠးလၢလါလဲ, တကးဒံးဘၣ်န့ၣ် မၤအီၣ်ပၠးလၢအတၢ်ပၢၢ်ဆၢလၢအပှၤကလုာ်လီၤလံ. အပှၤကလုာ်န့ၣ် န့ၢ်ဝဲဒၣ်တၢ်မၤစၢၤဒ်န့ၣ် န့ၢ်လၢထံဂၤကီၢ်ဂၤတၢ်ဆီၣ်ထွဲမၤစၢၤဒီးအပှၤကလုာ်အိၣ်တၢ်ဆီၣ်ထွဲမၤစၢၤလဲၣ်လဲၣ်လီၤ. လၢအဝဲသ့ၣ်ဟးထၢဝဲဒၣ်တၢ်ခိတၢ်သွဲမ့ၢ်ဂ့ၤ, မၤအီၣ်ဒၣ်ထူမၤအီၣ်ဝဲဒၣ်လွဲမ့ၢ်ဂ့ၤ, မၤအီၣ်စံးဘှါယ့လၢထံလီၢ်ကီၢ်ပူၤတခါဘၣ်တခါမ့ၢ်ဂ့ၤန့ၣ်လၢ အကဝဲသ့ၣ်ကစူၤဃာ်ဝဲဒၣ် အဝဲသ့ၣ်ကစူၤဃာ်ဝဲဒၣ်လၢ ယပှၤကလုာ်န့ၣ် ယကမၤန့ၢ်အီၤတၢ်တခါအံၤ တၢ်တခါအံၤ, ပကမၤထီၣ်န့ၢ်တၢ်တခါအံၤ တၢ်တခါအံၤ, အတအိၣ်, နကွၢ်စးလၢ KNU အိးထီၣ်ကၠိလၢလၢ college ကၠိအိၣ်တဖျၢၣ်ဖျၢၣ်ယံၤဧါ, အိၣ်ဒၣ်လၢတၢ်ဘူၣ်တၢ်ဘါတနီၤနီၤက့ၤအိးထီၣ်ကၠိ, တၢ်ဘူၣ်တၢ်ဘါကၠိ ကအိးထီၣ် college ယဲန့ၣ်လီၤ. လၢအဝဲသ့ၣ်န့ၣ် အမၤလၢကမၤလၢအကစၢ်ပှၤကလုာ်ဂီၢ် မၤဒိၣ်ထီၣ်ထီထီၣ်အကစၢ်ပှၤကလုာ်ဒၣ်ဝဲ environment အိၣ်ဧါ, အမၤဒိၣ်ထီၣ်ထီထီၣ်အကစၢ်ဟံၣ်ဖိဃီဖိန့ၣ် နကွၢ်ဘၣ်မး ကီၢ်ဒုးဒဲးလီၤဒ်အတဒုးမးတလိၣ်ဘၣ်. အန့ၣ်အတၢ်မုၢ်လၢ်ကွၢ်စိ အမၤတၢ်ပၢၢ်ဆၢ မၤယၤ, ယဆၢအိၣ်လၢကီၢ်ချၢလံ. ပှၤမၤတၢ် ပှၤမၤတၢ်ဝဲအံၤန့ၣ် ယကတဲသုကမျၢၢ်ထံဖိကီၢ်ဖိ သုကီၢ်သုနၢ်မ့ၢ်တဲလၢ သုဘၣ်မၤလၢ ပဒိးန့ၢ်သုထံသဘျ့ကီၢ်သဘျ့ တဲအီၤလဲၤစးစၢ်ဝဲ ယနီၢ်စကဲမူဒ် သုဒိးန့ၢ်ထံသဘျ့ကီၢ်သဘျ့န့ၣ် အမ့ၢ်သုလဲၤတဲအီၤ ယနီၢ်စကဲမူ ယနီၢ်စကဲမူမ့ၢ်နာ်သုမးလီၤ ပကနာ်သုန့ၣ်ဘၣ်တဲ အအံၤဟးဃုထၢသုးလဲလိာ်လီၤ. သုးတအိၣ်, ဟးဃုထၢသုးလဲလိာ် အကလဲၤအိၣ်ယဲလီၤ. နမၤတၢ်ပၢၢ်ဆၢဒီး နမၤလၢထံကီၢ်တဘ့ၣ်အဂီၢ်လီၤဒီး ထံကီၢ်တဘ့ၣ်အဂီၢ်န့ၣ် နသုးအိၣ်ညါယဲၢ်ဖုဖုဃုဖုဖု, လၢယဲၢ်ဖုဃုဖုအကျါန့ၣ် တကဲးလိာ်သး တဒုးသကိးတၢ်, နကလဲၤဃုနၢၤလၢကမျၢၢ်လၢ အဝဲဟဲထီၣ်လၢသီတသိး generation လၢကခဲလဲလိာ်, န next generation မတၤကပၢက့ၤတၢ်လီၤလၢနကီၢ်ပူၤ, တၢ်ကူၣ်ဘၣ်ကူၣ်သ့မတၤကလဲၤန့ၢ်က့ၤလီၤ. ဟါ တၢ်နာ်သံတဆိကမိၣ်တၢ်ဘၣ်. ယသုးလၢ PC အိၣ်ယဲ, ယသုးလၢ DKBA အိၣ်ယဲ, ယသုးလၢ KTLA အိၣ်ယဲ, ယသုးလၢ KNLA, KNDO, ယသုးလၢ BGF, ယကမၤဖှီၣ်ကိးဖုဒဲး ယကဒုးသကိး. ဘၣ်ဒီးကမျၢၢ်လၢ ဖိဒံဖိသၣ်လၢအိၣ်ဒီးတၢ်ခွဲးတၢ်ယာ်ဒ်န့ၣ်ဒီး မ့ၢ်ထီၣ်ကၠိဒီးထီၣ်ကၠိ, ဒီးကမျၢၢ်လၢဘၣ်ကြၢးထီၣ်ဆီၣ်ထွဲမၤစၢၤလၢတၢ်အီၣ်တၢ်အီဒီးဆီၣ်ထွဲမၤစၢၤ, တဆိကမိၣ်ယဲန့ၣ် သုအ့ၣ်လိာ်သးဒီးယုၢ်, သုအ့ၣ်လိာ်သးနၤတဂ့ၤဘၣ် ယၤတဂ့ၤဘၣ်, ဘၣ်န့ၣ် BGF န့ၣ် KNU တူၢ်လိာ်တနီၤ တတူၢ်လိာ်ဘၣ်တနီၤ, ဝံၤလီၤဒုးဒီး BPC တဒူၣ်န့ၣ် အဝဲဒၣ်ဟးက့ၤတကဲတကဲ တဟးက့ၤဘၣ်တကဲကဲ, ဘၣ်သုတဲလၢသုမၤလၢသုထံကီၢ်ဒီးပှၤကလုာ်အဂီၢ်, ယကနံၤတုၤလၢယမဲာ်သွံၣ်တဲနၤ, ယနံၤတုၤလၢယမဲာ်သွံၣ်လံမးန့ၣ် နသုထံကီၢ်တန့ၢ်ဒံးဘၣ်. အဘၣ်လဲၣ် သုမၤဒၣ်ဝဲတမ့ၢ်သုမၤလၢသုကီၢ်အဂီၢ်, သုမၤလၢသုတၢ်သဘျ့အဂီၢ်, သုမၤန့ၢ်ပယီၤတၢ်သဘျ့, သုမၤအိၣ်မဲာ်လၢပယီၤ, သုဟးမၤအိၣ်မဲာ်လၢသုကမျၢၢ်ကျါဒ်သိးသုခးန့ၢ်သုကမျၢၢ်တၢ်သဘျ့, သုခးပှၤလံတဲသု, သုခးတၢ်တမ့ၢ်လၢတၢ်သဘျ့ဘၣ်. သုမ့ၢ်ခးလၢတၢ်သဘျ့န့ၣ် တၢ်သဘျ့န့ၢ်လၢအထုးလံ. ခီဖျိလၢသုတခးတၢ်သဘျ့ဘၣ်အဃိန့ၣ် တၢ်သဘျ့တန့ၢ်ဘၣ်ဒၣ်ဝါ. တၢ်န့ၣ်သုတၢ်ပတိာ်တၢ်မုၢ်လၢ်မးတအိၣ်ကဲသိးသုကဲခိၣ်နၢ်တဂၤ, တၢ်လၢပကဲခိၣ်နၢ်တဂၤန့ၣ် တၢ်တခါဒီးတခါပမၤန့ၣ် ပဘၣ်အိၣ်ဒီးပ plan, သု plan မးတအိၣ် သု plan မတၤဒုအိၣ်လီၤ. ဟါ, သု plan လၢအိၣ်လၢသုကဟးဟံးသုမါဖိသၣ်. နကွၢ်စၢ်ဖုယၤနၤတဂၤန့ၣ် အမါသးပှၢ်အိၣ်လၢ Sweden က့ၤလီၤလၢန့ၣ် မၤလၢတလၢာ်မုၣ်တဂၤ, နဲစ့ဝါတဂၤန့ၣ် မါဖိသၣ်, ဒၣ်ဘီတဂၤ မါဖိသၣ်, ပဒိၣ်အဲၣ်နၤတဂၤ မါဖိသၣ်, ကယဲၢ်မ့ၢ်လၢသုမါဖိသၣ် မါဖိသၣ် မါဖိသၣ် မါဖိသၣ်အါရမံၤလီၤသုတၢ်န့ၣ်, တမ့ၢ်လၢအဝဲဒၣ် မၢ်ဖိသၣ်သုးမုၢ်ဒိၣ် နသုတဒူၣ်န့ၣ် တမ့ၢ်လၢအဝဲဒၣ်ဟၢတၢ်ထူၣ်ဖျဲးအသုးမုၢ်ဒိၣ်, တမ့ၢ်လၢအဝဲဒၣ်ဟၢ ဂၢၤသးအသုးမုၢ်ဒိၣ်တအိၣ်လၢၤဘၣ် နၢ်ဟူဧါ. နသုန့ၣ်မး သုကဲထီၣ်က့ၤမၢ်ဖိသၣ်အသုးမုၢ်ဒိၣ်, ဟးမၤကနဲတၢ်လံၣ်န့ၣ် ခီဖျိလၢသုကအဲၣ်ဘၢဖိအဲၣ်ဘၢမါ, သုမၤတပျူၤတပျီၤတၢ် အဃိသတးန့ၣ် သုဒုးတၢ်န့ၣ် တအီၣ်မ့ၤချ့ချ့ဘၣ်. အောင်ဇေယျစစ်ကြောင်းဖဲန့ၣ် လဲၤလိာ်န့ၣ်ဝံၤလီၤ စစ်ကြောင်းမ စစ်ကြောင်း တၢ်ဆၢလံ ဒ်ဟ စကစ တော့ တိုးလို့မရတော့ပါဘူးရှင့် စကစ တော့ စစ်ကူလာလို့မရတော့ပါဘူးရှင့် ဘာလို့ ဘယ်လိုလာရမလဲနော် ဘယ်လိုလာရမလဲ တိုက်မှမတိုက်တာ ဟးလိၤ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 လဲၤလဲၤလီၤဒီး နဖးသီခါဒီး အမါဖိသၣ်အဂၤ 10, ဖးသီခါက့ၤလီၤတတီၤန့ၣ် မၤပီၤမုၣ်အဂၤ 10 မၤဘၣ်ဝဲဒၣ် ပျးဘၣ်ဒၣ်လၢအဂီၤတဂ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 ၤ, တိၢ်ဒၣ်ပိာ်ခွါဒ်သိးထံပယီၤဒီး ပှၤပိာ်မုၣ်လၢလဲၤမၤအီၤအဂၤ 10 တဒူၣ်န့ၣ် ဘၣ်မ့ၢ်အမိၢ်ဒၢအခါအီၣ်ဘၣ်ဆီဟးဂီၤဃးဃ့ ပှၤပိာ်ခွါတဂၤယဲ ကၢၣ်သံကျူသံန့ၣ် လဲၤကွၢ်လီၤဒိၣ် မဲာ်တူၢ်သူကရံၣ် နါဒဲခံဘျၢညံၣ် ထးခိၣ်ဘ့ၣ်ဂ့ၤဂ့ၤဖိ ညၣ်ဝါဝါထီထီဘဲဘဲအံၤတဲနၤ, ကၢၣ်မၤတၢ်မျိုး ဟါ ညၣ်ဝဲလဲၣ်. What do you mean no self control? We tell you the truth here. အဃိသတးန့ၣ် သုက့ၤကွၢ်စါ, ပှၤကညီလၢအိၣ်လၢဒဲကဝီၤပူၤဘၣ်ကီဘၣ်ခဲန့ၣ် ယတတဲနီတဆိဘၣ်. တၢ်ပှၤကညီလၢအဒုးအါလၢတၢ်မဲာ်ညါမးန့ၣ် ပအဲၣ်ဒိးတဲလၢ ဟးမၤရၣ်ချၢဒံး, နမၤလၢ ပှၤအိၣ်လၢတၢ်လီၢ်ခံတဒူၣ်န့ၣ် နလိၣ်တဲလၢၤဝဲလဲၣ်. လံဒီးဧါ, ဒီးနလံဒီးတဒူၣ်န့ၣ် တကျၢၤသံဘၣ်တနၤ, မ့ၢ်ကျၢၤန့ၣ် 76 နံၣ်န့ၣ်မး, နကဘၣ်ထံၣ်ဘၣ်တၢ်မိၢ်လံၤမိၢ်ပှၢ်တကဲးကဲး, နကွၢ်စါစးလၢမူထူစ့ဖိပၢတၢ် လၢဖုဘိးမၠးပၢတၢ်အစိၤလၢညါခါ ခိၣ်နၢ်ပၢတၢ်လၢညါခါတချုးလၢဖုဘိးမၠးဘၣ်, တုၤလၢအဝဲဒၣ်အံၤန့ၣ်, ကွၢ်ထံလၢသိနထံဧါ, ဖုဘိးမၠးလၢညါခါကသံၣ်ကသံၣ်ကသံၣ်မတၤဒ်ဖုဘိးမၠးမၤဘၣ်, တၢ်အဲၣ်ဘီဖိဘဲမၤတန့ၢ်ဘၣ်. ဖုဘိးမၠးမၠးဝဲစ့စ့လီၤ. နမၤကကဲအံၤဒ်န့ၣ်, အဝဲပှၤလံာ်သုးမုၢ်ဒိၣ်အိၣ်, မါဖိသၣ်သုးမုၢ်ဒိၣ်အိၣ်, အိၣ်မျိုးမျိုးဧါ. ဘျီန့ၣ် အဝဲသ့ၣ်လဲၤအဲၣ်ဘၢဖိအဲၣ်ဘၢမါ အဲၣ်ဘၢပှၤပိာ်မုၣ် အဲၣ်ဘၢလီၤ အဲၣ်ဘၢဖိအဲၣ်ဘၢမါလီၤ လဲၤပိာ်အခံလၢတၢ်ဒုးကပျီပူၤ, ဘျီပှၤကညီလၢအဘၣ်ဒိဘၣ်ထံးန့ၣ်မတၤဂၤလီၤ. ပှၤသုးမုၢ်သံၣ်ဘိလၢလဲၤပိာ်အဝဲသ့ၣ်ခံတဒူၣ်န့ၣ်, ပှၤဟးဝဲဒၣ်အီၤလၢအဝဲသ့ၣ်ဟီ, နီၢ်နီၢ်န့ၣ် ပှၤကညီလၢအမၤသးယဲန့ၣ် တဒူၣ်န့ၣ်တကြၢးလၢပှၤကျါဘၣ်. နကွၢ်စါဝါ Facebook မးလၢညါခါက့ၤလီၤ အဲၣ်ဘၢအမါန့ၣ်မး, တုၤလၢကကဲဘၣ်တူၢ်တၢ်နဒံဧါ, အအံၤတယံာ်ဒံးဘၣ်ဖဲလၢတလါညါအံၤလီၤ. လဲၤဆှၢတၢ်လၢသုးက့ယဲၢ်, အိးထီၣ်ဟၢဒိးထီၣ်တၢ်ချံန့ၣ် တီၣ်ထီၣ်ဒၣ်တၢ်ဘိၣ်တၢ်စၢၤ အဃၢတလၢအသၢ, ချံတကျၢၢ်မုၢ်, ပှၤနီၣ်န့ၢ်အချံတဂၤဒီး ပှၤတဲအသံမုၢ်. ဘၣ်မတၤဒုအဃိသတးလဲၣ်, တၢ်လၢပအဲၣ်ဘၢဖိအဲၣ်ဘၢမါတခါ, နဟးလၢပှၤကျါဖဲလဲၣ်ဖဲလဲၣ်န့ၣ် နကဲပှၤခရံာ်ဖိဒၣ်ဝဲ နကဲဘၣ်သီခါဒၣ်ဝဲ, အဝဲတၢ်ကဲထီၣ်သးလၢပှၤကညီလၢနခိၣ်နဃၢၤကိးဂၤဒဲးလီၤ. အအံၤသုကတဲလၢအန့ၢ်လၢသဲသဲလံဒီး တမ့ၢ်အဲၣ်ဘၢမါလၢၤဘၣ်. အန့ၢ်လၢသဲသဲသ့ၣ်ဂ့ၤန့ၣ် အဝဲကဲပှၤခရံာ်ဖိဝဲ တမၤဂ့ၤမၤဝါသးနီတဘျီ, အက့ၤအလီၤဖးလၢအမါနဲၣ်တယါဝဲန့ၣ်လၢ phone ပူၤ လၢ internet ပူၤလီၤဒီး, အအံၤအန့ၢ်လၢအမါဖိသၣ်အံၤနာ်က့ living together လီၤဒီး, တၢ်လၢ living together န့ၣ် အမၤဟးဂီၤတၢ် မၤဟးဂီၤနံၣ်ဖိဃီဖိ နခိၣ်နဃၢၤ ဝဲဒၣ်နဟါ, ပှၤကတဲန့ၣ် ပှၤခရံာ်ဖိတဒုၣ်တၢ် ပှၤခရံာ်ဖိဘၣ်ဒုၣ်တၢ်အါဒံး, တၢ်လၢပှၤခရံာ်ဖိန့ၣ်, တုၤလၢနမ့ၢ်အဲၣ်ဘၢဖိအဲၣ်ဘၢမါမ့ၢ်ဂ့ၤ, နမ့ၢ်တက့ၤမၤဂ့ၤမၤဝါနသးဘၣ် နလဲၤအီၣ်ဘူၣ်မးတန့ၢ်ဘၣ်. ခဲခဲန့ၣ် တဂၤဂၤတဂၤန့ၣ် လဲၤအီၣ်ဘူၣ်မဲာ်သၣ်ချံကျိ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  တပာ်ကဲဒၣ်နီတဂၤလၢၤဘၣ်. လံထီၣ်ပၠးလၢမဲာ်သၣ်ဒံး, အမဲာ်သၣ်ချံန့ၣ် တိၢ်ထီၣ်ပၠးဝဲဒၣ်လၢတၢ်ခဲမဲဒံးတဲနၤ အန့ၣ်န့ၣ် တၢ်မ့ၢ်တၢ်တီန့ၣ် သုကဘၣ်တူၢ်လိာ်. အဃိန့ၣ် နသုဆိကမိၣ်န့ၣ်လၢယတဲန့ၣ် ယဟးတဲဟးဂီၤ တဲဟးဂီၤညီဘၣ်ယၤန့ၣ်နဟါ. ပမ့ၢ်ပာ်သးလၢပအဲၣ်ဒိးသးလံ ပမၤဂ့ၤမၤဝါသး, ကဲသိးဒီးလၢပှၤခရံာ်ဖိလုၢ်လၢ်သု, တမၤဂ့ၤမၤဝါသးကဘၣ်ဟးလၢပှၤကျါကျိကျိကျိလီၤ, ဟးမၤသံတၢ်တဂၤဝံၤတဂၤ တဂၤဝံၤတဂၤ ဟးမၤဟးဂီၤတၢ် ဟးကၠိကၠိဒီးတၢ်ကဲထီၣ်သးလၢပှၤကညီ ဟးကၠိကၠိတၢ်, အလီၤဆီဒၣ်တၢ်သုးက့ယဲၢ် တၢ်လၢသုးက့ယဲၢ်န့ၣ် တၢ်လီၤဆူၣ်မး နတမၤဂ့ၤမၤဝါနသးဘၣ် နဟးထီၣ်လၢပှၤဟံၣ်ပူၤ နဟးမတၤဒု ပှၤဟံၣ်ဖိဃီဖိဆိးက့ဆိးကျိၤနဟါ, သုမ့ၢ်ကဲပှၤခရံာ်ဖိ သုမ့ၢ်တဒုးဘၣ်နာ်က့ သုမ့ၢ်လဲၤလၢမိၢ်လုၢ်ပၢ်လၢ်ဟံၣ်န့ၣ် သုကဘၣ်သ့ၣ်ညါလီၤသုသး. ဝံၤန့ၣ် လဲၤလၢသုးက့ယဲၢ်န့ၣ် လၢညါခါန့ၣ် ပှၤတဲယၤ, လဲၤမံလၢပှၤပိာ်မုၣ်လၢပှၤဟံၣ်ပူၤန့ၣ် အါနၢ်ပှၤညီဘၣ်. ပှၤတဒူၣ်အံၤပှၤရၤမး, ယမ့ၢ်တဲအီၤဒုးဝဲသ့ၣ်တတဲဟးတဲဟးဂီၤညီ သုမ့ၢ်တအဲၣ်ဒိးလၢယတဲဟးဂီၤသုဘၣ်န့ၣ် မၤတဂ့ၤမး. သုမၤယမ့ၢ်သ့ၣ်ညါယဘၣ်တဲ, ဘၣ်မတၤဒုးအဃိသတး သုလဲၤမၤပာ်စဲးသးလၢထံရူၢ်ကီၢ်သဲးဖဲန့ၣ်, မ့ၢ်မတၤဒုးစဲးဖဲန့ၣ်, လၢအကၠိဖဲန့ၣ်, လၢမတၤဒုးဖဲန့ၣ်, တၢ်လၢပမ့ၢ်မၤပာ်စဲးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပဘၣ်အိၣ်မူရှဲရှဲလ့လ့, ဝဲဒၣ်ပတဲတၢ်ကစီၣ်ပဘၣ်တဲပှၤဂ့ၤလီၤ. ကဲသိးဒီးလၢပှၤကညီလၢ ကဲသိးဒီးလၢပှၤကညီလၢအဝဲဒၣ်ဟ အမၤသကိးလၢဝဲ Facebook သ့ၣ်တဖၣ်န့ၣ် အတဲဒၣ်အတၢ်အဲၣ်ဘၢဖိအဲၣ်ဘၢမါနာ်က့ဂ့ၤလီၤ. ဘၣ်မတၤဒုးအဃိသတးလဲၣ် ကီၢ်ခိၣ်စီၤဘၣ်အူကၠံနာ်က့ အမါအိၣ်ခံဂၤအံၤလီၤ. ကီၢ်ခိၣ်စီၤဘၣ်အူကၠံအမါအိၣ်ခံဂၤနာ်က့ တမ့ၢ်အဲၣ်ဘၢအမါဘၣ်. ကီၢ်ခိၣ်စီၤဘၣ်အူကၠံအမါအိၣ်ခံဂၤန့ၣ် ကိးညါဒံး, နသုက့ၤကွၢ်လၢသုခိၣ်သုနၢ်ကခဲအံၤန့ၣ်, သုလဲၤစံးဝဲလၢအဝဲဒၣ်ဟဒၣ်မၤတဒံၣ် နလဲၤစံးဝဲလၢဒၣ်မၤဒံၣ်, နနာ်က့ၤပှၤ ပှၤလံၣ်အဘ့ၣ်မးတဘၣ်လၢၤဘၣ် ယတဲနၤ. တၢ်ဂ့ၢ်တၢ်ကျိၤယဲန့ၣ် ဘၣ်ကဲထီၣ်သးလၢ KTLA န့ၣ်, အါ ပှၤတဲမုာ်မး ပှၤတဲတပှၢ်ကတၢၢ်န့ၣ် မ့ၢ်ဝၤအိၣ်တဂၤဒီး ဝၤအိၣ်ဝဲယဲၢ်ဂၤ, ဝၤအိၣ်ယဲၢ်ဂၤ, ဝၤအိၣ်ခံဂၤဒီး ဝၤအိၣ်ဝဲအဂၤ 10, ဘၣ်န့ၣ် KTLA အသုးခိၣ်ဧါ မ့ၢ်မါန့ၣ်လီၤဖးလံ ကလဲၤဟံးမါလၢအသီဒီး အဲၣ်ဘၢမါ ပှၤတဲမုာ်မး. နမၤလၢအ KNU တဒူၣ်န့ၣ်, အက့ၤမံလၢအမါသးပှၢ်တဘျီဘျီယၤန့ၣ် ကးဝဲအဝဲသ့ၣ်ကစၢ်ဒံး, ကနဲၣ်လၢအဘၣ်ဟးမၤအမါဖိသၣ်တဒူၣ်န့ၣ် တၢ်တဒူၣ်န့ၣ် တၢ်မၤဟးဂီၤတၢ်လဲၤလၢလီၤ. ခဲကဲအံၤ KNU ခိၣ်နၢ်ကကဲစးလၢဖုဘိၣ်မၠးသံဝံၤအလီၢ်ခံန့ၣ်, မၤဟးဂီၤကီၢ်သူလ့ၤအမံၤ ဆါလီၤကီၢ်သူလ့ၤအမံၤ, မၤဟးဂီၤတၢ်ခဲလၢာ်ခဲဆ့ လၢကီၢ်ပူၤန့ၣ်, လၢအဝဲဒၣ်တၢ်ကရၢကရိပူၤခဲလၢာ်ခဲဆ့, မၤတၢ်ဂ့ၤနီတမံၤမံၤဘၣ်. အဃိန့ၣ် သုမ့ၢ်က့ၤကွၢ်ကဒါကယီကယီ တၢ်ကဲထီၣ်သးလၢဒဲကဝီၤပူၤလၢ KNU ခိၣ်နၢ်တၢ်ဖံးတၢ်မၤန့ၣ် သုမ့ၢ်က့ၤကွၢ်ပၠးစၢ်ဝဲ, အတၢ်ကရဲၣ်သဲကတီၤဃာ်တၢ်လၢအထံဖိကီၢ်ဖိအဂီၢ်တမံၤမးတအိၣ်ဘၣ်ဒံးဧါ. အအံၤသတူၢ်ကလာ် ယွဲၢ်ပ့ၤဝဲဖရူ ခီဖျိလၢအဝဲသ့ၣ်တၢ်ဖံးတၢ်မၤအဃိန့ၣ်, ကဲသိးဒီးလၢ အဝဲသ့ၣ်အမံၤထီၣ်လၢ social media အဖီခိၣ်လၢအဝဲသ့ၣ်ဟးမၤတၢ် human trafficking မတၤဒုသဲးဒုန့ၣ်နသ့ၣ်ညါ, အဝဲဒၣ်ပှၤမ့ၢ်ပ့ၤဘၣ်အပှၤကလုာ်တၢ်မၤစၢၤ ဖရူဖရါထံဃီန့ၣ် အဝဲန့ၣ်သံဒီဂီၢ်အံၤတဲနၤ, တၢ်သိးအဒီပုၢ်ဝဲၢ်လၢအိၣ်လၢ အဝဲဒၣ် ထံချၢကီၢ်ချၢဒုကိးညါ, လၢပှၤအဆွေမျိုးလၢထံချၢကီၢ်ချၢတအိၣ်ဘၣ်တဒူၣ်န့ၣ်မ့ၢ် ကွဲၤထူဝ့ကဘၣ်ဟးခူၣ်လီၤဒီဒူၣ်, ဝဲန့ၣ်နာ်က့တၢ်အိၣ်ဖှိၣ်သရၣ်နာ်က့ တအိၣ်ဘှံးဘၣ်လၢၤက့ဘၣ်. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ဒီးသုဘၣ်ဃးဒီးလၢကီၢ်ခိၣ်ကဒီးနထၢထီၣ်အံၤနာ်က့ဒီး တကဲတၢ်သးအုးလၢယဂီၢ်ဘၣ်, တကဲတၢ်သးခုလၢယဂီၢ်ဘၣ်ယဲ, တကဲဘၣ်ယၤတၢ်နီတမံၤဘၣ်. တၢ်လၢယတၢ်တဲအိၣ်ဒီးယတဲသုဝံၤလံဒီးကနၣ်ဝံၤလီၤနီၤ. တနံၤညါအံၤမး ပှၤကအိၣ်ဖှိၣ်ဒၣ်လၢဘၣ်ဃးဒီးလၢတၢ်ဆါဟံၣ်ပ့ၤအဂ့ၢ်အကျိၤဒီးပှၤဆါသ့ၣ်တဖၣ်န့ၣ်, ယဆိကမိၣ်န့ၣ် အဝဲသ့ၣ်ဒုးကဘၣ်မၤကမၣ်တၢ်တမံၤမံၤလီၤ. Hello hello ယၤ ကမၤဒုးကမၤတၢ်တမံၤမံၤလီၤသု လၢကမျၢၢ်အဂီၢ်ဒုး, မ့ၢ်တမၤဘၣ်ပျၢ်ပျၢ်သးသးလၢ တၢ်ဆါဟံၣ်တအိၣ်လၢၤဘၣ်လ့ၤတက့ၢ်, ချ့န့ၣ်ဖိဆံးတဖျၢၣ်အီၤဒီးတအိၣ်လၢၤဘၣ်လဲၤစါသးမးတအိၣ်လၢၤဘၣ်မ့ၢ်, အဝဲန့ၣ် ကျေးဇူးတင်ပါတယ်ရှင်. အဝဲန့ၣ်န့ၣ် နဘၣ်သ့ၣ်ညါလၢခိၣ်နၢ်တကျိၤဘၣ်လီၤ. တၢ်နၤကသိးချ့န့ၣ်ဖိတဖျၢၣ်ဒုး ကဘၣ်ကဲထီၣ်မးယဆိကမိၣ်န့ၣ်, ဃ့ဘါထုကဖၣ်တၢ်မ့ၢ်ဆူၣ်, ပမၤတဘၣ်ဘၣ်. တၢ်မၤသးလၢနပှၤကညီဖိဒုး နမ့ၢ်သ့ၣ်ညါတၢ်လီၤ ပမ့ၢ်လဲၤထီၣ်တၢ်ဆါဟံၣ်လၢ outside of the camp လၢအဝဲဒၣ်ဒုးတဘျီဒုး လၢာ်ဒီဒူၣ်ညါ ယဆိကမိၣ်ယိၤနၤ, တမ့ၢ်ယိၤတၢ်, တမ့ၢ်ယိၤမူဒါဘၣ်. တမ့ၢ်ယိၤမူဒါဘၣ်, အဝဲဒၣ်ယိၤမၤအဝဲတသ့ဘၣ်. တၢ်မၤသးယိၤဒုး တၢ်လၢယိၤန့ၣ် အဝဲအဲၣ်ပှၤကညီဖိက့ၤဒုး ဆိကမိၣ်ဒုးကမၤသကိးလၢခိၣ်နၢ်တနီၤဒီး ကမၤဂ့ၤထီၣ်ဝဲဒၣ်တၢ် တၢ်တမံၤခံမံၤလၢ ဒဲကဝီၤပူၤမ့ၢ်နီၤ, လၢကပာ်သံဝဲဒၣ်ကဲသိးဒီးလၢ နီၢ်စံၣ်လီၤဝဲသိး ဖဲမဟါကဒုး ယဆိကမိၣ်ဒုးအတအိၣ်ဘၣ်မ့ၢ်နီၤ. Leader responsibility လၢ for the people လီၤ. ဘၣ်ဆၣ်သနာ်က့ဒီး ပကွၢ်စၢ်ဝဲ ပ leader ကမၤ, ပ leader မၤဒၣ်ကထီၣ်ဘးဝဲထဲလဲၣ်. တၢ်သးဝဲနာ်က့န့ၣ် သုဘၣ်သ့ၣ်ညါတခါလၢ အဝဲပမူဒါအိၣ်စ့ၢ်ကီးလီၤနီၤ, ပမူဒါအိၣ်စ့ၢ်ကီးလီၤ. ပမ့ၢ်ကွၢ်လၢ leader leader လၢလၢနာ်က့န့ၣ် တဘျီတခီၣ်နာ်က့ ဝဲသ့ၣ်ဟးကွၢ်ဝဲဒၣ်တဝးက့ၤဘၣ်. တၢ်သးဝဲသ့ၣ်မ့ၢ်ဘၣ်သးကွၢ်ဝဲဒၣ်ဒုး တဝးဘၣ်နာ်က့န့ၣ် မ့ၢ်မၤဘၣ်ဖုးဝဲဒၣ်မ့ၢ်နီၤ, အဝဲကကိၢ်ညၣ်လီၤဒုး ကကိၢ်ညၣ်လီၤဖးဒိၣ်ညါ, တမံၤဂ့ၤတမံၤဂ့ၤဒီး အဝဲဒၣ်ပမူဒါအိၣ်စ့ၢ်ကီးလီၤ. ယဲ အဝဲဒၣ် ဘၣ်ဘျီအိးထီၣ်က့ၤ phone တဘူၣ်လၢၤဘၣ်. အိးထီၣ် phone ကွၢ်လီၤ messenger တမုာ်လၢၤဒီး တဘူၣ်လၢၤဘၣ်. ဘၣ်လီၤမ့ၢ်ကမံလီၤပ့ၤဝံၤ phone ခရုလီၤ. မံလီၤ မံလၢလၢသူၣ်မုာ်သးမုာ်မံလီၤ. အဃိန့ၣ် သုတဘၣ်လိာ်သးဆံးဘၣ်. မၤစၢၤသုပှၤကလုာ်မ့ၢ်သ့ မၤစၢၤလၢအဂ့ၤကတၢၢ်, ဒီးအဝဲဒၣ်သုမ့ၢ်ဘၣ်သးမၤစၢၤဘၣ်သး ဘၣ်ကီဘၣ်ခဲလၢလၢအဝဲဒၣ်ထီၣ်တၢ်ဆါဟံၣ်လၢ ပသ့ၣ်ညါလၢဟဲဃ့ပာ်ပှၤတၢ်မၤစၢၤတနီၤမ့ၢ်နီၤ. ကဲန့ၣ်ခီဒုန့ၣ် သုဟဲစဲးသွဲးလၢပှၤသ့, သုမ့ၢ်ဘၣ်သးပၣ်ဃုာ်လၢပကျါဒီး အဝဲဒၣ်မ့တမ့ၢ်အခီဒုဒီး သုဆှၢဝဲသ့ၣ်လၢတၢ်ထုကဖၣ်န့ၣ်သ့စ့ၢ်ကီးလီၤ. ဒီးပမၤစၢၤဘၣ်ကီဘၣ်ခဲဒုး ပတဒဲးဘးဘၣ်. တနီၤနီၤန့ၣ် ဘၣ်သးမၤစၢၤနာ်က့ တၢ်အဆွေမျိုးတနီၤအိၣ်လၢထံလီၢ်ကီၢ်ပူၤ ယဘၣ်ဆှၢယဘျီမၤစၢၤတန့ၢ်ဘၣ် အိၣ်က့ၤန့ၣ် ခဲခဲအံၤန့ၣ် KNU ခိၣ်နၢ်မ့ၢ်တမၤတၢ်နီတမံၤလၢအထံဖိကီၢ်ဖိအဂီၢ်လၢဒဲကဝီၤသၢဘ့ၣ်လၢဘၣ်တၢ်ဆါဟံၣ်တအိၣ်လၢၤဘၣ်န့ၣ် it's very embarrassing if they cannot do anything. အဝဲသ့ၣ်ဒုးကမၤလၢအဝဲသ့ၣ်ကျိၣ်စ့တအိၣ်ဘၣ် အခးဃ့ဒၣ်လီၤ. အခးဃ့ဝဲမ့ၢ်န့ၢ်ဒီးကမၤတၢ်လီၤ မ့ၢ်တန့ၢ်ဘၣ်ဒီးတမၤဘၣ် ယသ့ၣ်ညါလီၤတံၢ်လံမ့ၢ်ဝဲန့ၣ်. အဃိန့ၣ် တၢ်တဟါညါအံၤန့ၣ် ဖဲအ update ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. မ့မ့ၢ်လၢ refugees ပတုာ်တခါန့ၣ် ခီဒုန့ၣ် ကအိၣ်လၢဝါမိၢ်မဲာ်လီၤ တကၠိၢ်တလီၢ်လီၤနီၤ. မ့မ့ၢ်လၢတၢ်ဆါဟံၣ်တခါအံၤဟီဒုန့ၣ် အမဲရကၤမ့ၢ်တမၤစၢၤလၢၤဘၣ်နာ်က့န့ၣ် ထံကီၢ်ဃၣ်ဃၢၤဖီထီၣ်ဝဲတဘ့ၣ်ဘ့ၣ်လီၤ. အဃိန့ၣ် သုတဘၣ်လိၣ်ကိၢ်ဘၣ်. ပခီဖျိလၢအိၣ်လၢ under the review အဃိန့ၣ် သုကဘၣ်အိၣ်ခိးတတးဖိ တၢ်ကိၢ်တၢ်ဂီၤတဘၣ်အါတက့ၢ်. တၢ်သးသုသ့ၣ်ညါတၢ်လီၤ. ဝဲဒၣ်ပ president တဂၤအံၤဒုး ထံကီၢ်လၢလၢ ပကတဲလဲၣ် ထံကီၢ်လၢလၢအတစဲးဝဲဒၣ်ဘၣ် တဘ့ၣ်မ့ၢ်မၤစူးအကျဲမတၤဒ်လဲၣ်ဒုး အဝဲတဘၣ်သးလဲၤမၤပာ်သဲးဘၣ်သ့ၣ်ကသ့မ့ၢ်နီၤ. အဝဲန့ၣ် ဝဲပကီၢ်ခိၣ်အတၢ်အိၣ်မူပမၤတဘၣ်ဘၣ်. အဝဲအဲၣ်ထံဖိကီၢ်ဖိဒိၣ်တလၢအဃိန့ၣ် No, it's not. It's အဝဲဒၣ် every အဝဲဒၣ် အဝဲကဲထီၣ်သးလၢ ထါမဟ့ နိၣ်ဖိ အူပျၢ် ဘဲကျိး လွံၢ်ဘ့ၣ်လံကကဲအံၤ. အူပျၢ်န့ၣ်လၢဘဲကျိးမဲာ်ညါဒံး ဘၣ်စံၣ်လီၤတၢ်ဆါဟံၣ်န့ၣ်. အဃိန့ၣ် ပမၤတဘၣ်ဘၣ်ဒီပုၢ်ဝဲၢ်သ့ၣ်နီၤ, ပဘၣ်မၤစၢၤလိာ်သးယဲလီၤ. ပပှၤကလုာ်ဒုး ပကွၢ်ကဲဒီးန့ၣ်တသ့ဘၣ်. ပဘၣ်မၤစၢၤလိာ်သးဖဲပမၤစၢၤန့ၢ်တမံၤ, ပမ့ၢ်တမၤစၢၤ, ပမၤစၢၤမ့ၢ်တန့ၢ်အီၤဒီး ပဆှၢလၢတၢ်ထုကဖၣ်ဝံၤလီၤ. နသ့ၣ်ညါတၢ်လီၤ ပအိၣ်လၢထံချၢကီၢ်ချၢနာ်က့ ပနာ်တချုးယဲလီၤ. ပမၤတၢ်မၤတနံၤန့ၣ် အနၣ်ရံၣ် 10, တနံၤအနၣ်ရံၣ် 10 မး ပန့ၢ် ပှၤနိးလၢထူလၢထဲဝံၤန့ၣ် တနံၤန့ၣ် သၢပီမး, သၢပီအိၣ်ဒံးဧါ. ဘျီပဆဲးတနွံတနွံမုၢ်လွံၢ်နံၤလီၤန့ၣ် ပဆှၢလၢာ်လံဒီး အတအိၣ်လၢၤဒီး လၢအတလီၤဘၣ်န့ၣ် အဝဲဃ့ပာ်အိၣ်ဒံးဒီး အိၣ်ဒီးကၠူဒံး. အဃိန့ၣ် တမံၤဂ့ၤတမံၤဂ့ၤဒီး ဟဲတဲကျၢၤလိာ်သးသုယဲလီၤနီၤ. ဒီးပှၤကညီလၢအမၤ drama သ့ၣ်တဖၣ်န့ၣ် ခီဒုန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲသိးဒီး ဘၣ်ကီဘၣ်ခဲမ့ၢ်ဂ့ၤဝဲဒၣ်သ့ၣ်ဂ့ၤ သုမ့ၢ်မၤအီၤန့ၣ် ဃုသ့ၣ်ညါအဂ့ၢ်အကျိၤမ့ၢ်လီၤတံၢ်မးမး, မ့တမ့ၢ်ဘၣ်ဟီဒုန့ၣ် ပှၤဒဲကဝီၤဖိသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါလၢပျံၤတၢ်ပျံၤတၢ်လီၤ ဆိကမိၣ်တၢ်တတးဖိန့ၣ် နပှၤကလုာ်တဒူၣ်န့ၣ် အကသံလၢအဆိကမိၣ်လၢအထဲဘၣ်ကီၢ်ချၢဘၣ်ဒီး အဃိန့ၣ် နၤလၢအဂ့ၤကိးဂၤဒဲး ယပှၤကလုာ်ပှၤကညီထံဖိကီၢ်ဖိ ဒီးပှၤကညီလၢဘၣ်ကီဘၣ်ခဲခဲလၢာ်ကၠီပျီန့ၣ် နိၣ်ဖိပာ်ယဲယၤ ပှၤကညီလၢအဝဲဒၣ်ဘၣ်ကီဘၣ်ခဲခဲလၢာ်ခဲဆ့န့ၣ် မ်ယွၤကဆိၣ်ဂ့ၤနသုကိးဂၤဒဲးနီၤ. ယဆိကမိၣ်န့ၣ် အဝဲဒၣ် ယ President Trump ဒုးအသးန့ၣ် ကအိးထီၣ်သးတပျၢ်မး, အိးထီၣ်ဒုးအိးထီၣ်လီၤအီၤန့ၣ်, အိးထီၣ်လီၤနီၤ. ပဘၣ်အိၣ်ခိးလၢတၢ်သးစူၤ တၢ်ဝံသးစူၤန့ၣ် အဝဲမၤနၢၤတၢ်ခဲလၢာ်လီၤ. Okay, နၤလၢအဂ့ၤ နၤလၢအဂ့ၤ, good night.